ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကဒီးသုလၢ ဘၣ်ဃးကဒီးတၢ်တဲအသီတဖျၢၣ်နၤနီၤ. တၢ်တဲအသီတဖျၢၣ်န့ၣ် ယယုၢ်ဒီးခိၣ်တီလၢ သဝီလီၤပျံၤ, သဝီလီၤပျံၤနၤနီၤ. တၢ်လၢသဝီလီၤပျံၤတဖျၢၣ်န့ၣ် မ့ၢ်ကမၤသးဒ်လဲၣ်, မ့ၢ်ကလီၤပျံၤဒ်သိးမံၤယါ. အဃိန့ၣ် တမံၤဂ့ၤတမံၤဂ့ၤ တချုးလၢပလဲၤလၢတၢ်တဲတဘၣ်ဒီး အဲၣ်ဒိးတဲကဒီးတစဲးဖိ, တတဲဘၣ်ဒီးတသ့ဘၣ်. မ့ၢ်တဲလၢတၢ်ဂ့ၢ်လၢအရ့ဒိၣ်ဒီးအရ့ဒိၣ်ယံၤ, မ့ၢ်တဲလၢအရ့တဒိၣ်ဘၣ်ဒီးအရ့တဒိၣ်ယံၤဘၣ်နၤနီၤ. အဃိန့ၣ် ဘၣ်မနုၤဃိလဲၣ်န့ၣ် တၢ်တတီၤညါဒီးပှၤတဲယၤဒီး နတဲတၢ်လၢပျၢၤဒီးလီၤမၢ်ညါ, တနွံနတဲက့ၤတဖျၢၣ်ဒီးခံဖျၢၣ်ဒီးလီၤမၢ်ဖးထီ, တနွံနတဲဖျၢၣ်ခံဖျၢၣ်လီၤမၢ်ဖးထီ. အဃိန့ၣ် အဲၣ်ဒိးဃ့ဝံသးစူၤဒီပုၢ်ဒီဝဲၢ်တနီၤနီၤသ့ၣ်နၤနီၤ, သုကနၣ်တၢ်လၢပျၢၤဒီး သုမ့ၢ်ဘၣ်သးဟ့ၣ်ဂံၢ်ဟ့ၣ်ဘါ လၢကိးလဲၣ်ကိးဆဲန့ၣ်သ့. ယတဲတၢ်လၢပျၢၤယလီၤမၢ်န့ၣ် တမ့ၢ်ဒၣ်အဂၤဘၣ်, ဘၣ်မနုၤယခိးကွၢ်ထီၣ်ဖးယံာ်လံ, အိၣ်တၢ်တဘျုးလါလံ. အဘၣ်မနုၤဃိလဲၣ် လၢ YouTube ပူၤတနီၤနီၤ Facebook ပူၤတနီၤနီၤ ပှၤပာ်လီၤယတၢ်လၢပျၢၤအိၣ်အဃိဒ်ဧါ, ပှၤပာ်လီၤတၢ်လၢပျၢၤဒီး ဘျီခီၣ်ဒီးတဲဝံၤတဲက့ၤ တဲဝံၤတဲက့ၤလီၤဒီး ပှၤပာ်လီၤလိာ်လၢနကစၢ်ဂုာ်ကျဲးစၢးတဲ နကစၢ်ဘၣ်မၤ ပှၢ်အဃိန့ၣ်ဒီး တၢ်ဆၢကတီၢ်လၢာ်ယ့ဘၣ်ဟ့ၣ်လီၤသးယ့ ပှၤလဲၤပာ်လီၤနတၢ်ယ့ဘျီဒီး တဘျီနခီၣ်တကဲထီၣ်တၢ်သူၣ်တမုာ်သးတမုာ်ယံၤဘၣ်, တမ့ၢ်လၢတၢ်သူၣ်က့ၣ်သးကါဘၣ်. အဃိန့ၣ်တဲပလီၢ်ပာ်လံ, သုမ့ၢ်ပာ်လီၤယံာ်ထီၣ်ယံာ်ထီၣ်ယံာ်ထီၣ်ဒီး ဘၣ်သ့ၣ်သ့ၣ်ဒီး ယမ့ၢ်ဟ့ၣ်သု copyright ဒီးအဘျီအါဒီး သု channel YouTube သုမတၤဒီး ဘၣ်သ့ၣ်သ့ၣ်ဒီးကဟးဂီၤဘၣ်ဖုး. အဃိန့ၣ်ဒီး ဟ့ၣ်ပလီၢ်ကဒီးနသုတဘျီဒီး ဝံသးစူၤပာ်လီၤလၢတဂ့ၤ. သုမ့ၢ်ကနၣ်မ့ၢ်မုာ် သုမ့ၢ်အဲၣ်ဘၣ်ပှၤ သုမ့ၢ်ဘၣ်သးဟ့ၣ်ဂံၢ်ဟ့ၣ်ဘါဒီး ကိးလဲၣ်ကိးဆဲသ့, ကိးလဲၣ်ကိးဆဲမ့ၢ်တသ့ဘၣ်မ့ၢ်တမုာ်ဘၣ်ဒီး ပတမၢန့ၢ်ဆူၣ်လၢၤဘၣ်နီၤ. အဃိန့ၣ်ဒီး ဝံသးစူၤနၢ်ပၢၢ်လိာ်သး ပကဲထီၣ်ပှၤကညီဖိဒ်သိးသိးလီၤ. တမံၤဂ့ၤတမံၤဒီး ကဲ ပတတဲယံာ်တဲထီတၢ်လၢၤဘၣ် ဒီးပကလဲၤလၢသဝီလီၤပျံၤန့ၣ်လီၤ. ပှၤတဲဝဲဒၣ်လၢညါတဘျီနီၤ သဝီဖိအိၣ်ဝဲဒၣ်တဖျၢၣ်နီၤ. သဝီဖိတဖျၢၣ်န့ၣ် တၢ်တဲဝဲဒၣ်အိၣ်သူၣ်လီၤသးလၢနံၤခိၣ်ပှၢ်လၢ်ကျါနၤဧၢ. ဖဲသဝီတဖျၢၣ်န့ၣ်အပူၤန့ၣ် ပှၤဒီသကိးအိၣ်ဝဲဒၣ်သၢဂၤ တၢ်တဲဝဲဒၣ် တၢ်ဒီသကိးသၢဂၤန့ၣ်ဒုး အသးနံၣ်ဒုး တၢ်တဲဝဲဒၣ်တခွ့တခွါလီၤ. တဂၤန့ၣ် ပှၤကိးလၢဖးဒီလ့ ဖးဒီလ့, ခံဂၤတဂၤန့ၣ် ပှၤကိးလၢဖးမံသွ့, သၢဂၤတဂၤန့ၣ် ပှၤကိးလၢဖးညၣ်အုၣ်. ပှၤသ့ၣ်တရၢဒုး ပှၤကညီကစၢၢ်ခိၣ်ဆံးဆံးလီၤ. အမံၤဒုးနကနၣ်ဃီတယၤဘၣ်လီၤနၤဧၢ. ပှၤသၢဂၤဒုးမုာ်လိာ်သးဂ့ၤမး တၢ်တဲဝဲဒၣ် မ့ၢ်လဲၤဃုအီၣ်ဃးတၢ်န့ၣ် လဲၤဃုအီၣ်ဃးတၢ်ဒ်သိးသိး, မ့ၢ်လဲၤလဲၤဒ်သိး မ့ၢ်က့ၤက့ၤဒ်သိးသိး, ဝဲတၢ်တဲဝဲဘၣ်တနံၤန့ၣ် ကဘၣ်လၢတၢ်စူၤလီၤသီပြဲၤပြဲၤပြဲၤနၤဧၢ. တၢ်ဒီသကိးသၢဂၤန့ၣ် ဆ့ၣ်နီၤတဲသကိးတၢ်လၢဟံၣ်ခီၣ်ထံးန့ၣ်, ပှၤဆ့ၣ်နီၤတဲသကိးတၢ်နံၤနုၤ နံၤနုၤ အီၣ်ပၠးလၢမိၢ်အီၣ်ပၠးလၢခွါနၤဧၢ, တၢ်ဖံးတၢ်မၤဘၣ်ဒီးတအိၣ်လၢၤက့ဘၣ်. ဆ့ၣ်နီၤတဲသကိးတဖျၢၣ်ဖိလၢဖးဒီလ့ရၤန့ၣ် တဲဝဲသကိးဖးညၣ်အုၣ်ဒီးဖးမံသွ့န့ၣ်, တမ့ၢ်ဘၣ်တၢ်တဲအီၤခွါ ဘၣ်လၢမူခိၣ်စူၤလီၤသီဒီး တၢ်ဖံးတၢ်မၤဒုး တအိၣ်ဘၣ်တၢ်တနွံညါတီၢ်ပူၤဒုး မ့ၢ်ပလဲၤဟးလၢယကၠီဒူသဝီတထံၣ်ဧါ တၢ်တဲအီၤ. နကၠီဒူသဝီ, နကၠီဒူသဝီအိၣ်ဖဲလဲၣ်မ့ၢ်ဧါ တၢ်တဲအီၤ. အိၣ်ဒုးအိၣ်ဖဲလဲၣ်တဲဝဲဒၣ် အတၢ်လဲၤထီၣ်ပှၢ်လၢသဝီဖိလၢန့ၣ်တဖျၢၣ်န့ၣ်, ဘၣ်ဆၣ်သနာ်က့န့ၣ် သဝီဖိတဖျၢၣ်န့ၣ် ဝၣ်ဘးခီန့ၣ် သးကၠီန့ၣ် လဲၤကွၢ်ဒီးတၢ်လီၢ်တၢ်ကျဲဖဲန့ၣ် အကွဲးပဲာ်လီၤဘျီန့ၣ် သးကၠီန့ၣ် လဲၤသူၣ်ထီၣ်ဒီးဟံၣ်ဖိဃီဖိဖဲန့ၣ်, အဃိန့ၣ် သးကၠီန့ၣ် လဲၤမၤတၢ်ဒီးသဝီသီဖဲန့ၣ်တဖျၢၣ်ဒီး တချုးတုၤလၢလဲၤလၢသးကၠီသဝီသီန့ၣ် နကဘၣ်လဲၤခီဂာ်ဝဲသဝီဖိတဖျၢၣ်န့ၣ်မး. အဃိန့ၣ် ကဘၣ်လဲၤဖးယံာ်ညါ ဒ်ယလဲၤဒီးတမူတအိၣ်တကိးတအိၣ် ပလဲၤဟးကသူၣ်ကသီနီတပၢၢ်ဘၣ်လဲၣ် တၢ်တဲအီၤခွါ. အိၣ်လၢဟံၣ်လၢဃီဒီးခဲခါအံၤဒီး တၢ်ဖံးတၢ်မၤဒီးတဘၣ်ဂီၢ်ဖိးဒွဲထဲန့ၣ်တဲဒံးဘၣ်. လဲၤဟးကသူၣ်ကသီနီတနွံဝံၤမးဒီး တၢ်ဖံးတၢ်မၤမ့ၢ်ကဲထီၣ်မးဒီး ပကဟဲက့ၤဧါ တၢ်တဲအီၤ. ဆိကမိၣ်ဆိကမးန့ၣ်လီၤ. လၢတၢ်တဲဝဲဒၣ်ဖးမံသွဲဒီးဖးညၣ်အုၣ်ယၤန့ၣ် ကနၣ်သးဃဲးဃဲးအပှၤနၤ ဒီးတၢ်တဲအီၤခွါ သ့ၣ်ညါ, ကွၢ်လၢနၤယါ တၢ်တဲအီၤဒီလ့ၣ် နလဲၤဘၣ်လီၤမ့ၢ်ဧါ တၢ်တဲဝဲဒၣ်နကၠီသဝီန့ၣ်, လဲၤဘၣ်တဲဝဲဒၣ် ပလဲၤမ့ၢ်တဘၣ်ပကလဲၤကွဲန့ၢ်သုဝဲလဲၣ် တၢ်တဲအီၤ. ကဲကဲ ခဲမုၢ်ဆ့ၣ်ဒ်မ့ၢ်န့ၣ် ပဖျီလီၤယၤ. တဘျီန့ၣ် တဲသကိးတၢ်န့ၣ် အီၣ်သကိးမ့ၤအီၣ်သကိးထံဝံၤဘျီဒီး က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီနၤ, က့ၤဒီးလၢတဂၤကစၢ်ဟံၣ်တဂၤကစၢ်ဃီန့ၣ် တၢ်တဟါညါန့ၣ် က့ၤတဲကတီၤတၢ်ဘၣ်ဃးလၢကျိချံပှၤသးထၢဖိမီၤဖိယ့ၣ် မ့ၢ်တဲလၢတၢ်ကတိၤလၢာ်ဒီး အဝဲသ့ၣ်သ့ၣ်သၢဂၤန့ၣ် တၢ်တဲဝဲဒၣ် ကဲဒၣ်မိၤဆိယ့ၣ်လီၤမး, တၢ်မၤတမ့ၢ်လၢမိၤဆိဖးဒိၣ်လၢမိၤဆိလီၢ်လံၤဖံးအဆၢတမ့ၢ်ဘၣ်, တၢ်မၤလၢတၢ်သ့တၢ်ဘၣ်လၢသနၢၣ်သနၢၣ်ဒုးကအိၣ်ယံၤမး တစဲးဖိတမှဲးဖိ ပှၤတၢ်ပၢတုၤလၢကတဲာ်ကတီၤသးဝံၤလီၤန့ၣ် တၢ်တဲဝဲမံဝဲလၢတဂၤလၢလီၢ်တဂၤလၢကျဲန့ၣ် မံ မံမံပၢတုၤလၢမုၢ်ဝါထီၣ်ပံလ့ ပံလ့ပံလ့န့ၣ် ဒီးတၢ်ကသွံလီၤန့ၣ် ဒီးတၢ်အၢအၢ နတၢ်တနံၤညါန့ၣ် တထံၣ်ဒီးမုၢ်မဲာ် တထံၣ်ဒီးလါမဲာ်ဘၣ်. ပၢတုၤလၢမုၢ်ဝါထီၣ်ဖဲန့ၣ်တုၤဘျီဒီး ခံဂၤသၢန့ၣ် ထီၣ်ဖိသးခိၣ်လံ ကဲတၢ်တဲအီၤပျီဒီလံ နကတဲာ်ကတီၤသးတဝံၤဒီး ဖဲလဲၣ်တၢ်တဲအီၤ, ဝါ န့ၣ်နကဘှီကဲပှၤဖုပှၢ်ဖဲလဲၣ်နၤ, အါလါနၤ ကဘှီကဲပှၤဖုပှၢ်ဝဲလဲၣ်, ပှၤဖုပှၢ်တနီၤနီၤဖျဲၣ်အိၣ်ဒီးတၢ်တဲအီၤ, ကဲ မံမီၢ်န့ၣ်သုဟဲန့ၣ်ဖျီ ကတဲာ်ကတီၤသးဝံၤလံဧါ, အါလါနၤ လိၣ်စးဘၣ်တၢ်တဲအီၤ, ကတဲာ်ကတီၤသးမ့ၢ်တဝံၤ ပကလဲၤန့ၣ်ဝဲ ကဲဖျီထီၣ်ဖျီထီၣ်တဝဲ, ကဘၣ်လဲၤတၢ်ဖးယံာ်ကံမံၤ ကၠီသဝီန့ၣ် ဘၣ်လဲၤဖးယံာ်, ကဲ မ့ၢ်ဘၣ်လဲၤဖးယံာ်ဒ်ဖျီထီၣ်တၢ်တဲအီၤ, တဘျီန့ၣ် ဝံထီၣ်ဝဲထၢဖိမီၤဖိကျိဖိအဃိန့ၣ် ထွဲထီၣ်ဖဲသဝီဃၢၤန့ၣ်, ထွဲထီၣ်ဒီးဖဲသဝီဃၢၤန့ၣ် လဲၤပၠးဝဲလ့ၣ်ကျိၤန့ၣ် မ့မ့ၢ်လၢအဖံဘၣ်ခိၣ်လၢဘျါလီၤဝဲအကျိဖဲန့ၣ်တဂၤတခိၣ်တဂၤတခိၣ်, ဆၢကတီၢ်ဖဲန့ၣ် ခါနာ်ကသ့ၣ်တၢ်တဲဒ်သိးလၢ ပမိၢ်ပၢ်ဖံဖုကၠိလၢညါ ပကတဲမး တမ့ၢ်လၢဖိၣ်ဃဲကၠိလၢပျၢၤကဲန့ၣ်တမ့ၢ်ဘၣ်မး, ဘၣ်လၢပဖံဖးဒိၣ် ပဖံဖးဒိၣ်အဖုကၠိမနၤကၠိကဲန့ၣ် တကၠိကၠိန့ၣ်တၢ်တဲဒၣ် ဘၣ်ဃးဒ်သိးလၢတမျၢ်သ့ၣ်မတၤဒီးအိၣ်အါက့ၤ, ပှၤဂဲၤတၢ်အူတၢ်ပီဒီးအိၣ်အါက့ၤ, ဘၣ်ဃးဒီးဆၣ်ဖိကီၢ်ဖိလၢဒူဒူကိးကိးဒီးအိၣ်အါက့ၤ, ဒ်သိးလၢညါန့ၣ်မၤသးတၢ်အၢတၢ်သီဒီးအါဒီးယဲနၤ ဘၣ်ဃးလၢတၢ်တဂ့ၤတၢ်တဝါသ့ၣ်တဖၣ်န့ၣ်, အဃိန့ၣ်ဟးထီၣ်လၢခ့ပူၤလၢပှၢ်ပူၤန့ၣ် ဘၣ်ဟးကၠီၤပျီၢ်ဒီးကျိဒီးဝၣ်, တနီၤနီၤမးန့ၣ် တၢ်တဲဒၣ်ပှၤကညီကဒဲကဒဲတမျၢ်နာ်ကသ့ၣ်န့ၣ် နဘၣ်ပျံၤလီၤက့ၤ, တမျၢ်နၤန့ၣ် တၢ်တဲဝဲတမ့ၢ်လၢတမျၢ်နၤယိယိဘၣ် ကွၢ်နၤမ့ၢ်တဘၣ်မဲာ်ဘၣ်, မ့ၢ်ဘၣ်သးမၤသံဒီးမၤသံ, ပှၤမ့ၢ်မၤသံနၤဒီး ပှၤတထံၣ်တွဲပီထွဲနခံနီတဂၤအၢ, အဃိန့ၣ် ပှၤလၢညါဃ့ၢ်ထီၣ်ဟးလီၤန့ၣ် ဃဲၤဖိကွၢ်ဖိကျိဖိဝၣ်ဖိန့ၣ် အါတက့ၢ်လၢပၢ်လီၤ. အဝဲသ့ၣ်သ့ၣ်သၢနာ်ကသ့ၣ်ဂ့ၤန့ၣ် တၢ်တဲဒၣ် လၢလဲၤပၠးဝဲလ့ၣ်ကျိၤန့ၣ် လဲၤလဲၤလဲၤတုၤဖဲ 8 နၣ်ရံၣ် 9 နၣ်ရံၣ်လီၤန့ၣ် ကဲ ဖးညါလံတၢ်တဲအီၤခွါ, ပှၤလဲၤပၠးလ့ၣ်ကျိၤလဲၤလီၤယဲဘၣ်ဒီး စ့ၣ်တပျ့ၤဝဲနၤဧၢ, ကကုကဘၣ်လဲၤဒီးတသီခံသီဒီး ပှၤကတ့ၤတၢ်ဖးယံာ်ကံညါ ပ့ၢ်ဘၣ်ပ့ၢ်ဘၣ် ပကမၤလၢဖၠးလါတကပၤတၢ်တဲအီၤ, သ့ၣ်ညါ, ဖးညါအုၣ်ဒီးဖးမုၢ်သ့ၣ်တၢ်တဲအီၤ ကွၢ်လၢနၤယါ, နလဲၤဘၣ်ဒီးပပၠးနခံ ဝဲပလဲၤတဘၣ်နီတဘျီ, ပှၤတဘျီန့ၣ် ခံဂၤန့ၣ် ပၠးထီၣ်ကဒီးဝဲဒၣ်ဖးဒီလ့ၣ်ခံန့ၣ် ဖးဒီလ့ၣ်န့ၣ် ဖျိးဖဲတၢ်မဲာ်ညါန့ၣ်, လီၤဒီးဖဲကျဲဖၠးလါန့ၣ် တၢ်တဲမၤလၢခ့ပူၤလၢပှၢ်ပူၤလၢကစၢၢ်ခိၣ်ကလိကျါတပၤအီၤ ပှၤလွဲတလွဲ, လွဲတလွဲ, လွဲတလွဲနၤ, ပှၤခံဂၤန့ၣ် တၢ်တဲလဲၤလၢကျဲန့ၣ်, ပှၤဒီးဃ့ဒီးကွၢ်ဘၣ်လဲၤဖဲပျီညါပူၤတီၤ, ပူၤတီၤနၤ, ကပၢၤပြိကန့ၢ်ခးလိာ်သးယီၢ်သးနၤ, ဝဲတၢ်တဲမုၢ်ဒုးဘူးထီၣ်ဘူးလီၤလၢကထူလံနၤ, ပှၤဖးမံသွဲဒီးဖးညါန့ၣ် ပဒိးပဒ့ၣ်လံနၤ ခဲလၢာ်တၢ်တဲအီၤခွါ ဒီလ့ၣ်နမၤကြီကဲန့ၣ်တဂ့ၤ, မ့ၢ်နလဲၤဘၣ်ထီၣ်ယၤနၤ နကၠီဒူသဝီန့ၣ်, သးကၠီဒူသဝီဒီးလဲၤဘၣ်ဒီးတလဲၤဘၣ်နီတဘျီဘျီဘၣ်, ဘၣ်ဆၣ်သနာ်က့န့ၣ် ဒ်သိးတဲပိာ်စၢ်န့ၣ်ဒီး, ဒ်သိးလၢတၢ်လိၣ်ဖးသူလၢနလိၣ်နဘၣ်ထိၣ်ဒီခိၣ်လိၤလိၤလံန့ၣ် နကပာ်လီၤဒီး ကဘၣ်မ့ၢ်ဒၣ်ကလဲၤတုၤဆိဖဲသဝီဖိတဖျၢၣ်န့ၣ်လီၤ တၢ်တဲအီၤ, ပှၤ ဖးတဲဝဲဒၣ်ဖးညၣ်အုၣ်ဒီးဖးမံသွဲန့ၣ် ကွၢ် ဒီးနတဲမုာ်အီၤဒီး နဟဲဘၣ်လံဒီး နတၢ်နတဟဲ နဟဲဘၣ်တတၢကတၢၢ်တဘျီလီၤ, ဟဲဘၣ်တတၢကတၢၢ်တဘျီဝဲတၢ်တဲအီၤ, ပှၤထံကျီဆၢဒီး နတတဲဆိဒၣ်ဝဲ, တဲဆိဝဲလဲၣ် မ့ၢ်တဲဆိနသုအခုဒီး ဟဲကွဲနသုတန့ၢ်ဘၣ်မးတၢ်တဲအီၤ, အံၤဒီးဟဲဂၤအါဒီးမၤသး သူၣ်ကလၢၤသးကလၢၤ သူၣ်ဒူသးဒူတစဲးဖိယါ, ကကုဒီးဟးနါစိၤတၢ်နာ်ကသ့ၣ်ဟးတဘူးတဝါယဲဘၣ်တၢ်တဲအီၤ ဘၣ်နီတမံၤဘၣ်, ဘျီန့ၣ်ထွဲထီၣ်ကဒီးခီၣ်ဒီးဖျီထီၣ်ဆူမဲာ်ညါန့ၣ်, ဖျီထီၣ်ဖဲဆူမဲာ်ညါန့ၣ် တၢ်တဲအပှၤလၢဖးမံသွဲန့ၣ် အဝဲကနၣ်ဃီတၢ်ဃဲးဃဲးတမ့ၢ်ဘၣ်တၢ်တဲအီၤခွါ, နတဲဝဲဒၣ်သဝီဖိတဖျၢၣ်န့ၣ် အမံၤယဲလဲၣ် တဲဝဲဒၣ် တချုးလဲၤတုၤလၢနကၠီသဝီမ့ၢ်ဖဲသဝီဖိတဖျၢၣ်န့ၣ်, ကိးပၠးသဝီဖိတဖျၢၣ်န့ၣ် အမံၤဒ်အံၤဒ်နံၤဒ်ဘၣ် အ့ၣ် တၢ်တဲအီၤခွါဧၢ သဝီဖိတဖျၢၣ်န့ၣ် လၢညါသးနၢ်ဟူလၢသးဖုသ့ၣ်မတၤအတၢ်တဲစိၤတဲဒိဝဲက့ၤ, ပှၤသဝီတဖျၢၣ်န့ၣ် အါတက့ၢ်လၢတမျၢ်လီၤတၢ်တဲအီၤ, လၢညါန့ၣ် တမျၢ်တနီၤနီၤဖးန့ၢ်အိၣ်ဒီးပံအကျၢၤ, ကကုဒီးလဲၤဒီးတိၢ်နီၣ်တၢ်ကီတၢ်ခဲကၠိကၠိဃီဧါ ဖးဒီလ့ၣ်ကနၣ်ဃဲးဃဲးမ့ၢ်ကဲဘၣ်လဲၣ်တၢ်တဲအီၤခွါ, ပှၤတဘျီန့ၣ် ဖးညၣ်အုၣ်ကွၢ်ထီၣ်အတၢ်တဲအီၤခွါတဲန့ၣ်မ့ၢ်လီၤ, ဘၣ်ဆၣ်သနာ်က့ဒီးတၢ်ပူၤကွံာ်နံၣ်လၢအဆံလံဘျီဒီး, တမျၢ်သ့ၣ်မတၤန့ၣ်ကညးပှၤတၢ်ယၤသၢ, ဘၣ်ဆၣ်သနာ်က့န့ၣ်, ဒီးယနၢ်ဟူဒီးကဒၢကဒၢယံၤ, တမ့ၢ်ထဲန့ၣ်တမျၢ်တမ့ၢ်ဘၣ်, ပှၤသဝီတဖျၢၣ်န့ၣ် ဒ်သိးလၢပှၤဝံပှၤနါနၤ အဝဲသ့ၣ်န့ၣ် ဂဲၤတၢ်အူတၢ်ပီအိၣ်ထီၣ်ဒီးအယိၤအပျဲၤဝံနါထီၣ်, ပှၤတၢ်သ့ၣ်ရ့မီၢ်ဒီးကလီၤပျံၤဒိၣ်န့ၣ်တမျၢ်တစဲးဖိသၢတၢ်တဲအီၤ ဖးဒီလ့ၣ်ကနၣ်ဃီဃဲးဃဲးအခွါတၢ်တဲအီၤ, ဟးတၢ်လၢခ့ပူၤလၢပှၢ်ပူၤန့ၣ် ဟးကိးကးတၢ်တဂ့ၤတၢ်တဝါမံၤတဂ့ၤတၢ်တဲအီၤ, ကဲကဲကဲ ဖျိးတခီဖျိးတခီ စိလီၤခိၣ်ဒီးဖျိးကစုကစုဘၣ်လံတဝဲ, တဘျီန့ၣ်ခံဂၤသၢဂၤန့ၣ် ထွဲထီၣ်ကဒီးခီၣ်ဒီးဖျိး, ဒီးဆူမဲာ်ညါန့ၣ် လွဲတလွဲ, လွဲတလွဲ မုၢ်ထူၣ်မုၢ်ဃ့ၢ်လံ မုၢ်ထူၣ်မုၢ်ဃ့ၢ်နာ်ကသ့ၣ်တၢ်တဲဝဲဒၣ်န့ၣ် လၢနံၤခိၣ်ပှၢ်လၢ်ကျါဒီးကစၢၢ်ဖးဒိၣ်ဖးထီဒီးသ့ၣ်ဖိဝၣ်ဖိဖးဒိၣ်ဖးထီဒီးတၢ်အၢအုယဲန့ၣ်, တထံၣ်မုၢ်မဲာ်လါမဲာ်ဒီးတၢ်ကသွံလီၤညါဒီဒီနံၤန့ၣ်, ဘၣ်လဲၤကွၢ်ကၠိဒၣ်လၢ အယံၤန့ၣ်ကွၢ်ကၠိဒၣ်မးတဖျါဘၣ် လဲၤကၠီကၠီ, ကၠီကၠီနၤဧၢ, ခံဂၤသၢဂၤန့ၣ်လွဲ လွဲလွဲတဲတဲနၤန့ၣ် ပတုၤလၢမုၢ်လီၤဘၣ်တဲပိာ်ကၠီန့ၣ် ကဘၣ်လၢတၢ်တဲဒၣ် လူၤဆ့မၤဆ့ ဘူးထီၣ်လၢမုၢ်ကဟါယဲနၤဧၢ, ဒီးတၢ်အၢအိၣ်ယဲန့ၣ် ပှၤတထံၣ်ပူၤန့ၢ်ကျဲလၢၤဘၣ်, ခံဂၤသၢဂၤန့ၣ် တၢ်တွဲဒၣ်ကၠီထီၣ်ဒီး မ့ၣ်အူဖးဆါဒ်ကပၤယၤဒီး လဲၤဝဲကကၠီကၠီ ကကၠီကၠီနၤဧၢ, တပျၢ်ဖိလၢအယံၤန့ၣ် ဒ်သိးဝဲထိၣ်တၢ်ယိာ်န့ၣ်, ထိၣ်တၢ်ယိာ်န့ၣ် ကိးညါကွၢ် ကွၢ် တဘျီခံဂၤသၢဂၤန့ၣ် ပတုာ်ညါဖျိဟ့ၣ်ခွါ, အိၣ်ခိးခိးကနၣ်ဒ်လၢတၢ်မဲာ်ညါန့ၣ် တၢ်ကိးသီၣ်တမံၤဝဲ, ဖဲအဖိန့ၣ် ဒ်သိးပှၤဖျးတၢ်သီၣ်ပြူၤ ပြူၤ ပြူၤ, ဝ့ၢ် တဘျီန့ၣ် ခံဂၤသၢဂၤန့ၣ် ကနၣ်ဃီၤဃဲးဃဲး, ဖးညါလံတၢ်တဲအီၤဒ်, ဖးညါလံဖးဒီလ့တၢ်တဲအီၤဒ်ကဲခွါ, လီၤတံၢ်လံတၢ်မဲာ်ညါဘၣ်ဒီး ပှၤကသူၣ်တၢ်ဖျးတၢ်တကၠိကၠိဧါခဲ, ပဖျိးဒီးဆူမဲာ်ညါတပဲာ်ဖိဒီးတၢ်တဲအီၤ ပှၤခံဂၤန့ၣ် ထွဲထီၣ်ခီၣ်ကယီ ကယီကဘှီကဘှီန့ၣ် လဲၤဖဲန့ၣ်တၢ်ဖျါကဒုဒု ကဒုဒုဒီး ခံခံကပီၤပီၤဒီးတၢ်ကသွံပၠးကဒၢကဒၢန့ၣ်, ကွၢ်ကၠိလၢတၢ်မဲာ်ညါန့ၣ် ပှၤပူၤန့ၣ် ဖျါညါတဆူ တဆူ တဆူဒီးခိၣ်ပူၣ်ဒီးန့ၣ် ဒ်သိးဝဲဒၣ်ပှၤခူၣ်လီၤပှၤညီန့ၣ် ဘၣ်လၢတၢ်သီခိၣ်နၤဧၢ, တဘျီန့ၣ် တၢ်တွဲဖးမံသွဲဒီးဖးညါအုၣ်န့ၣ် ပတုာ်ညါဖျိဒီး ဖဲလဲၣ်တၢ်တဲအီၤခွါ, နကျဲကမၣ်လံဧါဒီး နတဲနကလဲၤစူၤဝဲလၢသဝီဖိဒီး မ့ၢ်တမ့ၢ်ကနဟဲစူၤဝဲလၢတၢ်သီခိၣ်ဒီးကဲထီၣ်ဝဲလဲၣ်တၢ်တဲအီၤ, အလၤနၤတၢ်တဲအီၤခွါ, ဘၣ်သ့ၣ်ဟဲကမၣ်န့ၣ်ကမၣ်ဒ်မ့ၢ်, တၢ်မၤဒ်တုၤလၢတၢ်သီခိၣ်လၢဒ်ဘၣ်ဒီးတယံာ်တမီၢ်န့ၣ် ကတုၤဖဲသဝီဖိလီၤသၢ, ခံမံၤတမံၤဒီးသဝီဖိဒီး ဘၣ်သ့ၣ်သ့ၣ်ဒီး အံၤဒ် တမ့ၢ်လၢကယံာ်ထၢန့ၣ်တဲဝဲဒၣ်တဲအီၤ, ဒီးလၢတၢ်မဲာ်ညါပှၤဖျးတၢ်ပြးပြးန့ၣ် နၤလဲၣ်တဲဝဲဒၣ်, ကဲ လဲၤကစီၤလဲၤကွၢ်ခိၣ်သူၣ်ခူလဲၤတဘျီဝဲ, တဘျီန့ၣ် ဖါပျဲၢ်လဲၤဃီၤဖျိးဖျိးကွၢ်ဖဲတဘူးတယံၤန့ၣ် ဖံထံၣ်တုၤကွၢ်ကၠိဖျါန့ၣ်, ပှၤတဂၤန့ၣ် အတၢ်ဖျးပှၤတူၢ်ဘ့ၣ်ဖျါညါဖျိ ဖျိ ဖျိန့ၣ် အိၣ်ဆီဒၢတဖျၢၣ်န့ၣ် ဘျါလီၤဖဲတၢ်ဃၢၤန့ၣ်, ကဲဖဲန့ၣ် ပံလ့ ပံလ့ ပံလ့နၤဧၢ, ပှၤ တဘျီန့ၣ် ဖးဒီလ့ၣ်န့ၣ် ကွၢ်ဃီၤ တၢ်တွဲဘၣ်လၢဖုသးပှၢ်တၢ်မး ကဲမ့ၢ်ပလဲၤဃ့တၢ်မၤစၢၤလၢဖုတၢ်န့ၣ်အိၣ်, တဘျီကိးကၠိဝဲဖု ဝဲဖုဧၢ, မၤမနုၤလီၤ ပှၤ အယဲၢ်တမ့ၢ်ဘၣ်လၢပှၤတဲဝဲဒၣ် သဝီသီတဖျၢၣ်န့ၣ် မ့ၢ်ဘၣ်လဲၤဖးယံၤဒံးဧါ, အကိးပၠးဝဲဒီးအကၠီမံၤအသၣ်မံၤသၣ်ကၠီန့ၣ် အလဲၤအိၣ်တၢ်ဖဲသဝီသီတဖျၢၣ်န့ၣ်မးတၢ်တဲအီၤ, ဖၠၣ်ဖိန့ၣ် ပှၤဖုသးပှၢ်န့ၣ် ဝဲဖျးပှၤတူၢ်ဖျိဖျိနၢ်ဟူဝဲပှၤကလုၢ်သီၣ်န့ၣ် ဖါပျဲၢ်ပတုာ်ညါဖျိ ဆၢထၢၣ်ကွၢ်တၢ်တူၢ်လၢမဲာ်သီၣ်မၤဟ့ယိၤနၤ, တပိၢ်တၢ်တတဲတၢ်တၢ်နီတမံၤအကွၢ်ဝဲလၢပှၤသၢဂၤန့ၣ်, ပှၤသၢဂၤန့ၣ်ကွၢ်တၢ်ကလံၤကျါဒီး ဖုရၤဒီးပသံကွၢ်တၢ်ဒီးဖဲလဲၣ် တစံးဆၢဝဲနီၢ်ကၠိကၠိဒ်ဖဲလဲၣ်နၤ, ပှၤတဘျီဖးဒီလ့ၣ်တၢ်တဲခွါကဲမ့ၢ်ပလဲၤတခီ, ဟဲဃီၤဘူးထီၣ်ဘူးထီၣ်ဘၣ်ဆဲဘၣ် ကွၢ်လၢတၢ်ပူၤန့ၣ် အိၣ်ဒီးပှၤကညီဂဲၤပျုၢ်ဖဲန့ၣ်တကနၤဧၢ, ပှၤဘံတ့ၢ်ဝဲအစု ပှၤဘံတ့ၢ်ဝဲအခီၣ်လီၤအကိာ်ပူၤန့ၣ် ပှၤပ့ၤဃာ်ဝဲနၤ, ဂဲၤပျုၢ်လံဖဲန့ၣ် ပှၤဖှံလီၤဟီၣ်ခိၣ်န့ၣ် အိၣ်တကဝၤလံနၤဧၢ တဘျီန့ၣ် အဝဲသ့ၣ်သ့ၣ်သၢန့ၣ် ထံၣ်ဒ်ဖုမၤဆဲဖုနၤဧၢ, ပှၤဖးဒီလ့ၣ်န့ၣ် တၢ်တဲကွၢ် တၢ်တဲအီၤဖု, မၤမနုၤလဲၣ်, ဒီးတၢ်န့ၣ်နဟးခူၣ်လီၤတမူညါပှၤကညီယဲၢ်န့ၣ် ပ့ၢ်ဝဲလဲၣ်တၢ်တဲအီၤ, ပှၤတဘျီန့ၣ် ဖုသးပှၢ်န့ၣ်ကွၢ်အီၤဃဲ, ကဲ တၢ်တဲအီၤတၢ်လံ ဒီးသုသၢန့ၣ် သုတကျၢၤတၢ်ခိၣ်တၢ်ခံတၢ်နီတမံၤဘၣ်န့ၣ် သုဟးတဲကြီနါကိၤရ့နီၤ, သုဃုအါထီၣ်သုတၢ်ဖံးတၢ်မၤရ့အီၤဖုတဲဧါ ပှၤဘျီန့ၣ် ဖုသးပှၢ်န့ၣ် ကိးဃါလၢန့ၣ် ဖါပျဲၢ်ပူအဝဲဖုမၤဆဲဖုနၤဧၢ, ကွၢ်ဖုသးပှၢ်န့ၣ် မဲာ်သီၣ်မၤဟ့ယိၤနၤဧၢ, အိၣ်ဖုန့ၣ် ဖုသးပှၢ်န့ၣ် တအုးညါပှၤတူၢ်ပီၤ, ဟဲဃီၤညါဖြီဖြီ, ဟ့, တဘျီဖးဒီလ့ၣ်ကွၢ်ကဲတၢ်တဲအီၤခွါ လၢညါလၢၤဘၣ်ဘၣ်ဒီး ဖုသးပှၢ်တၢ်ဒ်တမ့ၢ်လၢပှၤကညီမုၢ်ဆ့ၣ်မုၢ်ဂီၤပှၤဂ့ၤပှၤဂီၢ်ပၠးလဲၣ်, ထုးထီၣ်ကျိခးထီၣ်တဝဲဒၣ်, ဖးဒီလ့ၣ်န့ၣ် ထုးထီၣ်ကျိန့ၣ် ဖါပျဲၢ်ပညိၣ်ဝဲလီၤလီၤဝဲဖုသးပှၢ်န့ၣ် တၢ်သီၣ်ညါကျါ, ကျါ, ဟ့, ခးတပူၤဒီး, ဝ့ၢ်, တဖးညါအုၣ်ဒီးဖးမံသွဲတၢ်တဲအီၤခွါဧၢ, မ့ၢ်န့ၣ်ဖျိးထီၣ်ဖျိးထီၣ်တလ့ၣ်တခီတၢ်တဲအီၤ, ဖုတဂၤဒုးပခးတထီၣ်ဘၣ်ဒီး တမ့ၢ်ပှၤကညီကလီကလးဘၣ်တၢ်တဲအီၤ ပှၤတဲကတၢၢ်န့ၣ်, သၢဂၤန့ၣ် တၢ်တဲပှၤခးချံလၢဘၣ်ဘၣ်န့ၣ် ကအံၣ်ဒီးကံၣ်, ကအံၣ်ဒီးကံၣ်န့ၣ် လၢလီၢ်ခံန့ၣ် တၢ်သီၣ်ထီၣ်ပြီပြါ, မ့ၢ်တၢ်ဟဲလူၤတလူၤသ့ၣ်ညါဘၣ်, ကအံၣ်ညါတၢ်တဲမဲာ်တဖ့ၣ်နါတဖ့ၣ်န့ၣ် တၢ်တဲဒီးပှၢ်ဖဲန့ၣ်ဒုးတၢ်ခံးလံ, တၢ်ခံးလီၤမူးမူးနီၢ်နီၢ်လံ ဝဲန့ၣ်ကံၣ်ကံၣ်တဖျၢၣ်ဖဲလၢဖးဒီလ့ၣ်တၢ်တဲအီၤ ဟ့ၣ်ခွါအိၣ်ခိးအိၣ်ခိးအိၣ်ခိးတဝဲ, ဘၣ်ဒီးဖုတဂၤန့ၣ် တဟဲလူၤဝဲလၢၤဘၣ်, ဖုတဂၤန့ၣ် တဟဲလူၤဝဲလၢၤဘၣ်, ဝဲ, ဆၢထၢၣ်သးဃိသးဃညါဃူဃူဃူအ့အ့ဒီး, ဝ့ၢ်, တဘျီန့ၣ် ဖးညါအုၣ်ဒီးဖးမံသွဲကွၢ်သးမ့ၢ်သးခွါဧၢ, တၢ်ဒုးတဘျီဘၣ်လီၤနၤဧၢ, ဒီးဖုတဂၤန့ၣ်ဒီးခးတကျိတပူၤလဲၣ်နၤ, ဒီးမဲာ်သၣ်ချံအိၣ်မးဟ့ယိၣ် မ့ၢ်ဘၣ်ဒီးဖိလိာ်တၢ်ဝံတၢ်နါ တၢ်ယိၤတၢ်ပျဲၤတကၠိကၠိဃီ ဖးဒီလ့ၣ်တၢ်တဲအီၤဘၣ်သ့ၣ်သ့ၣ်ကမ့ၢ်နၤဧၢ, တဲကတၢၢ်န့ၣ် ဖးဒီလ့ၣ်န့ၣ် မဲာ်သၣ်ချံလဲၤချ့ဝဲလၢ သ့ၣ်ဖးဒိၣ်ဖဲန့ၣ်တခိၣ်န့ၣ်အခံန့ၣ် အကြၢ်ဖဲအဒ့တတီၤန့ၣ် အိၣ်ဒီးဘီသိၣ်ဖးသူဝဲန့ၣ်တဒုနၤဧၢ, မဲာ်သၣ်ချံဂီၤဃူနၤ ဝ့ၢ်, ဖးဒီလ့ၣ်ဖုမၤဆၢဖု တၢ်တဲအီၤခွါဧၢ, တမံၤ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 တချုးလၢၤဘၣ် ဘၣ်ဖျိးလီၤ ဘၣ်ဖျိးလီၤနၤဧၢ ဒီး မ့ၢ်ဘၣ်ဃးဒီးလၢဖးမံသွဲတၢ်တဲအီၤဘၣ်ဖျိးဒီးဖျိးတဝဲ, တဲကတၢၢ်န့ၣ် ဘီသိၣ်လၢသ့ၣ်ခံတဒုန့ၣ် ဖးပျဲၢ်ညိလီၤနၤဧၢ, လၢညါလီၤဒ်န့ၣ် ဖးပျဲပှီၤတီတီဝဲ ဖးမံသွ့လီၢ်ခံန့ၣ် အပြၤန့ၣ် ဖးမံသွ့လီၤအီၣ်ကျးညါပှၤ ဝ့ၢ် အဝဲပှၤန့ၣ်ဘၣ်ဒီး စုမဲာ်န့ၣ်ကလဲၤလီၤဖးယီၤဖိညါက့ ဝ့ၢ် ဖးမံသွ့န့ၣ် ကိးပသူညါ နတဘျီန့ၣ်တဲ ဖးညါအုကွၢ်ဃီန့ၣ် ဖးညါအုပညိၣ်နီၢ်ကျိန့ၣ် ခးလံနၤဧၢ ခးဝဲဒၣ်ဘီသိၣ်တဒုန့ၣ် တၢ်တဲပှၢ်တဘျီန့ၣ် တၢ်ဖျီမးဖဲန့ၣ်တကဒါခံကဒါနၤဧၢ, ဝ့ၢ် ကွၢ်ဘီသိၣ်တဒု တၢ်တဘၣ်တၢ်နီတမံၤဖဲလဲၣ်နၤဧၢ, အိၣ်ဖိန့ၣ် ဘီသိၣ်တဒုန့ၣ် ဟဲညိတဖိဒီးလံ, လၢညိတဖိကဒီးန့ၣ် ပှၢ်တၢ်တဲဖးဒီလ့န့ၣ် ကျိပာ်ဝီလံနၤ လၢကျိပာ်န့ၣ် ပှၢ်ဘီသိၣ်တဒုတၢ်တဲတၢ်ပှၢ်ကူးလီၤမးလၢအသွံၣ်ညါယဲနၤဧၢ, ပှၢ်ကူးလီၤလၢအသွံၣ်လီၤန့ၣ် ဖးပျဲဂဲၤထၢၣ်ကပံာ်ပံာ်ပၢ်ပၢ်န့ၣ် တဆ့ညါခိၣ်သၣ်ဃံတဖျၢၣ်ဖိန့ၣ် ခးချံလၢဘၣ်ဘၣ်န့ၣ် ဖးပျဲစံၣ်နၤ လၢစံၣ်န့ၣ် ပှၢ်တၢ်တဲဒၣ်ဖးဒီလ့န့ၣ် ကလဲၤစံၣ်လူၤပယၤခံနၤဧၢ, ဝ့ၢ် ဒီးမ့ၢ်ဘၣ်ဃးလၢဖးညါအုတၢ်တဲအီၤဝ့ၢ်ခွါ လဲၤလူၤရ့ လဲၤလူၤရ့တဝဲ, လၢကွၢ်ဆိလၢနကိးလၢအီၤတဝဲ ဘၣ်ဒိလံ ဘၣ်ဒိလံ ပှၢ်ဖးမံသွ့တၢ်တဲ လီၤဒီးသ့ၣ်ဖိ တလိၣ်လဲၤလူၤလီၤတဝဲ ဘီသိၣ်ဒုန့ၣ် မၤစၢၤလၢယၤခီ မၤစၢၤလၢယၤခီ ပှၢ်ကမၤတပ့ၢ်လၢၤဘၣ်နၤ, ပှၢ်တၢ်တဲဖးမံသွ့န့ၣ် ကျၢဃံလီၤလဲၤနၤဧၢ, တဘျီဒီးဖးဒီလ့တၢ်တဲ ဒီးတဝဲသးပ့ၤနီၣ်သးလၢတဂၤဒီး ဖးဒီလ့န့ၣ် ဟဲက့ၤစံၣ်ပြူၤပြူၤပြူၤဖျီတၢ်တဲအီၤခွါ ဘၣ်ဒိဖးနၤ ဘၣ်ဒိနၤတနၤ နဘၣ်ဝဲလၢယလီၢ်ဒ်မးတဝဲဒၣ် နသ့ၣ်ညါဘၣ်ခီတဝဲ အဆံၣ်အဆၢအခါန့ၣ်, ပှၢ်ဖးဒီလ့ကွၢ်လၢ ဒီးဘီသိၣ်တဒုတၢ်တၢ်ဝါတၢ်ဘၣ်ဖးခၢၣ်ဒီး ကျၢဃံလီၤလဲၤညါတအ့ၣ်ဘၣ်, ပှၢ်ဒီးဖးညါအုနာ်က့သ့ၣ် ပှၢ် လၢန့ၣ်သူၣ်ပိၢ်သးဝးယလီၤ သကိးဘၣ်ဒီဒုမၤက့ၤလဲၣ်, တဘျီန့ၣ် ဖးဒီလ့န့ၣ် လဲၤတၢ်ဖဲတၢ်ဃၢၤန့ၣ် ဝဲန့ၣ်ဝဲဖဲန့ၣ် တၢ်တဲဆ့ဖိကွံာ်လၢမနုၤလၢသ့ၣ်ညါဘၣ်, ပျၢ်ဖိန့ၣ် ဒ့ဒိးလီၤဖဲန့ၣ် ဒ့ဒိးလၢပဲာ်လီၤဖဲတၢ်ပူၤလီၢ်ပူၤတ့ၢ်န့ၣ် ကမၤတၢ်ဝဲအသွံၣ်အနီၢ်နီၢ် အသွံၣ်အထံသ့ၣ်တဖၣ်န့ၣ်, တဘျီန့ၣ် ပှၢ် ဖီတဲာ်န့ၢ်ဝဲဒၣ်ဖးကမၣ်ဖဲန့ၣ်တက့ၢ်, တဘျီန့ၣ် ဘံတံၢ်ဒီးဝဲက့ၤန့ၣ် ပှၢ်တၢ်တဲအီၤခွါ နဂဲၤထၢၣ်ကစီၤကစီၤန့ၣ်တၢ်တဲအီၤ ပှၢ်အံၤ ဂဲၤထၢၣ်ကယီကယီန့ၣ်တဝဲကဲ, ဘၣ်ဖျိးလၢချ့လၢအဆိလီၤဒီး တဘျီတွံၢ်အဝဲသ့ၣ်သ့ၣ်ခံန့ၣ် တွံၢ်ထီၣ်ဝဲဖးမံသွ့အစုဒ့ကိးရၤတကပၤန့ၣ်, တွံၢ်ဝဲလဲၤတကိးကိး တကိးကိးဖဲန့ၣ်တပျၢ်ဖိမူခိၣ်ဖှံလီၤလံ, မူခိၣ်ဖှံလီၤပျၢ်ဖိန့ၣ် မူခိၣ်စူၤလီၤပြး ပြးပြးပြးနၤဧၢ, အိၣ်ဝဲဖးညါအုကနၣ်ဂီၤခွါ တၢ်တဒုဝဲလဲၣ်, ဒီးဖုမုၢ်တဂၤဒီး ကဲတၢ်ယိၤတၢ်ပျဲၤဒ်ဒီး မၤဒ်သိးလၢဘီသိၣ်ဝံနၤတဒုတဖဲလဲၣ်နၤဧၢ, ဘီသိၣ်ဝံနၤတၢ်ယိၤတၢ်ပျဲၤ ကဲတၢ်တဒုဃီဧါ တၢ်တခါအံၤ, မ့မ့ၢ်တဒုဃီဒုးပှၤပှၤရၤပှၤကၠိဆူၣ်ဒီးလံ, တၢ်ဒုးဟဲတဘျီဒုးဟဲဃုတၢ်သံလီၤသၢနၤ တၢ်တဲအီၤခွါ ဟ့ ဖးဒီလ့တၢ်တဲအီၤ ဟးကီၣ်ကးတၢ်သံတၢ်ပှၢ်တဂ့ၤ, အရ့ဒိၣ်လၢလံဟီ တၢ်တဲအီၤ ဖးမံသွ့ဘၣ်ဒိလံ, ဒ်လဲၣ်ဒ်လဲၣ်ဂ့ၤန့ၣ် ဖုသးပှၢ်န့ၣ် ကမ့ၢ်တၢ်ယိၤတၢ်ပျဲၤအဘီသိၣ်တဒုန့ၣ် ဖုသးပှၢ်န့ၣ် ကကဲဒၣ်တဂၤဃီန့ၣ်, အရ့တဒိၣ်ဘၣ်ခါခါန့ၣ် ကဲ ပဖျိးဆိပယဒူပူၤသဝီပူၤ ပကလဲၤဃ့ဆိဘၣ်စၢၤ ပှၤဒူဖိသဝီဖိတၢ်မၤစၢၤတစဲးဖိတဝဲဒၣ်, ပှၢ်လဲၤညါတကိးကိး တကိးကိး 7 နၣ်ရံၣ် 7 နၣ်ရံၣ်ဘျဲၣ်ဘျဲၣ်န့ၣ်, ပှၢ်တၢ်တွဲလဲၤတုၤလၢ သဝီဃၢၤန့ၣ် ကွၢ်ကၠိဖဲတၢ်ကတီၢ်ထံးန့ၣ် ထံၣ်ဝဲလၢဟံၣ်ဖးဒိၣ်ဖျၢၣ်နၤဧၢ, ပှၢ်ဟံၣ်တဖျၢၣ်န့ၣ် ပှၤတ့လၢသ့ၣ်ပာ်မူးမူးနီၢ်နီၢ်ကလၢာ်န့ၣ် ဟံၣ်လၢအဂုၤအဂၤဒီး ပှၤတ့လၢဖုဒါမနၤဘၣ် ဖုဒါမနၤဒါလီၤ, မ့မ့ၢ်ဟံၣ်လၢဒီး ပှၤတ့လၢဟံၣ်ဖးဖးဒိၣ်ယၤက့ မ့ၢ်ဘၣ်တဲခ့ဖဲန့ၣ်ခါဒီး ကမၤသ့အီၣ်သ့တစဲးတဖိနမှဲးဖိယၤဒီး ထံဂၤသၢန့ၣ် ကွၢ်တၢ်တူၢ်လီၤနၤ ဖးဒီလ့တၢ်တဲအီၤကဲခွါ, ပလဲၤလၢပှၤဟံၣ်ဖျၢၣ်န့ၣ် တဲဝဲတၢ်တဲအီၤ တဘျီဖးညါအုတၢ်တဲအီၤဘၣ်ကပ့ၤဧါ, ဒီးပှၤဟံၣ်ဖျၢၣ်ဒိၣ်အထီရၤလံ, ကဘၣ်ဒီးတၢ်မၤကဒါပမဲာ်သၣ်ဟီတၢ်န့ၣ်ဧါ, တကၠိၢ်ဖိန့ၣ် လၢဟံၣ်ပူၤန့ၣ် မ့ၣ်အူကဲၤပံၣ်လ့ ပံၣ်လ့ ပံၣ်လ့န့ၣ် မ့ၣ်အူကဲၤပံၣ်လ့ ပံၣ်လ့ ထံၣ်ဝဲဟးလၢဟံၣ်ပူၤတဂၤနၤ, ကွၢ်ကၠိခိၣ်ဝဲဃဲၤဃဲၤ ဖးလၢမုၣ်ကနီၤဖိတဂၤ, ကွၢ်မုၣ်ကနီၤဖိန့ၣ် ဘၣ်နီၤတဲဖိဆၣ်န့ၣ် ဒိၣ်ပိာ်မုၣ်ကဂ့ၤယဲနၤဧၢ, ကဲတဝဲခွါ, ပလဲၤဝဲအကစၢ်အိၣ် အကစၢ်အိၣ်တဝဲ ပလဲၤဃ့တၢ်မၤစၢၤတစဲးဖိ, မ့ၢ်န့ၣ်ဝဲလၢတဂၤဒီး သွံၣ်လီၤလူလဲၤလိၤဒီး ဒီးမူခိၣ်စူၤယဲဒီး မၤတပ့ၢ်အီၤဒီး ကလဲၤန့ၢ်ဝဲတၢ်ဘၢၣ်စၢၤတၢ်တဲအီၤ, ကဲ သ့ဂ့ၤမူဂ့ၤ ပလဲၤတခီတၢ်တဲအီၤ တဘျီန့ၣ် တဝံၣ်ဒီးတကိးန့ၣ် လဲၤလဲၤဝဲတကိးကိး တကိးကိး တုၤဝဲဟံၣ်ခီၣ်ထံးန့ၣ်, တုၤဝဲဟံၣ်ခီၣ်ထံးလီၤဒီး ပှၢ်ဖးဒီလ့န့ၣ်ကိးလံ, ဝဲဟံၣ်ကစၢ်, ဝဲဟံၣ်ကစၢ်, ဟံၣ်ကစၢ်အိၣ်ယၤ, ယၤဝဲန့ၣ်လၢဟံၣ်မူန့ၣ် တၢ်သီၣ်ထီၣ်ကြဲး ကြဲး, တၢ်ကလုၢ်န့ၣ်သီၣ်လံ, ဟံၣ်ကစၢ်အိၣ် ဟံၣ်ကစၢ်အိၣ်, မတၤတဂၤလီၤ တဝဲပှၤတမှံၤ ပှၤတမှံၤတဝဲဒၣ်, တဘျီန့ၣ် ကွၢ်ဒီးပဟံၣ်ထိၣ်ကပၤန့ၣ် အိၣ်ဒီးစိခံဝံၤန့ၣ်တခံ, တဘျီန့ၣ် ဖးညါအုန့ၣ် လဲၤဒွဲၣ်ကပီၤန့ၣ် တုၤလၢမ့ၣ်အူကပီၤတဘျီဒ်န့ၣ် ပှၤဟဲအုၣ်ဒီးကြဲး ပှၤဟဲလီၤဃီသီၣ်ကြဲး ကြဲး ကြဲး, ဟဲလီၤတုၤဖဲဃီခီၣ်ထံးအီၤန့ၣ် ဒီးမ့ၣ်အူကပီၤဒီးဟဲလီၤကၠီမ့ၣ်အူယံၤဘျီဒီး ပှၢ်မဲာ်သၣ်ဖျါကြၢးနၤဧၢ ဒိၣ်ပိာ်မုၣ်န့ၣ် ပှၢ်ဖီဘၣ်ယၤနၤ တဲဖိဆၣ်န့ၣ် စ့တံၢ်တလဲၤဒဲးဝဲလ့မူဆီအံၤလီၤ. ဝ့ၢ် ဖးညါလံ ဖးဝဲဒၣ် ဖးဒီလ့ကွၢ်န့ၣ် မဲာ်သၣ်ချုးကျိဒီးအိၣ်အိၣ်ဒီး တၢ်မုၣ်အဒိၣ်ပိာ်မုၣ်စ့တံၢ်နၤ, တဘျီဒီး တၢ်ပိာ်မုၣ်တၢ်တဲအီၤဖျီကၠီ, ဒီးတၢ်အံၤ နသုဟဲဘျီတၢ်အံၤလၢမုၢ်နၤတၢ်ခံး, သုမၤမနုၤလဲၣ်. ဖးညၣ်လ့ၣ်ကွၢ်ဂီၤဟံၣ်, ဖးဒီလ့ၣ်ကွၢ်ဂီၤဟံၣ်, ဒီးတၢ်တဲအီၤဒ့မုၣ်, တမံၤမံၤဒီး နမံယဲလီၤ နအီၣ်မ့ၤအီထံဝံၤလၢတၢ်တဲအီၤယီၤဒဲး. ဖးညၣ်အုၣ်ကွၢ်အီၤတၢ်တဲအီၤခွါ, နကဘၣ်စးတၢ်ဂ့ၢ်တၢ်ကျိၤအရ့ဒိၣ်လၢအံၤတဲဝဲ ပှၤမံၤပှၤသၣ်ပှၤအီၣ်မ့ၤအီထံဝံၤဝံၤတ့ၢ်ဝံၤဝံၤအရ့ကဒိၣ်အရ့ဒိၣ်လံ နဲဒၣ်နမၤကဲလဲၣ်နၤ နမညီကဲမညီကဲကဲန့ၣ်ရ့န့ၣ်. ဖးညၣ် ဖးဝဲဒၣ်ဖးဒီလ့ၣ်တၢ်တဲအီၤမညီကဲဝဲလဲၣ်. တၢ်ပျီတၢ်ပိာ်မုၣ်နံၤ ကဘုမုၣ်တၢ်တဲအီၤခွါ, ကိးလီၤပျးဝဲဒၣ်အမံၤဒီးအသၣ်န့ၣ်, တဲဝဲဒၣ်သၣ်မံၤသၣ်သၣ်န့ၣ် အရ့တဒိၣ်တဲဝဲဒၣ် လၢနတကိးလၢန့ၣ်တဂၤဘၣ်လီၤ, အတၢ်ဝံလီၤကီလီၤဖဲန့ၣ်. အီ တဲဝဲဒၣ်သးသကိးရဲၣ် တၢ်ဘၣ်ဒိနၤဧၢ, တဲဝဲဒၣ်အံၤ ဟဲတိၢ်နီၣ်ဒီးဘိသိၣ်ဖဲန့ၣ် ဖးသိတဒုန့ၣ် ဘိသိၣ်ဝံနၤမနၤနၤသ့ၣ်ညါဘၣ်တဲဝဲဒၣ်, တဖှီၣ်ပှီၤဖဲသ့ၣ်သးသကိးထံၣ်န့ၣ်, ပဝဲန့ၣ်ကွၢ်လၢချၢဃ့န့ၣ် သွံၣ်လီၤပှီၤယုာ်လီၤလဲၣ် တၢ်တဲအခွါမုၣ်, တမံၤမံၤတမံၤမံၤဒီး မၤကၠီၤဝဲန့ၣ်သးတကိးခွါတဘျီဖိမီၤနၤ ဟါ, သုတိၢ်နီၣ်ဒီးဘိသိၣ်တဒုန့ၣ်အီၤတၢ်တဲအီၤ, ဒီးဘိသိၣ်တဒုန့ၣ် ကဲဒၣ်ဘိသိၣ်ဝံနၤ, ပှၤဘိသိၣ်ဝံနၤတဒုန့ၣ် ဖဲဒူပူၤသဝီပူၤန့ၣ် တလိၣ်တဲဘၣ်, မၤသံပှၤဒူဖိသဝီဖိ ပျဲၢ်ပှၤအိၣ်တဘူၣ်ဘၣ် ပှၤဖျိးတနီၤလံ ပှၤပျီဒူပျီသဝီန့ၣ် တၢ်တဲအီၤ ဒ်သုတၢ်ဘူၣ်ဖးအညါညါ ဒီးတၢ်အံၤသုမၤလၢမုၢ်နၤတၢ်ခံးဖဲလဲၣ်, ဒီးမၤလၢမုၢ်နၤတၢ်ခံး တၢ်တဲအီၤခွါမုၣ် တၢ်ပီတၢ်ဒူသဝီလၢကၢ်ဃၢၤမီၤ တၢ်တဲအီၤ, ကဲကဲန့ၣ်ဟါ, တဲပီကတၢၢ်န့ၣ် လၢဝဲသ့ၣ်သ့ၣ်ခံန့ၣ် အလီၢ်ခံန့ၣ် တၢ်ဘၣ်မနုၤဃိလဲၣ်, မ့မ့ၢ်လၢဖါမံသွ့တမၤတပ့ၢ်ဒီး ဖါမံသွ့မံနီၤကအုညါဟု ဟုဟုအိၣ်ဝဲ, အိၣ်ဒၣ်ကွံာ်ဖးဒီလ့ၣ်ဒီး ဖးညၣ်အုၣ်န့ၣ် ဆ့ၣ်နီၤတဲသကိးတၢ်ဒီး တၢ်ပိာ်မုၣ်တၢ်န့ၣ်, ဘျီန့ၣ် ဖးဒီလ့ၣ်ဒီး ဖးညၣ်အုၣ်လီၢ်ခံန့ၣ် ကၠိဖိန့ၣ် ပှၤဟဲဂီၤကျိလၢချၢဃ့နၤဧၢ, ကၠိဖိန့ၣ် တၢ်ကလုၢ်သီၣ်နၤဧၢ, နသုသ့ၣ်ရဲၣ်သုကဲမတၤလဲၣ်ဟါ, ကၠီသူကၠီဝါန့ၣ် ဘၣ်ထံၣ်ဘၣ်နသုမဲာ်သူမဲာ်နါနီတဘျီဘျီလဲၣ်ဟါ, မဲာ်သၣ်မဲာ်နါနီတဘျီလဲၣ်, သုဟဲဒၣ်ဖဲတၢ်လီၢ်တၢ်ကျဲ တၢ်ဖျၢၣ်တဝီသးပှၢ်ဟံၣ်နီၤ, ယကဲဒၣ်တဝီသးပှၢ်, သုမၤပီပီ, သုမၤမၤတဘၣ်ဘၣ်တဘၣ်ဘၣ်, ကယါဂီၤသုခိၣ်သၣ်ဃံဒီးကျိသုခိၣ်နီၤပၢၤလီၤတၢ်တဲအီၤ တဘျီန့ၣ် ပှၤတၢ်တဂၤန့ၣ် ဘၣ်တဝီသးပှၢ်ဖိမုၣ်နၤ, တၢ်တဲအီၤ ကွၢ်လီၢ်ခံန့ၣ် ထံၣ်လၢအကၠီဒီးပၢ်ဟဲက့ၤနၤ, တၢ်တဲအီၤပၢ်ကၠီ, မ့မ့ၢ်လၢ ခွါဖိခံဂၤသၢဂၤဒီး တမ့ၢ်လၢပှၤအၢပှၤသီဘၣ်, ကဲဒၣ်ပှၤဂ့ၤပှၤဝါလီၤ, တၢ်တဲအီၤ အတဘၣ်တၢ်နီတမံၤဘၣ်, န့ၣ်န့ၣ်အသကိးန့ၣ် အတၢ်ဘၣ်ဒိဘၣ်ထံး တၢ်တဲအီၤ, တမ့ၢ်လၢပှၤအၢပှၤသီဘၣ်, မၤကဲန့ၣ်တဂ့ၤ တၢ်တဲအီၤပၢ် ကၠီ ပှၤတဘျီဖးညါလံကွၢ်ဒီး တၢ်တဲအီၤဖါတံၢ် ဝံသးစူၤလီၤတဲဝဲဒၣ်, မ့မ့ၢ်ပခံဂၤသၢဂၤဒီး တမ့ၢ်လၢပှၤအၢပှၤသီ ပှၤဝံပှၤနါဘၣ်, ပကဲဒၣ်ပှၤကညီမုၢ်ဆ့ၣ်မုၢ်ဂီၤလီၤ. အအံၤန့ၣ် ပအိၣ်လၢသဝီကၢ်ဃၢၤမး, သးကဟဲဟးလၢသးကၠီအိၣ်တဲဝဲဒၣ်, ကိးပၠးကၠီမံၤယဲန့ၣ်ကဲန့ၣ်, သးကၠီန့ၣ်အိၣ်ဒၣ်လၢသဝီသီတဖျၢၣ်န့ၣ်, လၢတၢ်ဂ့ၢ်ဒ်နုၤဃိဒီး သးကျဲၤအိၣ်သကိးဒီး သးဟဲဘၣ်လၢတၢ်ဘၢၣ်စၢၤလီၤ. တဘျီဒီး ဖးညါနုၢ်သ့ၣ်ထီၣ်ခးတၢ်သကိးက့ၤ ဒီးတၢ်တဲအီၤဖါတံၢ် ပတလံၣ်ပတလီနၤဘၣ်, ပတဲတၢ်တၢ်မ့ၢ်တတီလီၤ. အံၤဒီးပဟဲဒီး ပဘၣ်ကွၢ်ဆၢၣ်မဲာ်ဒီးဘီသိၣ်သူသူတဒုန့ၣ် အိၣ်ကျဲဖဲလဲၣ်သ့ၣ်ညါဘၣ်. နကွၢ်မး တဲဝဲသးသကိးအချၢဃံန့ၣ် အတၢ်လီၤပှီၤညၣ်မူးမူးနီၢ်နီၢ်ဒီး ပှၤတဘျီန့ၣ် တဝီသးပှၢ်ဒီးအဖိခွါန့ၣ် ကွၢ်လီၤဝဲဃဲးဃဲးဘၣ်ဒီးပှၤခံဂၤသၢဂၤဒီး မ့ၢ်ယပှၤဝံပှၤနါယံာ်ဘၣ်လဲၣ်နၤ, ကျဲကျါခိၣ်ကျဲကျဲကျဲ တဝီသးပှၢ်တၢ်တဲအီၤ မ့ၢ်န့ၣ်ယနာ်နသုလံ, သုမ့ၢ်ဟဲဂ့ၤဟဲဝါဒီးတဘၣ်တၢ်နီတမံၤဘၣ်, သုမ့ၢ်ဟဲအၢဟဲသီဒီး သုတယာ်ဘၣ်ထီၣ်တၢ်တဲအီၤဖိဒိၣ်. ဒီးဖးဒီလ့ၣ်တၢ်တဲအီၤဟဲအၢဟဲသီဝဲလဲၣ်, တၢ်တဲအီၤဖါတံၢ် ဟဲဂ့ၤဟဲဝါလီၤ, တဲနၤတၢ်မ့ၢ်တၢ်တီလီၤ, မ့ၢ်လံနၤန့ၣ် မၢလီဖျးသံယၤတၢ်တဲအီၤ, တဲဝဲတဘၣ်နီတမံၤဘၣ်, နာ်နသုလံ နာ်နသုလံတဲဝဲ. ကဲ တၢ်တဲအီၤဖိမုၣ်နီၤ, နက့ၤထီၣ်ဟံၣ် ပၢ်ကသံၣ်ကပၢ်ဒီးပိာ်ဖဲန့ၣ်တခိၣ်ခံခိၣ်ဒီးဆူမနၤဆူကသံၣ်ကပၢ်ဖဲန့ၣ်ဒံး, ဟဲလဲၣ် ပကွၢ်ဖိဒိၣ်အချၢဃံဘျးဖိ, တဲကတၢၢ်န့ၣ် တဝီသးပှၢ်ဖိမုၣ်န့ၣ် က့ၤထီၣ်ဖဲဟံၣ်ပူၤန့ၣ် တဝီသးပှၢ်န့ၣ်ကွၢ်လၢ ဖးမံသွ့လီၢ်ခံန့ၣ် တၢ်အံၤဖိဒိၣ်, လီၤလဲၤတအံၣ်မနုၤတၢ်အံၤဧါ လီၤလဲၤတအံၣ်ဘၣ် တၢ်တဲအီၤဖါတံၢ်သးသကိးခွါရဲၣ် ပှၤတဲက့ၤတၢ်တပ့ၢ်လၢဒီးကအုကစွါဒီးဟဲဒီးမူခိၣ်စူၤမူခိၣ်အုၣ်ပှၤ, ဒီးတၢ်ဘၣ်ဒိအနၤနၤ, ပှၤဖၠါဖိန့ၣ် တဝီသးပှၢ်ဖိမုၣ်န့ၣ်ဟဲလီၤလံ, ဟဲလီၤကၠီဝဲဒီးကသံၣ်ကပၢ်န့ၣ် တဝီသးပှၢ်န့ၣ် မၤန့ၢ်ဝဲဒီးတၢ်အူတၢ်ပီယဲနၤဧၢ, မၤန့ၢ်လၢပိာ်ဖဲန့ၣ်တခိၣ်ခံခိၣ်ဒီးကသံၣ်ခိၣ်န့ၣ် တစဲးဖိတမှဲးဖိတိၢ်ကမူၣ်မၤဒီးတၢ်အူတၢ်ပီမူမူနီၢ်နီၢ်ဒီး ပဲာ်လီၤဖဲဖးမံသွ့လီၢ်ခံန့ၣ် ပှၤဖးမံသွ့ဒ်ပှၤပျိတဆဲးမၤယဲနၤဧၢ, လၢန့ၣ်ပျုၤလီၤဝါမနၤလီၤဝါလံ တၢ်သွံၣ်လီၤအါယဲ, တုၤလၢတဝီသးပှၢ်ပဲာ်လီၤနၤကသံၣ်ကပၢ်ဝံၤလီၤဒ်န့ၣ် ဖးပျဲၢ်သးပ့ၤနီၣ်သးနၤဧၢ, တုၤလၢသးပ့ၤနီၣ်သးဘျီဒ်န့ၣ်, ဝါ ပကတဲမး ဖးညၣ်အုၣ်ဒီးဖးဒီလ့ၣ်ဒုးကွၢ်တၢ်တဲဖါတံၢ်တဝီသးပှၢ် တၢ်ဘျုးတဆံးဘၣ်ဒိဒၣ်, ပှၤမ့ၢ်တိၢ်နီၣ်နၤနၤဘၣ်ဒုးဘၣ်ထီၣ်သးတကိးခွါသံအီၤသၢ ဒီးသွံၣ်လီၤလူမနၤလီၤလူ, တဘျီန့ၣ်အဖိမုၣ်န့ၣ်တဲန့ၣ် တၢ်တဲအီၤခွါ တဘၣ်လိၣ်သူၣ်ကိၢ်သးဂီၤရ့ သးပၢ်ကဲတဝီသးပှၢ်နာ်ကသ့ၣ်, လၢညါခီၣ်ထံးခီၣ်ဘိန့ၣ် အတကဲတဝီသးပှၢ်ဘၣ်ခါန့ၣ် အကဲကသံၣ် အဝဲသရၣ်ဘ့ဒီဒီတဂၤညါက့လီၤ တၢ်တဲအီၤကသံၣ်ကပၢ်န့ၣ် မ့ၢ်ဝဲသ့ၣ်ညါတစှၤကလုာ်ဘၣ် လၢညါန့ၣ် ပှၤဒူဖိသဝီဖိအိၣ်ဒၣ်ဖဲဒူပူၤသဝီပူၤန့ၣ် ပှၤဆိးက့ဆါဘီဖဲလဲၣ် ဆိးက့ဆါဘီန့ၣ် ဟဲမ့ၢ်တုၤလၢသးပၢ်အိၣ်န့ၣ်, သးပၢ်န့ၣ်ကူစါယါဘျါန့ၢ်ကိးဂၤဒဲးလီၤ တၢ်တဲအီၤ. ဖးဒီလ့ၣ်န့ၣ် ကျဲၤချီခိၣ်ကျဲၤကျဲၤ, ပှၤမၤသးလၢဖးညၣ်အုၣ်န့ၣ် မၤသးတၢ်ခိၣ်န့ၣ် အဲၣ်ဒိးသ့ကယီကယီယဲၢ်နၤဧၢ, ဒီး မၤကူစါယါဘျါပှၤညီသ့ဒီဒူၣ်ဒီထၢန့ၣ်မ့ၢ် တၢ်တဲအီၤ ဖါတံၢ်သ့ၣ်ခွါသ့ၣ်, ဘၣ်ဆၣ်သနာ်က့ဒီး သးနၢ်ဟူမ့ၢ်လၢညါ ဘၣ်ယၤသုဒူသုတဝီတဖျၢၣ်အံၤ အိၣ်ကနဲၣ်တမျးမျးမျးလီၤမ့ၢ်ဧါ, ဘၣ်ဘၣ်တဘၣ်ဘၣ်ဒီး ဒူဘျၢတဝီဖျၢၣ် မ့မ့ၢ်တမျးမျးမျးဒီး ဘၣ်ဒီးပှၤဒူပှၤတဝီ, ပှၤအၢပှၤသီဒူသဝီဟါ တၢ်တဲအီၤ ဖးဒီလ့ၣ်ဒီးဝ့ၤဝဲသကိးဘ့ၣ်န့ၣ်, သံထီဒၢဖိ, နတဲကြီယဲၢ်နၤ နလၢဝဲတၢ်လီၢ်တၢ်ကျဲဒီး မ့ၢ်ဆိကမိၣ်နဘၣ်သးသ့ၣ်ညါဒီး အိၣ်လၢသးပူၤကဲလံ နတဲဖျါယဲၢ်နဘၣ်လဲၣ် တဃံတလၤဘၣ် ခုခုဒီး ကဲထီၣ်တၢ်ဒိၣ်ဒိၣ်မုၢ်မုၢ်နီၤ, ပှၤတဝီသးပှၢ်ဖိခွါတကွၢ်ဖျဲၣ်တၢ်တဲအီၤခွါ, တၢ်တဲန့ၣ်ကွၢ်တဲကွၢ်တဲနီၤ တၢ်တဲအီၤ, သးပၢ်န့ၣ်ဒ် မ့ၢ်ဘၣ်တဲတၢ်ကတိၤလၢာ်န့ၣ်, လၢညါခီၣ်ထံးခီၣ်ဘိဒီး တမျးအိၣ်, တမျးသ့ၣ်ရၢၢ်န့ၣ် တၢ်တဲဒၣ် သးပၢ်န့ၣ်စ့က့ၤဘိကလၢာ်ဒ်တၢ်တဲအီၤ တၢ်ခါန့ၣ် အိၣ်ဖျိးက့ၤတဂၤခံဂၤ, ဘၣ်ဆၣ်သနာ်က့န့ၣ် သးပၢ်န့ၣ် တမ့ၢ်လၢပှၤအၢပှၤသီဘၣ်, တၢ်တဲဒီးတဲ နတဲဃုာ်ခဲလၢာ်ခဲဆ့ယဲၢ်န့ၣ်တဂ့ၤသ့, တၢ်အီၣ်န့ၣ်အီၣ်ခဲလၢာ်သ့, တၢ်တဲနတဲခဲလၢာ်သ့ဘၣ် တၢ်တဲအီၤ. ပှၤတဘျီန့ၣ် ဖးညၣ်အုၣ်ဒီးကွၢ်တၢ်ကျဲၤကျဲၤခိၣ်ကျဲၤကျဲၤ တမ့ၢ်န့ၣ်, တမံၤမံၤမ့ၢ်ဒီး တမျးမၤမ့ၢ်န့ၢ်နာ်က့သ့ၣ်ဒ်ဒီး လၢဖျိး တၢ်ယိၤတၢ်ပျဲၤသ့ၣ်တရၢၢ်အံၤဒီး သုမၤတန့ၢ်မနုၤန့ၣ် တၢ်တဲအီၤဖါတံၢ်ခွါ မ့မ့ၢ်လၢအဖိခွါန့ၣ် ကတဲထီၣ်တၢ်ဒီး အပၢ်န့ၣ်အီၣ်ဒီးမီၤဃဲ ဃဲဃဲန့ၣ် ကလံၤတဲာ်ထီၣ်ချံချံကဲ တၢ်တဲအီၤဖိခွါ, တဘၣ်လိာ်တဲစိာ်တဲဘူးတဲတံၢ်ရ့ၣ် နတကိးခွါခံဂၤသၢဂၤအံၤ အတဲတၢ်ဘၣ်လီၤ မ့ၢ်လီၤ. ပၢ်နာ်က့သ့ၣ် တၢ်သ့တၢ်ဘၣ်အိၣ်နာ်က့သ့ၣ်ဒ် မ့ၢ်ဘၣ်ဃးလၢပှၤဝံပှၤနါ မ့ၢ်ဘၣ်ဃးဒီးလၢတၢ်ယိၤတၢ်ပျဲၤသ့ၣ်တဖၣ်ဒီး နစ့က့ၤတလၢာ် နစ့က့ၤတကၠီဘၣ် တၢ်တဲအီၤ. ပှၤဖဲဒူပူၤသဝီပူၤန့ၣ် တၢ်အိၣ်မၤညါဖဲန့ၣ် ဘှ့ဘှ့ဘှီဘှီ, နတၢ်တသီၣ်တၢ်တသဲ နကွၢ်လၢပှၤဟံၣ်ပှၤဃီဃၣ်ဃၢၤန့ၣ် တၢ်မၤခ့ယုၢ် မ့ၣ်အူတကဲဖးဆါတကဲနၤဧၢ. တဘျီန့ၣ် ဖးဒီလ့ၣ်န့ၣ် ကွၢ်ထီၣ်ဃဲးဃဲးဖျိး တၢ်တဲအီၤဖါတံၢ်, ဒီးမုၢ်နၤတၢ်ခ့လံဒီး ဟံၣ်ဖိဃီဖိလၢအဂုၤအဂၤသ့ၣ်တဖၣ်န့ၣ်ဒီး တမၤကဲထီၣ်မ့ၣ်အူဖးဆါနီတဂၤလဲၣ် အိၣ်လၢတၢ်ခံးကျါကဲန့ၣ် ကွၢ်ဒဲးလၢ ပှၤတဘျီန့ၣ် တဝီသးပှၢ်န့ၣ်ကွၢ်အီၤဒီး မဲာ်တမုာ်နါတမုာ်ဘၣ် တၢ်တဲအီၤဖိဒိၣ် ပဒူပသဝီန့ၣ် ပှၤ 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 တၢ်အၢတၢ်သီဒီးကဲထီၣ်တယံာ်တဘၣ် န့ၢ်တလါခံလါန့ၣ်လီၤ. အဃိန့ၣ် ပှၤဒူဖိတဝီဖိဒီးသံဒံးတဘျုးဂၤလံ, တၢ်တကးတဘၣ်တနီၤနီၤအိၣ်က့ၤတဘိဒီးပျီဆိဘီၣ်ကၠီလၢဒူသဝီဃၣ်ဃၢၤလံ. ခါခါသဝီတဖျၢၣ်အပူၤဒီး ဟံၣ်တဖျၢၣ်ဘၣ်တဖျၢၣ်ဒီး ဘၣ်တဖျၢၣ်ဖျၢၣ်န့ၣ် တလီၤဆီဒီးဟံၣ်လီၢ်လံၤဖီၣ်ဃာ်သဝီလီၢ်လံၤဘၣ် တၢ်တဲအီၤ. ပှၤဒူဖိသဝီဖိန့ၣ် အိၣ်ထီၣ်က့ၤလံန့ၣ် ဒူၣ်လ့ၣ်ဒူၣ်ခံဒူၣ်သၢဒူၣ်လီၤ တမ့ၢ်လၢအိၣ်ထီၣ်က့ၤအါအါဂီၢ်ဂီၢ်ဘၣ် တၢ်တဲအီၤ. အဝဲခံဂၤန့ၣ် ကွၢ်သးမဲာ်သၣ်ကလံၤကျါ ကျါဖၠၣ်ဖိန့ၣ် ဖးမံသွ့န့ၣ် ပှၢ်ဒ်သိးအဝဲဖုးသံပျီၢ်ဂီၤမ့ၤမံမီၢ်တၢ်သ့ၣ်ညါဘၣ်, တၢ်ယိၤတၢ်ပျဲၤဟဲလံ, တၢ်ယိၤတၢ်ပျဲၤဟဲလံတဝဲ, ဒီးဖးဒီလ့ၣ်ဒီးဖးညၣ်အုၣ်ကွၢ်ဒီးဖဲလဲၣ်ကွၢ်ကွၢ်ကွၢ်, ဟးတဲတမှံတဲကၠီၤကျီၤယဲၢ်န့ၣ်တ, ပှၤအတၢ်နီၢ်သးကဒၢကဒၢန့ၣ် ပျဲဝဲထံဖိနိဖိဝဲန့ၣ် အတၢ်က့ၤမံကဒါဒီးနၤဧၢ, ဒီးဖးညၣ်အုၣ်ဒီးဖးဒီလ့ၣ်ကွၢ်ဖျိးတၢ်တဲအီၤဖါတံၢ်, သးတကိးခွါတၢ်ဒီး တဲမနုၤလီၤ, တၢ်ယိၤတၢ်ပျဲၤဟဲလံ တၢ်ယိၤတၢ်ပျဲၤဟဲလံဖျိး, တၢ်တဲအီၤဖိဒိၣ် ပှၤဒီးနတကိးခွါဒီးကမံမီၢ်ပျီၢ်သီတၢ်ကဲန့ၣ်လီၤသၢ တၢ်တဲအီၤ, ပှၤတဲဖဲန့ၣ်ကတၢၢ်န့ၣ် ဖၠၣ်ဖိန့ၣ် မူခိၣ်စူၤန့ၣ်ယီၤထီၣ်က့ၤနၤ, တုၤလၢယီၤထီၣ်က့ၤလီၤန့ၣ် တၢ်တဲအီၤအုၣ်က့ၤန့ၣ် ဆ့ၣ်နီၤတဲတကိးတၢ်ဖဲန့ၣ်ခံဂၤသၢဂၤလီၤန့ၣ်, ပှၤမ့မ့ၢ်လၢတဝီသးပှၢ်န့ၣ်ကွၢ်ဃီန့ၣ် ကဲတၢ်တဲအီၤဖိဒိၣ်, နသုကလဲၤတၢ်လၢသဝီသီတဖျၢၣ်န့ၣ်ဒုးမ့ၢ် အဝဲဒၣ်မ့ၢ်ဘၣ်ဃးလၢနကလဲၤအိၣ်သကိးနကၠီန့ၣ် အမံၤအသၣ်ကဲန့ၣ်ကဲန့ၣ်ဧါ တဝီသးပှၢ်သံကွၢ်, သံကွၢ်ဖးဒီလ့ၣ်န့ၣ်, ဖးဒီလ့ၣ်တၢ်တဲအီၤသးကၠီန့ၣ် အမံၤအသၣ်ကၠီသူကၠီဝါကဲန့ၣ်ကဲန့ၣ်မး, အီ မ့မ့ၢ်ဒ်န့ၣ်ဒ် တလိၣ်လဲၤလၢၤဘၣ်တၢ်တဲအီၤဖိဒိၣ်, ဘၣ်မနုၤဃိလဲၣ် နကၠီန့ၣ် အဝဲဟဲအဲၣ်ဝဲဒၣ်ဒီးသးဖိဒိၣ်မုၣ်ဖဲလီၤမး အဃိန့ၣ် သးမၢပှၤလဲၤကိးလံ ဘၣ်သ့ၣ်ဒီးခဲဂီၤခဲတဂီၤဒီး ဟဲက့ၤကတုၤလီၤ နတလိၣ်လဲၤလၢၤဘၣ် တၢ်တဲအီၤ. အဃိန့ၣ် တမံၤတမံၤန့ၣ် ဖိဒိၣ်, တမ့ၢ်လၢဖါတံၢ်ဒ်အဲၣ်ဒိးမၢန့ၢ်ဆူၣ်နသုဘၣ်, တမ့ၢ်လၢအဲၣ်ဒိးတြီနသုယံၤဘၣ်. အဲၣ်ဒိးဖါတံၢ်ဒ်ဘၣ်ကွၢ်ဆၢၣ်မဲာ်ဒီးတၢ်တမံၤခံမံၤအံၤ ဘျီခီ ပှၤဖါတံၢ်ဒ်သူၣ်လီၤပှ့ၤသးလီၤဘှါယဲ, မ့ၢ်သုအိၣ်တီၢ်လၢဖါတံၢ်ဘ့ၣ် မ့ၢ်မၤစၢၤဖါတံၢ်ကသ့လီၤယါယါ မ့ၢ်ဘၣ်ဃးလၢ ပကတဲဖးညၣ်အုၣ်န့ၣ် ကၠီၣ်ထံမၤသးယဲနၤ, တၢ်တဝီဖျၢၣ် တမ့ၢ်လၢတဝီဂ့ၤတဝီဝါဧၢ, ဒီးဘီသိၣ်ဝံနါဖဲန့ၣ် ဒီးနၤနါဒီးတၢ်ယိၤတၢ်ပျဲၤဒီဒူၣ်ဒီထၢမ့ၢ်အိၣ်တ့ၢ်ဒ်စ့ကဘၣ်ပျၢ်, အဝဲဆိကမိၣ်တၢ်လံ, အဝဲဒၣ်ဖးညၣ်အုၣ်န့ၣ်, ပှၤတဝီသးပှၢ်ဖိမုၣ်န့ၣ် ကွၢ်ဃီဖးဒီလ့ၣ်န့ၣ်, ကဲတၢ်တဲအီၤခွါ တမံၤတမံၤဒီးအံၤ မ့ၢ်သူၣ်အိၣ်သးအိၣ်မၤစၢၤဝဲသးပၢ်ဒ်မး တၢ်သးပၢ်မၤသးညါပှၢ်ထီၣ်ကလံဒီး, ဒီးသးကၠီဒီးအိၣ်ခံဂၤဒီး ဘျီခီန့ၣ် ကွၢ်တၢ်တတကုာ်ယံၤဘၣ် သုမ့ၢ်မၤစၢၤသးပၢ်ဒီးပှၢ်, အံၤဒ်ကစံးဘျုးစံးဖှိၣ်နသုဃးဃ့နၤတၢ်တဲအီၤ, ဖးဒီလ့ၣ်တၢ်တဲအီၤ ဘၣ်နီတမံၤလၢတၢ်တဲအီၤဒဲမုၣ် ဘၣ်ဆၣ်နီတမံၤ ဘၣ်ကတိၤ ဘၣ်ကတိၤ, တမံၤတမံၤန့ၣ်, ကၠီကမၤစၢၤနၤဒၣ်ဝဲတၢ်တဲအီၤ တသ့ဖဲသ့န့ၣ်, တဘျီန့ၣ် ဖးညၣ်အုၣ်ကွဲးတံၢ်အီၤတၢ်တဲအီၤခွါ, နရၤနခုလံၣ်ဖီယဲန့ၣ်တဂ့ၤဒီး, သဝီဖျၢၣ်ဒီး တၢ်ကဲသးန့ၣ်သ့ၣ်ညါဒီး အလါနၤတၢ်တဲအခွါ, တၢ်ကကဲထီၣ်သးဖဲလဲၣ် ကဲထီၣ်သးန့ၣ် ကဲထီၣ်ဒီးဝဲ, ကဲထီၣ်ပိာ်ခွါဒီး လၢညါဒီးမိၢ်တကိးလၢဖိမုၣ်နီတဘျီဘျီဒီး တၢ်ကီတၢ်ခဲဒ်တိဒ် လၢပကဘၣ်ကွၢ်ဆၢၣ်မဲာ်လီၤ တၢ်တဲအီၤ. သဝီသးပှၢ်ဒီးဖိမုၣ်နၢ်ကမူၣ်မူၣ်ဒီး အၢဒီး ပိာ်ခွါဒီးကဘၣ်မ့ၢ်ဝဲက့ၤသ့ တၢ်တဲအီၤဖိဒိၣ်, အဃိန့ၣ် ဘၣ်စံးဘျုးစံးဖှိၣ်နသုခံဂၤယဲ တၢ်တဲအီၤ. ပှၤတဘျီန့ၣ်မ့ၢ်ဘၣ်ဃးလၢ ဖးညါဒုးပဒိးပဒ့ၣ်တၢ်လၢၤဘၣ် ကဲလီၤမ့ၢ်သးညဲ, ဆိကမိၣ်သး ဒီးသးတကိးခွါဖး ဒီးလ့တဂၤဒီး ထံၣ်ဒီးပိာ်မုၣ်တန့ၢ်ဝဲနၤဧၢ, ပိာ်မုၣ်ဒိၣ်ပိာ်မုၣ်မ့ၢ်ဂ့ၤ တစဲးဖိတမှဲးဖိ တလီၤဆီဒီးထံၣ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ်ဘၣ် ပှၤဝဲပှၤခုၣ်လံၣ်ဖီနၤ, ပယၤကမၣ်ခံဘျီဒီးကမၣ်လံလၢနၤတၢ် ပှၤဖဲတဲသကိးဖိမုၣ်န့ၣ် ပှၤဒူဖိတဝီဖိအိၣ်ဖဲန့ၣ်လွံၢ်ဂၤယဲၢ်ဂၤက့ၤ, နၢ်ဟူလၢလၢပှၤတမှံၤတပျီၤဟဲလံ အကျၢၤတၢ်အူတၢ်ပီလၢကဟဲမၤစၢၤဝဲသဝီသးပှၢ်ဒ်အံၤဒ်နုၤ, ပှၤဘျီန့ၣ် ပှၤဖဲန့ၣ်လွံၢ်ဂၤယဲၢ်န့ၣ် ပှၤဟဲဃီၤဖျိဖျိဖျိနၤ, သဝီသးပှၢ်ကွၢ်ဃီၤဃဲဃဲဒီးဖဲန့ၣ် ဖးညါအုၣ်ဒီးဖးဒီလ့န့ၣ် ကွၢ်ဃီၤန့ၣ် ဟဲဘူးထီၣ်ဘူးထီၣ်လၢအကျါအိၣ်ဒီးဖါတံၢ်တဂၤနၤ, ပှၤလိၤဒီးကံၣ်ဃ့ပြးနၤ, အဝဲဟဲတုၤလီၤဒီးထံၣ်ဝဲလၢ ပှၤတမှံၤသၢဂၤန့ၣ် အညါဘီဘီလီၤ တမ့ၢ်လၢသရၣ်တၢ်အူတၢ်ပီမနၤတၢ်အူတၢ်ပီဘၣ်. ပှၤဟဲတုၤန့ၣ် တဲအတဲစှၤတၢ်နီတမံၤ အကွၢ်ဖးညါလ့ဒီးဝဲဒၣ် ဖးညါလ့အိၣ်လဲၣ် sorry တၢ်ခိၣ်ယီမးမး, ကွၢ်ဃီၤဒၣ်ဖးညါအုၣ်ဒီး ဖးဒီလ့န့ၣ်, ကဲတၢ်တဲအဖိဒိၣ်, နသုခံဂၤအံၤန့ၣ် သုမ့ၢ်တအဲၣ်ဒိးသံဝဲန့ၣ် မုၢ်ဝါထီၣ်မ့ၢ်တုၤန့ၣ် တၢ်တဲအီၤ, ထွဲထီၣ်က့ၤဖဲသဝီတဖျၢၣ်အပူၤလၢချ့လၢဆိ, သုကလဲၤလၢသဝီဖိဖဲန့ၣ်တဖျၢၣ်န့ၣ် သဝီသီဖဲန့ၣ်တဖျၢၣ်န့ၣ်, သုလဲၤတမုၢ်ထူၣ်ကျဲန့ၣ် သုလဲၤတုၤလီၤ တၢ်တဲအီၤ. တန့ၣ်သဝီသးပှၢ်န့ၣ်ကွၢ်မဲာ်သး ကဲတၢ်တဲအီၤ ဖါတံၢ် ဒၣ်ဒိၣ်ဖု, တမံၤတမံၤန့ၣ် တၢ်ဂ့ၢ်တၢ်ကျိၤတဘၣ်ဆဲးဟူးတဘၣ်ဆဲးဃါဘၣ်နီၤ, နအိၣ်န့ၣ်အိၣ်လၢနလီၤနဟါ. ပှၤတဲကတၢၢ်န့ၣ် ဖါတံၢ်န့ၣ်ကျဲၤခိၣ်ကျဲၤကျဲၤအၢ, တိၢ်နီၣ်ဃာ်နီၤ တၢ်တဲအီၤ. တဲကတၢၢ်န့ၣ် ဖါတံၢ်လၢပှၤစံတပှဲၤန့ၣ် ဝဲဟဲက့ၤဟဲက့ၤခံတဒၢ, ဝ့ၢ်, တဘျီန့ၣ် မ့ၢ်ဘၣ်ဃးဖးညါအုၣ်ဒီးကွဲးတံၢ်ဝဲဒၣ်ဖးဒီလ့လံနၤ, ကဲခွါ, ဝ့ၢ်ဖါတံၢ်အီၤဒီး မဲာ်သၣ်အိၣ်ညါမုာ်ယုၢ်က့ၤလံဟဲကျါဖျဲၣ် လိၤဒုးကံၣ်ဃ့ပြးမုာ်ပရၤန့ၣ်ဟါ လိၤဒုးကံၣ်ဃ့ပြးတဲဝဲဒၣ် ပှၤဝဲန့ၣ် တၢ်အူတၢ်ပီဒုးကဆူ, တၢ်မ့မ့ၢ်ဘၣ်ဖဲလၢအိၣ်ဒီးအယိၤအပျဲၢ်ဒီး ပှၤနမၤတလီၤကကျီဘၣ်ဘၣ်ဒီးတၢ်တဲအီၤ. ဒီးဘျီန့ၣ် ဖးညါလံကွၢ်ထီၣ်ဝဲဒၣ်သဝီသးပှၢ်မဲာ်သၣ်န့ၣ် ကဲတၢ်တဲအီၤ ဖါတံၢ်သဝီသးပှၢ်, ဒီးနသုဒူသုသဝီဒီး တၢ်ကဲထီၣ်သးလၢတၢ်ယိၤတၢ်ပျဲၢ်တဘၢဘၢဒီး သုတလဲၤငါန့ၢ်သရၣ်တၢ်အူတၢ်ပီနီတဂၤဟီ တၢ်တဲအီၤ. သဝီသးပှၢ်န့ၣ်သးတဖှီန့ၣ် တၢ်တဲအီၤဖိဒိၣ်, နတဘၣ်လိၣ်တဲရ့ လဲၤငါသရၣ်န့ၣ်, ဖါတံၢ်ဒုးလဲၤငါညါတဘျုးဂၤညါ တနီၤနီၤန့ၣ် ဟဲသံတ့ၢ်ဖျိးအိၣ်ယ့ၤ, တနီၤနီၤဒီးန့ၢ်ထီၣ်စ့လီၤန့ၣ် စ့ဖျိးအိၣ်ထီၣ်က့ၤ ပျံၤတၢ်အိၣ်တနီၤက့ၤ တၢ်တဲအီၤ. အဃိန့ၣ် မၤတန့ၢ်ဘၣ်, သးကဘၣ်ဂဲၤဆၢထၢၣ်လၢသးကစၢ်ခီၣ်လီၤ သးကဲဒၣ်သဝီသးပှၢ်တဂၤဒီး ဒီးတၢ်တဲအီၤဒီးဖါတံၢ်ဒီး ဖါတံၢ်မုၢ်တဂၤန့ၣ် အကဲမရၤလီၤ အိၣ်ညါလိၤကံၣ်ဃ့ပြးနၤဟါ တဲဝဲဒၣ်မ့ၢ်ဘၣ်ဃးလၢ တဲဝဲဒၣ်နဖါတံၢ်ဝံၤတဂၤန့ၣ်, လၢညါန့ၣ် အကဲဒၣ်တမျးခိၣ်ယလီၤ ပှၤဝဲန့ၣ် ပှၤဂဲၤတၢ်အူတၢ်ပီ, ဂဲၤတၢ်အူတၢ်ပီလၢအသူလီၤ. ဘၣ်ဘၣ်တဘၣ်ဘၣ်န့ၣ် မ့ၢ်ခါခါအိၣ်ထီၣ်ဒီးအယိၤအပျဲၢ်အၢအၢသီသီလံအဒ့တ့ၢ်အတဘၣ်ဘၣ်. အဃိန့ၣ် ဖဲသဝီတဖျၢၣ်အပူၤဒီး ပှၤကညီလၢလီၤဘၣ်ယိၣ်ဒုးအိၣ်တၢ်သၢဂၤလီၤ တၢ်တဲအီၤ. မရၤလီၤတၢ်တဲအီၤ. ဖါတံၢ်ဖဲန့ၣ်ထံၣ်မုၢ်တဂၤ, ဒီးဖုသ့ၣ်မ့တဂၤ, ဒီးဖုသီခါပှၢ်တပၤတၢ်တဲအီၤ. ဟါ, ဝ့ၢ်, တဘျီန့ၣ်ဒီး ဖးညါအုၣ်ဒီးခွဲးတံၢ်ဒီးဖးဒီလ့ဒီးလံနီၤ ဝ့ၢ်ခွါ, နတၢ်အိၣ်ဖဲန့ၣ် အဖးန့ၢ်လဲၤလဲၤဒီး ဘၣ်ကပူၤအဒါနၤညါဟါ, သ့ၣ်ညါတဲဝဲဒၣ် ခိးကွၢ်ဆိဘၣ် ခိးကွၢ်ဆိဘၣ်. ကဲ, မ့မ့ၢ်လၢသဝီသးပှၢ်ဒီး ကွၢ်ဝဲဒၣ်ကလံၤကျါကျါ တမံၤမံၤတမံၤမံၤဒီး တၢ်တဲအီၤဖိဒိၣ်, အအံၤဒီး သုမ့ၢ်ဘၣ်သးမံဒီးသုမံယါတဲဝဲဒၣ်, ဖါတံၢ်ဒီးကဟးလူၤစးကွၢ်တၢ်ဖဲတၢ်ကိၢ်တၢ်ဃၢၤတဘျီဖိ တၢ်တဲအီၤ. တဲကတၢၢ်န့ၣ် သဝီသးပှၢ်န့ၣ် ဟးစးကွၢ်တၢ်ဖဲဟံၣ်ခိၣ်ဟံၣ်ဃၢၤဒီးအဖိခွါန့ၣ် တထံၣ်တၢ်လီၤတိၢ်လီၤဆီနီတမံၤမံၤလီၤန့ၣ်, သဝီသးပှၢ်ဒီးကဲတၢ်တဲအီၤဖိဒိၣ်, တမံၤမံၤတမံၤမံၤဒီး သုမ့ၢ်ဘၣ်သးအိၣ်ဘူးသးအိၣ်ဘူးသးဆိဘၣ်ကဲနီၤ. တဘျီန့ၣ် ဖးညါလံတၢ်တဲအီၤ ကဲဖါတံၢ်မ့ၢ်မံၤမံၤန့ၣ် သးကအိၣ်ဘူးအိၣ်သးဖဲန့ၣ် သုဟ့ၣ်ဖးလၢ်ဖဲသ့လီၤမ့ၢ်ယါ တၢ်တဲအီၤ. သဝီသးပှၢ်န့ၣ်ကွၢ်ဃီၤဘျး နမံနအိၣ်ဘူးအိၣ်သး နသုအိၣ်ဘူးအိၣ်သးမံတ့ၢ်ဖဲ ဖါတံၢ်ဟ့ၣ်ဖးလၢ်သ့လီၤ တၢ်မုၢ်ဟဲထီၣ်လံပူၤတဂၤ တၢ်တဲအီၤ. ပဒီးတၢ်န့ၣ် လၢကျိၤလၢကျါဒီး ကသူၣ်ကိၢ်သးဂီၤတၢ်လၢအဖိမုၣ်တဂၤန့ၣ်အဂီၢ်က့ၤ ပှၤတဘျီန့ၣ်ဘျီန့ၣ် တၢ်တဲဝဲဒၣ် ပှၤမ့မ့ၢ်သဝီသးပှၢ်ဒီးအဖိခွါန့ၣ် က့ၤထီၣ်ဟံၣ်ပူၤန့ၣ် အဖိမုၣ်န့ၣ်တချုးက့ၤထီၣ်ဘၣ်န့ၣ် ကွၢ်ဃီၤဖးညါလံဒီးတကိးခွါန့ၣ်, ကဲတၢ်တဲအီၤခွါဧၢ, သုအိၣ်ဒၣ်လၢကီၢ်လၤဒ့ယဲဒီး သုဘၣ်ပျီသူၣ်ပျီသးက့ၤ ဒီးဘီသိၣ်ဝံနါဒီးတၢ်ယိၤတၢ်ပျဲယဲန့ၣ်နဟူဧါ. ဒီးခံမံၤတမံၤတကိးခွါလၢန့ၣ်တဂၤဒီး ခါခါဒီးလူၤကိၢ်ထီၣ်မနၤထီၣ်ယဲန့ၣ်ဒီး တနီၣ်သူၣ်နီၣ်သး, တၢ်ဟဲလီၤဒၢးညီတၢ်တဲအီၤဘၣ်ပျီသး ဖးဒီလၢတၢ်တလိၣ်ကိၢ်ရ့ တၢ်တဲအီၤခွါမုၣ်, ပှၤနာ်က့သ့ၣ်ဒီး တမံၤလၢပှၤကညီကလီၤကျါယဲ, လၢညါဒီးတၢ်အူတၢ်ပီဒီးမၤလိဘၣ်က့ၤမၢ တစဲးဖိတမှဲးဖိတၢ်တဲအီၤ. တဲကတၢၢ်န့ၣ် သဝီသးပှၢ်ဖိမုၣ်န့ၣ်ဒီးကမူၣ်ကမူၣ်ဒီးက့ၤထီၣ်ဖဲဟံၣ်ပူၤန့ၣ်, ပှၤက့ၤထီၣ်ခံတလၢလီၤဒီး ဖါညၣ်အုၣ်န့ၣ် ခွဲးတံၢ်ဝဲဒၣ်ဖးဒီလံန့ၣ် ကဲခွါ, ဝ့ၢ်န့ၣ်အိၣ်ဂ့ၤရၤလံတၢ်တဲအီၤ, အအိၣ်ဂ့ၤဝဲလံတၢ်တဲအီၤ, ပှၤတၢ်ပှၤမုၢ်ဂၤစ့တံၢ်ဒီး, မ့ၢ်ပာ်ကဲလၢမါအဲၣ်ယၤမ့ၢ်ကဲဒ်ကဲထီၣ်လံနၤ, ဟ့, အခါအံၤလီၤလီၤဆဲးဆဲး နတဘၣ်လိၣ်ဆိကမိၣ်လၢဖိလၢမၤရ့တဂ့ၤတၢ်တဲအီၤ, နသးသမူမ့ၢ်ပူၤန့ၣ် ဘၣ်သးခုနတၢ်ဘူၣ်ဖးဂ့ၤလံတၢ်တဲအီၤ, ကဲ မ့ၢ်န့ၣ် ဖးဒီလံတၢ်တဲ မံၤမ့ၢ်ပမံက့ၤအီၤတၢ်တဲအီၤခွါ, ပှၤလီၤဘှံးလီၤတီၤတၢ်လံနၤဧၢ တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် တီၢ်လီၤဒီးမံနၤ, မံဒီးမံ, မံဒီးမံနၤဧၢ, မံမံမံတၢ်န့ၣ်ကဘၣ်လၢ ဖးဖီမုၢ်တကွၢ်မုၢ်န့ၣ်, လၢအယံၤလၢသဝီဃၢၤလၢသဝီနၢ်ပၤထံးလၢနပၤန့ၣ်, နၢ်ဟူဝဲဒီးထွံၣ်အူယူၤဒီးထွံၣ်မီၤနၤဧၢ, တဘျီန့ၣ်ခံဂၤန့ၣ် ဂဲၤဆၢထၢၣ်ဆ့ၣ်နီၤညါရီၤအၢခွါ, ထွံၣ်အူယူၤလံထွံၣ်မီၤလံမီၢ်ဒီးမ့ၢ် ထွံၣ်န့ၣ်အထံၣ်တၢ်တမံၤမံၤဟီတၢ်န့ၣ်ဟါ, တဲကတၢၢ်န့ၣ် လၢဟံၣ်ပူၤန့ၣ် မ့ၣ်အူအိၣ်ဆီဒၢန့ၣ်ကဲထီၣ်လံ, ကဲထီၣ်န့ၣ် တဝီသးပှၢ်တၢ်ဖိခွါဟဲကံၣ်လီၤပြီပြီဖျီတၢ်တဲအီၤပဒိၣ်, တမံၤမံၤမ့ၢ်န့ၣ် နသုဟဲသုအိၣ်ဖဲနီၤ, ဖါတံၢ်ကလဲၤစၢ်ကွၢ်တၢ်လၢ သးဖိခွါတဘျီဖိနၤဟါ တဲကတၢၢ်လီၤဒ်န့ၣ် တဝီသးပှၢ်ဒီးအဖိခွါန့ၣ် တၢ်တဲဝဲဒၣ်တီဝဲကျိတဂၤခိၣ်န့ၣ် ထွဲလီၤဖဲသဝီပူၤန့ၣ်, ထွဲလီၤခံသဒၢဘျီဒ်န့ၣ် ပှၤ ဖးဒီလံန့ၣ် ကွၢ်ဝဲတဝီသးပှၢ်ခံတဒၢလံဧါ တဒၢလံ ခွဲးတံၢ်ဝဲဖးညၣ်အုၣ်န့ၣ်, ကဲခွါတဲဝဲ ပလဲၤစၢ်ကွၢ်ပၠးတဝီသးပှၢ်ခံတဘျီဖိယၤ တၢ်တဲအီၤ, လဲၤမနုၤလဲၣ်တဲဝဲ, လဲၤဃုမ့ၤချံလီၤတဲာ်ဝဲ တၢ်လီၤဘၣ်ယိၣ်ဘၢဘၢဒီး ဒီးတၢ်ဝံတၢ်နါဒီးဘိသိၣ်ဝံနါဖဲန့ၣ် တၢ်အၢတၢ်သီနကလဲၤမၤမနုၤလဲၣ်. တၢ်တဲအီၤဒီးတဝီသးပှၢ်ကနၢ်ဟူဒီးမ့ၢ်ထွံၣ်မီၤဒီးအူယူၤယဲန့ၣ် မ့ၢ်ကတိၤဒီးတၢ်အၢတၢ်သီမံၤမံၤဧါ, ဒီးခံမံၤတမံၤဒီး ပမၤစၢၤညါမ့ၢ်သ့ဒီး ပကမၤစၢၤလၢစံာ်ထံးခီၣ်ထံးယါ တၢ်တဲအီၤ. အဝဲတဲဒ်တဲကဒါ ဆီကဒံဆီကဒါ, ပှၤ ဖးညၣ်အုၣ်န့ၣ် နၢ်လီၤဘျးညါနၤ, တဲဝဲလဲၤ လဲၤတၢ်တၢ်ဘျီနီၤ တၢ်တဲအီၤ, လဲၤယံာ်ယံာ်တဂ့ၤ, လဲၤပတကိးအိၣ်တီၢ်ဃုဃုဒီး တၢ်ကကဲထီၣ်သးမံၤမံၤဒီး ခံဂၤန့ၣ် ကၠီထီၣ်ကျိကၠီထီၣ်ဝဲန့ၣ် လဲၤကၠီတၢ်ကူညီ ကူညီကူညီန့ၣ်, လဲၤဝဲဘူးကတုၤန့ၣ် နၢ်ဟူဝဲလၢအယံၤန့ၣ် ပှ့ၤကိးပသူလံ, ဘၣ်လံ, ဘၣ်လံ ပှဲၤန့ၣ်ဘၣ်လံ. ဖးဒီလ့ၣ်တၢ်တဲအီၤ ခွါ, ပှၤကိးပသူလံနၤဘၣ်လီၤ ကဲ ပလဲၤကွၢ်ခိၣ်သူဘျးဖိတဝဲ တဘျီလဲၤကၠီတၢ်ကူညီ ကူညီကူညီန့ၣ် လဲၤတုၤလၢဟံၣ်တဖျၢၣ်ဖးလၢ်န့ၣ် ဟံၣ်ထံၣ်ချၢန့ၣ်, ခံဂၤန့ၣ် ကွၢ်ကၠူၣ်ဂီၤဃဲ ခံန့ၣ် တၢ်ဖျါသူသူဖျါဝဲပှၤကညီဖဲန့ၣ်ခံဂၤ, လၢဝဲတဂၤန့ၣ်ဒီး ပှၤတီၢ်ညါပူၤပာ်ပူၤပာ်ကိးပသူလံ. ဘၣ်လံဘၣ်လံ တၢ်တဲအီၤ ဒီပုၢ်ဧၢ, လၢခံဒ်ယတမၤတၢ်နသုလၢၤဘၣ်, တၢ်တဲအီၤ ဘၣ်လံဘၣ်လံ. ပှၤကၠီဖိန့ၣ်လၢဝဲတဂၤန့ၣ် အကလုၢ်သီလံ တၢ်တဲအီၤ ပၢ်, ထွံၣ်မီၤတၢ်မုၢ်တဒုန့ၣ် တၢ်တဒုဂၤအံၤလီၤ တၢ်တဲအီၤ အကလုၢ်န့ၣ် အခါန့ၣ် တဘၣ်လိၣ်ပာ်အိၣ်မူလၢၤဘၣ် တၢ်တဲအီၤ. တဘျီန့ၣ် တၢ်တဂၤန့ၣ် အကလုၢ်သီလံ. ဝါ တၢ်တဲအီၤ ဒီပုၢ်ဧၢ, တမံၤတမံၤဒီး ဘၣ်လိၣ်ဆိကမိၣ်ဆိကမးယၤဒီမံၤတဂ့ၤ, ဘၣ်မနုၤနသုထံၣ်ဝဲဒၣ်တၢ်အီၣ်တၢ်အီတခါဒီး သုကအီၣ်ဖဲသုကစၢ်ဂီၢ်တဂၤဒီး ကဲထီၣ်ဝဲလဲၣ် တၢ်တဲအီၤ. ဝါ လၢဝဲဒၣ်န့ၣ် ကလုၢ်သီလံနၤ, ဟ့, နဟ့ၣ်ဘၣ်ဒီးနတၢ်ခိၣ်သ့တလၢလံဧါဒီး, နသ့ၣ်ညါဒၣ်အါတလၢ နဘၣ်ဒီးပျၢ်က့ၤနၤတန့ၢ်လၢၤဘၣ် တၢ်တဲအီၤ ကဲဖိခွါ, နဖီၣ်သံတ့ၢ်အီၤလၢချၢလံ တၢ်တဲအီၤ. ဝါတဘျီန့ၣ် အဖိခွါန့ၣ် သံတ့ၢ်ထီၣ်ဝဲအစုလၢချၢန့ၣ်, သံတ့ၢ်ထီၣ်ဝဲအစုလၢချၢန့ၣ်, ဝါလၢအပၢ်န့ၣ် တၢ်တဲအီၤ ကၠီထီၣ်လၢဒီပၢ်ဝါတဘ့ၣ်နၤဧၢ, ဝါတၢ်တဂၤန့ၣ် ဂဲၤပျုၢ်န့ၣ်ဂဲၤပျုၢ်န့ၣ်ဘၣ်, ပှၤဖီၣ်ကရံၣ်ထီၣ်စုလၢချၢန့ၣ်, ဝါစိလိာ်သးန့ၣ်, လၢနၤန့ၣ် တယါတၢ်ဒီဘၣ်ဘၣ်န့ၣ် ယါလၢကိးကၢထံန့ၣ် ဖီ ဖီ ဝ့ၢ်, ပှၤတဂၤန့ၣ်ကိးပသူနၤ လီၤဂာ်လၢပှၤကျီန့ၣ် တၢ်တနုာ်ဒ်တနုာ်ဘၣ်နၤဧၢ, တၢ်ကလုၢ်သီၣ်ထီၣ်လၢာ်လံနၤဧၢ, အလါနၤ နမ့ၢ်နပံနကျၢၤမးနဘၢၣ်ဘၢၣ်နမ့ၢ်ဝဲလဲၣ်နၤဧါ, အိၣ်ဖိန့ၣ် ပာ်လီၤဝဲဒီဖဲန့ၣ် ဖးပျဲဟံးထီၣ်န့ၢ်နီၣ်လဲၤတကုာ်, ဟံးထီၣ်နီၣ်လဲၤဖဲန့ၣ်တကုာ်န့ၣ် ထူပှဲၤလီၤရိးတၢ်အူတၢ်ပီနံၤနူနံၤနူၤန့ၣ် ကဲဖိခွါ ဖီၣ်ဃီမ့ၢ်ကျၢၤနီတဝဲ, တဲကတၢၢ်န့ၣ် ဖံယၣ်ဖိန့ၣ် ယီလီၤဖဲကိးကၢခံဒီး ဖီၣ်ဖီၣ်ဖီၣ် ခံထံၣ်သၢထံၣ်ဒီး ခိၣ်သဒိဖီၣ်န့ၣ် တၢ်သီၣ်တၢ်တၢဖဲန့ၣ် ခံထံၣ်သၢထံၣ်န့ၣ် ကူၣ်လီၤညါပရူၤ, သွံၣ်လီၤပှီၤယုၢ်နၤ, သွံၣ်လီၤပှီၤယုၢ်န့ၣ် တၢ်တဂၤန့ၣ် ဟံးထီၣ်န့ၢ်ဝၣ်ပီတပီ ရိးတၢ်အူတၢ်ပီနံၤနူနံၤနူလီၤန့ၣ်, ဟံးန့ၢ်ဝဲတၢ်တဂၤန့ၣ် အဝံအကျါန့ၣ် ပတဲမၤတၢ်ယိၤတၢ်ပျဲၤအဝံအကျါသ့ၣ်ညါဘၣ် ပုၢ်နီၢ်လၢဝၣ်ပီပူၤဝံၤနၤ, ဝၣ်ပီပူၤဝံၤလီၤဒ်န့ၣ် ပှၤတၢ်န့ၣ်ကၠီၣ်ထံသးနၤဧၢ, မ့ၢ်ဘၣ်ဃးလၢဖးညၣ်, အဝဲဒၣ်ဖးဒီလ့ဒီးဖးညၣ်အုၣ်န့ၣ် ဟ့ၣ်ဒီးခွါ, ကွၢ်ပှဲၤန့ၣ်ဘၣ်လံ ကွၢ်ပှဲၤန့ၣ်ဘၣ်လံ တဝဲဖျိးတခီဖျိးတခီ, ပှၤခံဂၤန့ၣ် ဃၣ်ဂီၤစုကစုဟဲက့ၤဂီၤဖျိးဖျိးဟဲက့ၤတုၤမးလၢတဝီသးပှၢ်ဟံၣ်ခီၣ်ထံး, ဟဲက့ၤတုၤလၢတဝီသးပှၢ်ဟံၣ်ခီၣ်ထံးန့ၣ် တၢ်တဝဲခံဂၤန့ၣ် တၢ်တဝဲဒၣ်ပှၤ, ဒီးကလံၤဟဲပၠးချံချံန့ၣ်ဒီးတီၢ်လီၤဒီးမံညါယံၤနၤ, မံ မံမံမံဒီးန့ၣ် ဖံယၣ်ဖိန့ၣ် တဝီသးပှၢ်က့ၤတုၤလံဒီးဖိခွါန့ၣ် ဝဲ တၢ်တဲအီၤဘျီပဒိၣ်, မံလံအီၤတဝဲ မံလံ တၢ်တဲအီၤဖါတံၢ်ဖျီၣ်တၢ်, သုလဲၤလီၤမၢ်ပ့ဒီး, လဲၤလီၤမၢ်ပ့တဲဝဲဒၣ် ကဲ ပကလဲၤစၢ်ကွၢ်ကဒီးတၢ်ပဲာ် မ့ၢ်သုကလဲၤစၢ်ပၠး, သုကလဲၤစၢ်ကွၢ်ပၠးပခံယၤတၢ်တဲအီၤ, တသ့ၣ်ညါ တၢ်တဲအီၤဖးဒီလ့တၢ်တဲအီၤ မ့ၢ်ဘၣ်လဲၤစၢ်ကွၢ်ဒီးလဲၤစၢ်ကွၢ်ယၤ, ပှၤ, ဖးညါအုၣ်တၢ်တဲအီၤ ပှၤလဲၤဘၣ်မုာ်လၢတၢ်တဲအီၤ ကွၢ်လဲၤစၢ်ကွၢ်နၤတဂၤမး, မ့ၢ်လဲၤလဲၤခံဂၤသ့တဝဲ ဒီသကိးဒီးမ့ၢ်လဲၤလဲၤဒ်သိးမ့ၢ်က့ၤက့ၤဒ်သိးသိးယါတၢ်တဲအီၤ, ဒီးတဝီသးပှၢ်ကွၢ်နံၤကမူၣ်ကမူၣ် ဒီးသုဒီသကိးခွါဒီး သုမ့ၢ်လဲၤလဲၤဒ်သိးမ့ၢ်က့ၤက့ၤဒ်သိးမးတၢ်တဲအီၤ, တဲကတၢၢ်န့ၣ် လၢန့ၣ်ဒီး ပှၤဖးညါအုၣ်ဒီးပဒိးပဒ့ဒီးပှံဒီးတကိးတကဲလံနၤဧၢ, တၢ်ခုလံၤဖီဒီးဘၣ်ခုလံၤဖီမးဘၣ်ဘၣ်န့ၣ်ဖဲလဲၣ်, တၢ်မုာ်မၤတဘၣ်ဘၣ် ဟဲတုၤလၢပှၤတၢ်လီၢ်တၢ်ကျဲဒီးပှၤမၢဒီးဘၣ်လဲၣ်, ပျးထီၣ်ဖးဒီလ့ၣ်ခံန့ၣ် ဖးဒီလ့ၣ်ဒီးပျးထီၣ်တဝီသးပှၢ်ဒီးအဖိခွါခံန့ၣ် ခံန့ၣ်ကဘၣ်လၢဂီၤခီ 2 နၣ်ရံၣ်လံနၤဧၢ, တဘျီန့ၣ်လဲၤလီၤစၢ်ကွၢ်တၢ်ဖဲဒူပူၤသဝီပူၤန့ၣ် ဟ့ၣ်ဒံးတၢ်ဒွးပှၤဟံၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ်, ပှၤထုးထီၣ်ဃီမနၤတဃီ ညိၣ်တကဲဖးဆါတကဲ တၢ်မၤဘှ့ၣ်ယုၢ် လၢထိၣ်ကရၢကျီၢ်ကရၢန့ၣ် တၢ်ဖိတၢ်လံၤအီၤဒီးတအိၣ် တၢ်အိၣ်ညါဘှ့ၣ်ပြးကျါနၤ, လဲၤလီၤစၢ်ကွၢ်ဝဲဒူသဝီယၢ်ခီ ယၢ်ခီယၢ်ခီနၤဧၢ, ပှၤဖးဒီလ့ၣ်တၢ်တဲအီၤ ပှၤပှၤပှၤတၢ်တဲအီၤဖါတံၢ်, မ့မ့ၢ်လၢသဝီတဖျၢၣ်ဒီးလီၤကအုၣ်လီၤကညီၤလီၤပျံၤလီၤဖုးတၢ်လံ, တၢ်ဘှ့ၣ်တၢ်ဘှီၣ်လီၤဆီဒီးဒူသဝီလီၢ်လံၤဖီဃးဖျဲၣ်ဒၣ်အံၤ တၢ်တဲအီၤဖိဒိၣ် တၢ်လၢဖါတံၢ်ဒူသဝီဒ်သိးဖါတံၢ်တဲနၤအသိးလီၤ. တၢ်ကဲထီၣ်သးလၢတၢ်အၢတၢ်သီယဲဒုး ဒူဖိသဝီဖိတနီၤနီၤဒုးအိၣ်လၢဒူပူၤသဝီပူၤတဘူၣ်လၢၤဘၣ်. ထွဲးထီၣ်က့ၤလၢဒူသဝီကၢ်ဃၢၤလံ တၢ်တဲအီၤ. ဘျီန့ၣ်တဝီသးပှၢ်န့ၣ် ဟံးထီၣ်န့ၢ်နီၣ်လဲၤဖဲန့ၣ်တကုာ်, လဲၤတကျီဝဲပှၤဟံၣ်ထူၣ်ကပၤ ပှၤဟံၣ်ဃီကပၤန့ၣ် ကျီတီကျီတီ မ့ၢ်ပှၤကစၢ်အိၣ်ဧါတအိၣ်ဧါသ့ၣ်ညါဘၣ်. ဟးလိာ်တကျီဖဲန့ၣ် ခံထံၣ်သၢထံၣ်ကျၢ ကျၢ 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 က့ၤန့ၣ်ခံထံၣ်သၢထံၣ်န့ၣ် တၢ်တဲအီၤဖိဒိၣ် ဘၣ်ဒီးပှၤကညီတအိၣ်လၢၤဘၣ်ကဲ, တမံၤတမံၤန့ၣ် ပက့ၤလီၤတၢ်တဲအီၤ. ဃၣ်ဝဲသးကဟဲက့ၤန့ၣ် လၢတၢ်တဝဲတၢ်ကတီၢ်ထံးန့ၣ် တၢ်သီဖျါထီၣ်သူသူကွၢ်ပှၤတဂၤန့ၣ် ဝဲကွၢ်လၢနီၢ်ခိက့ၢ်ဂီၤဒီး နီၢ်ဖးဒိၣ်ဖးထီယဲနၤဧၢ ပှၤတဘျီန့ၣ်ဒီး တၢ်တဲဝဲဒၣ်ဖးညၣ်အုၣ်ဒီးဖးဒီလ့ၣ်ကွၢ်ဃီဒီး လီၤဃီဖးဖုဖဲခိၣ်လီၤတမူဒံးညီဖဲတၢ်သွါခိၣ်တၢ်န့ၣ်, ဝဲ ဘျီန့ၣ်ခံဂၤန့ၣ် ကိၣ်ကဖီလံနၤဧၢ, ကွၢ်ထီၣ်တဝီသးပှၢ်မ့ၢ်သးကဲတၢ်တဲအီၤ, ဖါတံၢ်, မတၤတဂၤန့ၣ်လီၤတၢ်တဲအီၤ လၢမနုၤတၢ်ခံးန့ၣ် ဟးဃုမနုၤလဲၣ်. တၢ်တဲအီၤဖိဒိၣ်, တၢ်တဂၤန့ၣ်ဒုးကဲဒၣ်ဖုသ့မ့ၢ်, ဖုသ့မ့ၢ်န့ၣ် တမ့ၢ်လၢပှၤကညီကလိာ်ကလးဘၣ် အိၣ်ဒီးတၢ်အူတၢ်ပီန့ၣ် ဘၣ်သ့ၣ်ခါန့ၣ် အဝဲဂဲၤတၢ်အူတၢ်ပီက့ၤဂဲၤဒၣ်ကစၢ်, အဝဲဝံအဝဲနါထီၣ်သ့ၣ်ဝံၤလီၤတဝဲဒၣ် သုမ့ၢ်ထံၣ်ဝဲဒၣ်ဖုသ့မ့ၢ်န့ၣ် ကံမ့ၢ်ယံၤမၤဘူးရ့တၢ်တဲအီၤ, ကဲက့ၤတခီက့ၤတခီ, တဲကတၢၢ်လီၤန့ၣ် ခံဂၤန့ၣ်က့ၤ, ခံဂၤန့ၣ်က့ၤ, က့ၤက့ၤက့ၤတုၤဝဲဖဲကီၢ်ထံလီၤဒီး ထံၣ်ဝဲတဝီသးပှၢ်ဖိမုၣ်န့ၣ် ဆ့ၣ်နီၤကိးဒၣ်ဖဲန့ၣ်, ဖီလီၤတၢ်တဲအီၤပၢ်ခွါ ဖျီသုဟဲက့ၤလံဧါ, ဟဲက့ၤတုၤလံတဝဲဒၣ်, ဟဲက့ၤမ့ၢ်တုၤအီၤဒီးကဲပၢ်တဝဲက့ၤထီၣ်မံၤဃီ, တဝီသးပှၢ်ဒီး အဖိခွါန့ၣ်က့ၤ ဒီးအဖိမုၣ်န့ၣ်ကက့ၤထီၣ်န့ၣ် တဲဝဲဒၣ်တကိးခွါန့ၣ်, ကဲတၢ်တဲအီၤခွါဧၢ တမံၤမံၤဒီး သုအိၣ်ဒၣ်ဒီးပလီၢ်သူၣ်ပလီၢ်သးက့ၤ တၢ်လၢခ့ပူၤလၢပှၢ်ပူၤယဲအံၤဒီး ဒူသဝီဒီးပှၤဒူဖိသဝီဖိတအိၣ်လၢၤဘၣ်ဒီး တၢ်တၢသးယဲဒီးပလီၢ်သူၣ်ပလီၢ်သးက့ၤအီၤတၢ်တဲအီၤ လိၣ်ဘၣ်တၢ်တဲအီၤခွါမုၣ်, ကိးန့ၣ်ယဂီၢ်တဂ့ၤ ယသကိးခွါနာ်က့သ့ၣ်လၢအဘၣ်ဒိတဂၤနာ်က့သ့ၣ် အတၢ်အိၣ်ဒီးအပကၠီတဘိတဝဲဒၣ် တၢ်ဝံတၢ်နါကိၣ်ကဟဲလီၤဒၢးအီၤညီညီဒီး တမ့ၢ်လၢအညီ ထဲန့ၣ်တဲဘၣ်တၢ်တဲအီၤဒ့မုၣ်, ထံၣ်လိာ်သးခဲမုၢ်ဆ့ၣ်နီၤတၢ်တဲအီၤ, တဲကတဲဒီးတဝီသးပှၢ်ဖိမုၣ်နံၤဒီးကမုၢ်မုၢ်နီၤ က့ၤထီၣ်ဝဲဟံၣ်ပူၤန့ၣ်, က့ၤထီၣ်တုၤဝဲဖဲဟံၣ်ပူၤလီၤဒီး ပှၤဖးဒီလ့ၣ်ဒီးဖးညၣ်အုၣ်န့ၣ် တီၢ်လီၤဒီးမံ မံ မံမံမံတဲလၢဖုန့ၣ် ပၢၢ်တုၤလၢမုၢ်ဝါထီၣ်တဂီၤနၤ, ပၢၢ်တုၤဒီးလၢမုၢ်ဝါထီၣ်ကဒီးတဂီၤလီၤန့ၣ်, ပှၤဖးညၣ်အုၣ်ဒီးဂဲၤထၢၣ်လံ, ဖးညၣ်အုၣ်ဂဲၤထၢၣ်လီၤ တထံၣ်ဝဲဖးဒီလ့ၣ်န့ၣ် ဖးဒီလ့ၣ်လဲၤပျၢ်မဲာ်ပျၢ်နါလံ, ဒီးကွၢ်မ့ၢ်အသကိးလၢတဂၤမ့ၢ်အတၢ်မံမ့ၢ်အတၢ်ကိၣ်ညၣ်လီၤလံဧါ, ကိးဝဲခွါ, ခွါ ခွါမံသွ့ ခွါမံသွ့အိၣ်ညါဆိၣ်တ့ၢ် အိၣ်ညါချ့ပံ တဟူးတဂဲၤလၢၤဘၣ်, ဟ့ၣ်, တဘျီန့ၣ် ဖးညၣ်အုၣ်န့ၣ်သူၣ်ကိၢ်သးဂီၤလံ ဟ့ၣ်ခွါ ခွါ, အိၣ်ဖီကွၢ်န့ၣ်, အတၢ်ညါချ့ပံလၢတကသူးတကသါလၢၤဘၣ် တၢ်သံထီၣ်ဆိဒီတဂၤလံ, ဝါ, ဖးညၣ်အုၣ်န့ၣ် တဲဝဲဒၣ်သူၣ်ဘၣ်ဖှီၣ်သးဘၣ်ဖှီၣ် ခွါဧၢ, ခွါဧၢ, နသံသဒၣ်ယၤဘၣ်လဲၣ် တဲဝဲဒၣ်ဟီၣ်ကိးပသူ, ယၤဖိန့ၣ်ဝဲ, ဖးဒီလ့ၣ်ဒီးပျၢ်မဲာ်ပျၢ်နါတဝံၤဒီးဟဲက့ၤက့ၤတူတူဖျီတၢ်တဲအီၤခွါ ဘၣ်မနုၤလီၤ, ကိးပသူကိးပတီၤဘၣ်လဲၣ်တဲဝဲ, ပတကိးခွါဒီးသံလံ, ပတကိးခွါဒီးသံလံဝဲ, ဒီးအသံဘၣ်လီၤတဲဝဲ, တယၤတဘၣ်ဘၣ်တဲဝဲဒၣ်, တဘျီကွၢ်လၢအတကိးခွါဖးမံသွ့ကိာ်ဘိလီၤန့ၣ် အပကၠီတဘိန့ၣ်လီၤမၢ်နၤ, တဘျီဒီးဖးပျဲအပူၤဝံၤဒီးလံနၤ ဖးညၣ်န့ၣ် ဂဲၤထၢၣ်ညါရီၤကွၢ်ညါဖးဒီလ့ၣ်မ့ၢ်သး တၢ်တဲအီၤခွါ, နၤလီၤသ့တၢ်တဲအီၤ, ဒီးယၤဒီးယလဲၣ်တဲဝဲဒၣ် ဝဲပမံပတကျၢၤသးယဲဒီး ပဂဲၤထၢၣ်ပျၢ်မဲာ်ပျၢ်နါဒီး ပနၢ်ဟူလၢနကိးပသူကိးပတီၤဒီး ပဟဲက့ၤလီၤဒီး, တမ့ၢ်ဘၣ်တၢ်တဲအီၤနၤန့ၣ် နခုလံၣ်ဖီလီၤ, ဘၣ်သ့ၣ်သ့ၣ်ဒီးနဟံးန့ၢ်ဝဲဒၣ်သးတကိးခွါတဂၤအံၤန့ၣ်, အပကၠီတဘိလီၤဒီး မ့ၢ်နကလဲၤဟ့ၣ်လီၤတဝီသးပှၢ်ဖိမုၣ်ဧါ ဘၣ်ဒီးကဲကဲန့ၣ်လီၤ, တဲကတၢၢ်န့ၣ်ဒီး ဖးဒီလ့ၣ်တၢ်တဲအီၤသးတမ့ၢ်ဘၣ်, တမ့ၢ်ဒီးနၤယလဲၣ်တဲဝဲ နၤန့ၣ်နခုလံၣ်ဖီအိၣ်ဒီးနၤတဂၤလီၤ, ထံၣ်အီၤပိာ်မုၣ်ပိာ်မၢၤန့ၣ် တဲကတၢၢ်န့ၣ် ဖးပျဲထိညါ ဖးဒီလ့ၣ်ခါက့ၤန့ၣ်ဖီ, ဖးဒီလ့ၣ်လီၤဃံၤညါပြူၤ အတကိးခွါထီလၢမၤတဘၣ်နၤ တထိကးက့ၤအီၤယဲဘၣ်, ကွၢ်ကလံၤကလးကလံၤကလးယဲန့ၣ်, တၢ်တဲအီၤခွါ တမံၤဂ့ၤတမံၤနၤနဟူဧါ, န့ၣ်ဒၣ်ဒီး, နတကဲတၢ်သကိးတဂၤဒီး နတအဲၣ်နတမူတကိးဘၣ်လီၤ တၢ်တဲအီၤ နသ့ၣ်စးဖီ တဲကတၢၢ်န့ၣ် ဝါ ဖးညၣ်အုၣ်န့ၣ် ယီၤထီၣ်ဝဲဒၣ်အသကိးခွါဖးမံၤသွ့န့ၣ် အကၠိၣ်န့ၣ် ကလဲၤခူၣ်လီၤက့ၤဝဲလီၤ. ဒီးဖးဒီလုၢ်တၢ်တဲအီၤ နကလဲၤယဲန့ၣ်တဂၤလၢ် ကလဲၤပၠးနခံယဲၢ် ဟဲပၠးခံနီၢ်ကဲး တဲတၢ်တဲအီၤ တဘၣ်လိၣ်ကိးယၤလၢသမူလၢသကိးလီၤရံနၤဝါ နလၢယၤခံဂၤန့ၣ် သ့ၣ်စးဖီလိာ်သးလံတၢ်တဲအီၤ လၢပိာ်မုၣ်ဃိန့ၣ် တဲကတၢၢ်န့ၣ် ဖးညၣ်အုၣ်န့ၣ် ယီၤထီၣ်ဝဲဒၣ်သကိးခွါဖးမံၤသွ့ကၠိၣ်န့ၣ် ပာ်ပျဲလဲၤထီၣ်လၢတၢ်သွၣ်ခိၣ်န့ၣ် လဲၤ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 ခူၣ်လီၤဝဲသကိးခွါန့ၣ် ဟဲက့ၤတဖျၢၣ်ဖိလၢတၢ်ကတီၢ်ထံးန့ၣ် တၢ်ကလုၢ်သီၣ်လံနီၤ တၢ်လံၤ တၢ်လံၤ တဘျီန့ၣ်န့ၣ် ဖးညၣ်အုၣ်န့ၣ် ခိၣ်ကဖီထီၣ်ရၣ်ဒီးမၤကိးတၢ်လဲၣ် အဝဲကွၢ်ဃီဒ်န့ၣ် ဘၣ်ဝဲလၢ အဝဲဒၣ် ဖုသ့းမ့ၢ်န့ၣ် ဖုသ့းမ့ၢ်နီၢ်ဖးဒိၣ်ဖးထီညါယဲ ထီန့ၢ် တၢ်တဲဝဲဒၣ် ဖးညၣ်အုၣ်ဒီထါညါဒီး အဝဲထံၣ်န့ၣ် အဝဲကၠီၣ်ထံမးသးန့ၣ် နၢ်ဟူလၢမနၤကိး နီၣ်ဘၣ်လၢမနၤကိးတဝီသးပှၢ်တၢ်တဲအီၤန့ၣ် သုမ့ၢ်ထံၣ်ဝဲဒၣ်ဘၣ်ဃးလၢဖုသ့းမ့ၢ် သုဘၣ်စဲးမ့ၢ်ယံၤ ပှၤဝဲန့ၣ်အိၣ်ဒီးအယိၤပျဲၤ ပှၤ ဖးညၣ်အုၣ်ခိၣ်ကဖီန့ၣ် ဒီးတၢ်တဲအီၤဖု ဘၣ်မနုၤလီၤ တၢ်တဲအီၤဘၣ်မံမံၤအီၤ ဒီးဘျီတၢ်တဲအီၤတၢ်လံၤ နဟဲမၤမနုၤလၢတၢ်သွၣ်ခိၣ်လီၤ သးဟဲခူၣ်လီၤက့ၤသးသကိးခွါ တၢ်တဲအီၤဖု သးသကိးခွါဒီးတၢ်သံလံ တဲယၤန့ၣ်မဲာ်သၣ်လီၤမှဲ သုဒုးမၤဘၣ်လီၤဘၣ်တၢ်တဲအီၤတၢ်လံၤဧၢ, မ့ၢ်ဘၣ်ဃးလၢဒူလၢသဝီတဖျၢၣ်အပူၤဒီး တၢ်တဂ့ၤတၢ်တဝါအိၣ်ကနဲတၢ်ယိၤတၢ်ပျဲၤလီၤတၢ်တဲအီၤ, ကဲကဲကဲ, တၢ်ဂ့ၢ်တၢ်ကျိၤဒီးကဲထီၣ်သးခီၣ်ထံးခီၣ်ဘိတမ့ၢ်န့ၣ်နကျၢၤဘၣ်, ဟဲတဲသကိးတၢ်လၢဖုလၢယဲ, ဖုဒုးကတဲသကိးနၤတဘျီဖိ, ဒီးဖးညၣ်အုၣ်ဒီးကွၢ်အီၤတဖုန့ၣ် တၢ်မဲာ်သၣ်တဖျါမုာ်အံၤလီၤဒီး အဝဲပျံၤတၢ်ကဒၢကဒၢဒီး တၢ်တဲအီၤဖု လိၣ်ပၠးလဲၣ်တဝဲသးဘၣ်က့ၤဒံး, အါတဝဲတၢ်လံၤဟဲလံအီၤ ဖုကတဲပၠးနၤတၢ်ဂ့ၢ်တၢ်ကျိၤ နပျံၤဖုမနုၤလဲၣ်နၤ, ဘၣ်သးလၢဖုကီၢ်နၤမ့ၢ်အိၣ်လဲၣ်တဝဲ, ဖုတမ့ၢ်ပှၤဝံပှၤနါဒီးဖုကလဲၤအီၣ်နၤယဲလဲၣ်တၢ်တဲအီၤ, ဖုန့ၣ်တဲပၠးနံၤမူလံမူလံ, ဝဲကွၢ်ဃီဃဲဃဲဘၣ်ဒီးမ့ၢ်ယဲပှၤဝံပှၤနါယဲယဲလဲၣ်နၤ, ဝဲဖးညၣ်အုၣ်လၢာ်လံ, အဝဲလဲၤဃီၤပြီပြီလဲၤဆ့ၣ်နီၤဖဲဖုသ့ၣ်မ့ၢ်ခီၣ်ထံးန့ၣ် ဒီးတၢ်တဲအီၤဖုနကိးယၤဘၣ်လီၤဘၣ်မံၤမံၤဧါ တၢ်တဲအီၤတၢ်လံၤဧၢ, မ့ၢ်ဘၣ်ဃးလၢဖုဒူသဝီပူၤဒီး ဝၤအိၣ်ဒီးတၢ်ယိၤတၢ်ပျဲၤပှၤဝံပှၤနါတၢ်ကဲထီၣ်သးယဲအံၤဒီး ပှၤဒူပဝီဖိပယီၤဘိကလၢၤဒံးအိၣ်ဒီးက့ၤလၢမုၢ်နုာ်တၢ်မုၢ်ထီၣ်တဂၤ, တၢ်ကဲထီၣ်သးခံလါန့ၣ် အၢအၢသီသီလီၤ တၢ်တဲအီၤ, ဖုဝဲဒၣ်ဖုကဲဒၣ်သ့မ့ၢ်ဒ်ပှၤမ့ၢ်သံဒီး ပှၤလဲၤခူၣ်လီၤမ့ၢ်တဘူၣ်ဒီး ဖုဘၣ်ဟံးထီၣ်မူဒါလၢဖုကဘၣ်လဲၤခူၣ်ဒၣ်န့ၣ် အဝဲကွၢ်ဒီးဖုအတၢ်တဲသးပှၤကညီမုၢ်ဆ့ၣ်မုၢ်ဂီၤယဲနၤ, ဒီးဖုဒီးမ့ၢ်န့ၣ် တၢ်ယိၤတၢ်ပျဲၤသ့ၣ်တဖၣ်မ့ၢ်ဒီး ဟဲဒီးကျဲအထူအထံးဖဲလဲၣ်နၤ, ဒီးလၢတဝီသးပှၢ်ဒီးသးအိၣ်လၢအဟံၣ်ဒီး ပလဲၤထီၣ်မံလၢဟံၣ်ပူၤတဲ မ့ၢ်မံလၢကီၢ်လၢဒ့ခါ တယၤတၢ်တဘၣ်လဲၣ်နၤ, တဘျီန့ၣ် ဖုသးပှၢ်န့ၣ် ကွၢ်ထၣ်ခိၣ်တၢ်ဃၢၤကလံၤကျါကလံၤကျါ အါပှၤတၢ်တဲအီၤတၢ်လံၤ, ဖုကတဲနၤနီၤတဝဲဒၣ်, တဲဖဲလီၤမၢ်ဖဲနၤဝါ, မ့ၢ်ဘၣ်ဃးလၢနလဲၤအိၣ်ဒၣ်တဝီသးပှၢ်တဂၤန့ၣ်အဟံၣ်န့ၣ်, တဝီသးပှၢ်န့ၣ် တမ့ၢ်လၢပှၤကူပှၤကညီလၢၤဘၣ်, အိၣ်ဒၣ်ဒီးအယိၤပျဲၤလံနသ့ၣ်ညါ, ဟါ, မ့ၢ်ဝဲလၢတၢ်တဲအီၤဖု နတဲကြီရံဒီး ယကွၢ်ဘၣ်ယၤဒီးပှၤကညီမုၢ်ဆ့ၣ်မုၢ်ဂီၤ, ဖုသးပှၢ်နံၤကမူၣ်မူၣ်, တၢ်လံၤ, တၢ်လၢတၢ်ယိၤတၢ်ပျဲၤလၢအကၠိအကမီၤဆူၣ်သ့ၣ်တဖၣ်န့ၣ်, မုၢ်ဆ့ၣ်မုၢ်ဂီၤန့ၣ် အဝဲမၤလီၤနၤသး, အဝဲနဆိကမိၣ်နကွၢ်န့ၣ် ဒ်သိးပှၤကညီမုၢ်ဆ့ၣ်မုၢ်ဂီၤလီၤ ဖုကတဲပၠးနၤ, တဝီသးပှၢ်န့ၣ် တမ့ၢ်လၢပှၤကူပှၤကညီလၢၤဘၣ်, ကဲဒၣ်ပှၤယိၤပှၤပျဲၤလံ ဘၣ်မနုၤဃိလီၤ ဖဲပှၤကညီဖဲဟံၣ်ခိၣ်ဟံၣ်ဃၢၤန့ၣ် ဘၣ်ပျီခဲလၢာ်ခဲဆ့န့ၣ် နတသ့ၣ်ညါ, လၢညါတချုးကဲတဝီသးပှၢ်တဖၣ်ခါန့ၣ်, အကဲဒၣ်ကသံၣ်သရၣ်ဘ့ဒီကစၢ်, ကသံၣ်သရၣ်ဘ့ဒီကစၢ်န့ၣ် ပှၤဒၣ်န့ၣ်အလီၤပာ်, ကွၢ်လၢကျိၣ်မဲာ်စ့မဲာ်, ပှၤမ့ၢ်ဟဲကူစါယါဘျါသးလၢအိၣ်န့ၣ်, အဃ့ဝဲပှဲၤမနၤပှဲၤသ့ၣ်မနၤန့ၣ်, အဃ့ဝဲလၢဒိၣ်ဒိၣ်မုၢ်မုၢ်, အဃိန့ၣ်ဒီး မ့ၢ်ဘၣ်ဃးတၢ်အူတၢ်ပီလၢသူဝဲသ့ၣ်တဖၣ်န့ၣ်, တၢ်က့ၤဘၣ်ထံးက့ၤလၢအကစၢ်အဃိန့ၣ် အဝဲဝံအဝဲနါထီၣ်, ဒ်သိးမုၢ်ဆါခီသ့ၣ်မတၤန့ၣ် ကကဲသ့ၣ်မတၤန့ၣ် နလဲၤန့ၣ် အဝဲဆ့ၣ်နီၤတဲဒၣ်နၤ ဒ်သိးပှၤကညီမုၢ်ဆ့ၣ်မုၢ်ဂီၤလီၤ တၢ်တဲအီၤဖုလံ, အဃိန့ၣ် နကဘၣ်ပလီၢ်သူၣ်ပလီၢ်သး, ဒီးတကးဒံးဘၣ်န့ၣ်, တဝီသးပှၢ်ဖိမုၣ်နာ်က့သ့ၣ်ဂ့ၤန့ၣ်, နအိၣ်န့ၣ်နဘၣ်ပလီၢ်သး တၢ်လၢပှၤပိာ်မုၣ်အဂ့ၤအဃံလၤန့ၣ်, ဟဲဆၢန့ၢ်နၤတၢ်သံတၢ်ပှၢ်တၢ်ကီတၢ်ခဲသ့လီၤ. နအိၣ်လၢတဝီသးပှၢ်ဟံၣ် နမ့ၢ်အီၣ်တၢ်အီတၢ်န့ၣ် ပလီၢ်သူၣ်ပလီၢ်သးနီၤ, တၢ်ယိၤတၢ်ပျဲၤတနီၤတူပှဲၤတံၢ်မနၤထံသ့ၣ်မနၤန့ၣ် သုမ့ၢ်အီၣ်ဘၣ်န့ၣ် သုကအိၣ်ထီၣ်သုယိၤသုပျဲၤ, ဖုန့ၣ်သုကိၢ်သးကီတၢ်လၢနဃိန့ၣ်လီၤ ဖုန့ၣ်, တဲကျၢၤနၤယဲန့ၣ် တၢ်တဲအီၤတၢ်လံ, တမံၤတမံၤန့ၣ်ဒုး အဝဲဒၣ်ဖုဒုးတဲသကိးတၢ်ဒီးနုၢ်ပှဲၤလီၤ. တဲသကိးတၢ်ဖဲန့ၣ်တပျၢ်ဖျိန့ၣ် ဖုန့ၣ်တၢ်တဲအီၤတၢ်လံဧၢ, ဖုက့ၤထီၣ်တပဲာ်နီၤ တၢ်တဲအီၤ တဲကတၢၢ်ဘျီန့ၣ် ဖးပျဲၢ်တကၢၢ်ဒီးခံဒီးက့ၤနၤ, ဖးညၣ်အုၣ်ဒီးကွၢ်ဝဲဒီး ဖုသ့ၣ်မ့ၢ်အတၢ်တဲလၢပှၤကညီမုၢ်ဆ့ၣ်မုၢ်ဂီၤလီၤမး, တမ့ၢ်လၢပှၤဝံပှၤနါယဲ, အိၣ်တနၤမ့ၢ် ပထံၣ်အီၤလဲၤခူၣ်လီၤပှၤကညီ လဲၤခူၣ်လီၤတမူဒံးပှၤကညီခါတဲာ်ဘၣ်ဘၣ်လဲၣ်နၤ, မ့ၢ်ပှၤတဂၤန့ၣ် ပှၤဝံပှၤနါဟီ, လဲၤခူၣ်လီၤတမူဒံးဝဲယဲန့ၣ်, ပှၤဝဲခိၣ်နူာ်ဘံဘူလၢနၤမ့ၢ် တဟဲဒီးဖဲပှၤသဝီတဖၣ်မ့ၢ် တဝီသးပှၢ်အဂ့ၤအအၢဧါ, ဖုသ့ၣ်မ့ၢ်အဂ့ၤအအၢဧါ, တယာ်က့ၤတိၢ်က့ၤတၢ်တဘၣ်လၢၤနၤဧၢ, ပှၤတဘျီန့ၣ် ဖါပျဲၢ်ဆိကမိၣ်တၢ်ဒီဒီနံၤ ဒီးတဲသကိးတၢ်ဖုသ့ၣ်မ့ၣ်မုၣ်န့ၣ် ပှၤမူထူမူဃ့ညါယံၤလီၤ. ပှၤပမ့ၢ်တဲမးလၢ တၢ်တဲဝဲဒၣ်ဖါ ဒီလ့န့ၣ် ဝဲဒၣ်တကိးဒီးလဲၤခူၣ်လီၤဝဲဒၣ် အသကိးတၢ်လီၤမၢ်ပ့ၤဒီးတၢ်သူၣ်ကိၢ်သးဂီၤက့ၤ မ့ၢ်သကိးမ့ၢ်ကဟဲက့ၤလၢအိၣ်ဒံးဧါ မ့ၢ်က့ၤလိၤလံဧါ, မ့ၢ်တၢ်ကကဲထီၣ်သးတကၠိၣ်ကၠိၣ်ဝဲဆိကမိၣ်ဝဲ, ပှၤဖါပျဲၢ်စံၣ်လီၤဟံၣ်ခီၣ်ထံးန့ၣ် ဖါပျဲၢ်လဲၤ လဲၤဒၣ်လၢတဝီခၢၣ်သးန့ၣ် လဲၤဃုက့ၤဝဲသကိးန့ၣ်, ခဲန့ၣ်မုၢ်ဃ့ၢ်လီၤဖးထီလံ တၢ်တနံၤန့ၣ် တဘၣ်လၢတၢ်အၢအုးထဲန့ၣ်တယံာ်ဘၣ်နၤဧၢ, ထံၣ်ဒီးမုၢ်မဲာ်သၣ်ဒံး တစဲးဖိတမှဲးဖိဒံး ခဲခဲပီပီ ခဲခဲပီပီ လၢခိးလၢတဝီခၢၣ်သးန့ၣ် ဖံးအဖျီဒုး ဖးညၣ်အုၣ်ဟဲက့ၤလံ, ဖးညၣ်အုၣ်ကဟဲက့ၤဖြီဖြီဖြီန့ၣ် ပှၤဖးဒီလ့ထံၣ်တၢ်သကိးန့ၣ် သူၣ်ခုသးခု ဒီးဖျီတၢ်တဲအီၤခွါဧၢ, နလဲၤဒ်လီၤမၢ်ပ့ၤဒီဒီနံၤ ဆ့မ့ၢ်သးဒ်နတဟဲက့ၤလၢၤဘၣ်ဒီး တၢ်တဲအီၤခွါဧၢ ဝံသးစူၤလီၤ. မ့ၢ်ဘၣ်ဃးလၢပတကိးခွါဖးမံသွဲတၢ်သံဒ် တမ့ၢ်လၢသးတၢ်ကမူၤသးတၢ်ကမၣ်ဘၣ်, အပကၠီၣ်တဘိန့ၣ် လီၤမၢ်နာ်ကသ့ၣ်ဒ် တမ့ၢ်လၢသးဟံးအတၢ်ဘၣ်, တၢ်တဲအီၤခွါဧၢ ဝံသးစူၤလီၤ ဆိကမိၣ်ကမၣ်ယၤတဂ့ၤ. တဘျီန့ၣ် ဖးညၣ်လံန့ၣ် အဝဲဒၣ် ဖးညၣ်အုၣ်န့ၣ်နံၤဒီးကမူၤကမူၤန့ၣ် တၢ်တဲအီၤခွါဧၢ, သးသ့ၣ်ညါက့ၤတၢ်ဂ့ၢ်တၢ်ကျိၤခဲလၢာ်လံ, တၢ်လၢကဲထီၣ်သးလၢပတကိးခွါအသံန့ၣ် တမ့ၢ်လၢဝဲဒၣ် နတၢ်ကမၣ်ဘၣ် တၢ်တဲအီၤ, ပှၤမ့ၢ်ဧါ တၢ်တဲအီၤခွါနာ်ယၤလံဧါ, နာ်နၤလံ, ဘၣ်ဆၣ်သနာ်က့န့ၣ် ခွါဧၢ, တၢ်တနံၤညါန့ၣ် သးလဲၤတဲသကိးဘၣ်တၢ်ဒီး ဖုသ့ၣ်မ့ၢ်ယဲ တၢ်တဲအီၤ, ဟါ, လဲၤတဲသကိးဘၣ်တၢ်ဒီးဖုသ့ၣ်မ့ၢ်, ဒီးတဝီသးပှၢ်မၢလီၤပာ်နၤလံဒီး နမ့ၢ်ထံၣ်ဖုသ့ၣ်မ့ၢ်န့ၣ် ကမ့ၢ်ယံၤပှၤဝဲန့ၣ် ပှၤဝံပှၤနါ, အလါနၤတၢ်တဲအီၤတကးဒံးဘၣ်ဒ်န့ၣ် ဖုသ့ၣ်မ့ၢ်တမ့ၢ်ပှၤကူပှၤကညီဘၣ်, တမ့ၢ်လၢပှၤအၢပှၤသီဘၣ် တၢ်တဲအီၤခွါ, ပှၤအၢပှၤသီန့ၣ်လၢတဝီသးပှၢ်တၢ်န့ၣ်ဟီ, ဟါ, မ့ၢ်မ့ၢ်လၢတၢ်တဲအီၤခွါ, ပှၤလံၣ်အီၤနၤလံၣ်အီၤဒီး နၤတဲကြီနဟးနၤအီၣ်ကြီတဂ့ၤ တၢ်တဲအီၤခွါ သးတဲသကိးဒီးသးဝဲဒၣ်ဖုသ့ၣ်မ့ၢ်န့ၣ် သးဆ့ၣ်နီၤတဲတၢ်တမီၢ်ဘၣ်, သးကွၢ်လၢတၢ်ဟူးတၢ်ဂဲၤတၢ်ပိၢ်တၢ်တဲန့ၣ် တလီၤဃာ်လၢပှၤဝံပှၤနါပှၤအၢပှၤသီဘၣ်, အတဲပၠးတဝီသးပှၢ်ဂ့ၢ်ကျိၤန့ၣ် တဝီသးပှၢ်လၢညါန့ၣ် အဝဲဂဲၤဝဲဒၣ်ဘၣ်ဃးလၢ ပီၤသ့ၣ်မတၤန့ၣ် မ့ၢ်ဘၣ်သ့ၣ်ဒီးပီၤအိၣ်ဒီးအယိၤပျဲၤဧါ, အဃိန့ၣ် အဝဲသူတၢ်အူတၢ်ပီကူစါယါဘျါဝါညီန့ၣ် ဂဲၤတၢ်အူတၢ်ပီန့ၣ် ပှၤဟဲ ကူစါယါဘျါသးန့ၣ် အဝဲဃ့တၢ်ပှဲၤဒိၣ်မတၤဒိၣ်န့ၣ် တၢ်အူတၢ်ပီအသူတကလုာ်န့ၣ် တၢ်က့ၤဂဲၤဒၣ်လၢအီၤကန့ၣ်လီၤ တၢ်တဲအီၤ, ဒီးတကးဒံးဘၣ်ဒ်န့ၣ် ဖဲမနၤကီးဖါတံၢ်ဆဲးကံၣ်ဃ့လိာ်နထံၣ်မ့ၢ်ဧါ, ဖုသ့ၣ်မ့ၢ်န့ၣ် တဲပၠးသးဂ့ၢ်အကျိၤခဲလၢာ်လီၤ, ဖုသ့ၣ်မ့ၢ်န့ၣ် တဲပၠးယၤလၢ ဘၣ်ဃးလၢဖါတံၢ်တဂၤန့ၣ် အဝဲဂဲၤတၢ်အူတၢ်ပီကဲသရၣ်န့ၣ် လၢညါန့ၣ် ပှၤဟဲဆဲးယီၢ်လီၤအိၣ်, အကဲတမျးန့ၣ် အဝဲကျၢၤတၢ်အူတၢ်ပီက့ၤ ဟဲဆဲးကံၣ်ဃ့သးလိာ် ပှၤဟဲဆဲးကံၣ်ဃ့သးန့ၣ် အဃိန့ၣ် အဝဲကဲထီၣ်ဒံးအဘီသိၣ်ဝံနါတၢ်အၢတၢ်သီတကလုာ်ယလီၤ တၢ်တဲအီၤ, အဃိန့ၣ် ပှၤဝံပှၤနါ မ့ၢ်ဘၣ်ဃးတဝီသးပှၢ်မ့ၢ်ကဲဘီသိၣ်ဝံနါ မ့ၢ်ကဲဒၣ်ပှၤယိၤပှၤပျဲၤဒုးအိၣ်ဒီးတထံၣ်ထံၣ်ဒံး, တၢ်မုၢ်လီၤဆီဒၣ်တၢ်လၢနၤဒ်တၢ်တဲအီၤခွါဧၢ, သးတပာ်ဒ့ၣ်ပာ်ကမၣ်နၤလၢၤဘၣ် တၢ်တဲအီၤခွါဒီလ့, တၢ်မုၢ်ကၢ်န့ၣ် အိၣ်တဝီပအိၣ်တဝီသးပှၢ်ဟံၣ်ဒီး ပကဘၣ်ပလီၢ်သးလၢတဝီသးပှၢ်အပှၤ, လီၤဆီဒၣ်တၢ်လၢတဝီသးပှၢ်အဖိမုၣ်န့ၣ်, ဃုဃုဒီး မ့ၢ်ဖီအီၣ်တ့ၤအီၣ်ဒၣ်န့ၣ်ဒီး နကဘၣ်ကၠီၣ်ထံနသးယဲအီၤ တၢ်တဲအီၤ, ပှၤဖးဒီလ့ပှဲၤန့ၣ် တၢ်တဲအီၤခွါ, တၢ်တဲတဲလၢအဂုၤအဂၤဒီး တဝီသးပှၢ်အဖိမုၣ်ဒီး ကစၢ်တကျၢၤတၢ်ခိၣ်တၢ်ခံနီတမံၤဒီး, တဲကတၢၢ်န့ၣ် ဖးဒီလ့န့ၣ် လၢ်ဒၣ်သကိးခွါ, ဖးညၣ်အုၣ်န့ၣ် ဖီဖီ, ဖးညၣ်အုၣ်လီၤဃံၣ်ညါပြူ တၢ်တဲအီၤခွါမ့ၢ်ပျုၤအထိလံယၤ, ဒီးထိဝဲတၢ်တဲအီၤ နဟးတဲကြီနါကၠိဒီး, တဝီသးပှၢ်ဖိမုၣ်ဒီး တမ့ၢ်လၢပှၤဝံပှၤနါဒီး ကၠံၣ်နီၤတဲသကိးဒီးပှၤမူမူနီၢ်နီၢ်ဒီး နဟးတဲကြီနါကၠိဒီးနၤ, ဖၠၣ်န့ၣ် လၢသီခါဖၠၣ်န့ၣ်, ကၢ်ဖိန့ၣ် ပံၣ်ချ့သီၣ်ထီၣ်ပ့ၤလ့ ပှၤခံဂၤန့ၣ် အ့ၣ်လိာ်သးမူ ခံခူၣ်လိာ်သးခိၣ်ခုၣ်လံလူပာ်နၤဧၢ, ပျၢ်ဖုပတိၤထိလိာ်သးလံနၤ, လၢန့ၣ်ခံဂၤန့ၣ် မဲာ်သၣ်တ့ၤတၢ်မနုၤတ့ၤတၢ်ယလီၤခံဂၤန့ၣ်, ပှၤဘျီန့ၣ်ဂဲၤထၢၣ်ရီၤ, ခံဂၤန့ၣ်ကွၢ်သးမဲာ်သၣ်, ခွဲး, ပျဲၤထီၣ်သီခါဖၠၣ်ဘျးပှၤတၢ်တဲအီၤ ဖးဒီလ့တၢ်တဲအီၤလဲၤထီၣ်မနုၤလဲၣ်သီခါဖၠၣ်, သ့ၣ်ညါပလဲၤထီၣ်ကွၢ်တၢ်တဘျးဖိ, ဘၣ်သ့ၣ်ဒီးဖုသ့ၣ်မ့ၢ်အိၣ်ဖဲန့ၣ်ဧါ, ကဲပလဲၤထီၣ်တဲသကိးတဘျးဖိတၢ်တဲအီၤ ပလဲၤကွၢ်တၢ်အိၣ်သး, ပှၤတယာ်က့ၤတဘၣ်လၢၤယဲဒိၣ်ဒၣ် သဝီဖျၢၣ်မ့ၢ်ကၠီသူကၠီဝါပှၤအၢပှၤသီပှၤဂ့ၤ တယာ်က့ၤတဘၣ်လၢနၤအီၣ်ကြီက့ၤတၢ်ဘၣ်ဘူၣ်လၢၤလၢတဝဲ, မ့ၢ်ပလဲၤထီၣ်သီခါဖၠၣ်ဘျးဖိတဝဲ ပှၤ တဘျီခံဂၤန့ၣ် ကွဲးထီၣ်သးဒီးလဲၤထီၣ်သီခါဖၠၣ်န့ၣ် ထိလိာ်သးမုၢ်ဝံၤလီၤဒီး မုာ်လီၤက့ၤသးဖျဲၣ်မးခံဂၤန့ၣ်, လဲၤထီၣ်တုၤလၢသီခါဖၠၣ်န့ၣ် ထံၣ်ဝဲဖုသီခါပှၢ်တပၤန့ၣ်, အသးနံၣ်တကအိၣ်ဒၣ်ဖဲနံၣ် 60 ဒီးယလီၤ, လိၤဒုးကံၣ်ဃ့ဒီဂၤပြးယလီၤနၤဧၢ, အဝဲခွဲးဖဲတၢ်ပြဲ ပြဲပြဲလဲၤတုၤန့ၣ် ခံဂၤန့ၣ် အဝဲခးကျံလီၤခီၣ်ဘါလီၤဖုသီခါဃဲ, ဖုသီခါကွၢ်ဖျီ တၢ်တဲအီၤတကးဖုပှၢ် တကးဖိ, သုခံဂၤသုကလဲၤကက့ၤဘျီ ဟဲအိၣ်သကိးနၤ တၢ်တဲအီၤဖုသီခါဖျီဒၣ် နအိၣ်တပၤလၢ်, အိၣ်တပၤလဲၣ်တၢ်တဲအီၤ, ဝါ, ဒီးဖီလီၤဒၣ်ဖုသီခါ, နပၢဆိဝံၤလၢဟါ, မုၢ်ထူၣ်မုၢ်ဃ့လံဒီး သီလၢပံၣ်ချ့ဘျီမုၢ်ဒၣ်န့ၣ်, တဲဝဲသးဒိၣ်ထီၣ်ပံၣ်ချ့ယနီၤ လီၤတိၢ်လီၤဆီဒိၣ်ဘၣ် တဲဝဲဒၣ်, သးဝဲဒၣ်ဒီးဒူဖိသဝီဖိပျံၤသးလၢမတၤဒ်တၢ်ဂ့ၢ်တၢ်ကျိၤလၢတယာ်က့ၤတဘၣ်လၢၤယဲဘၣ် တၢ်တဲအီၤတကးဖိသ့ၣ် သးလဲၤကြီဆိမးခါအံၤ ဖုသီခါတအီၣ်ဘၣ်မ့ၤတအီၣ်ဘၣ်ထံဘၣ်, တနံၤန့ၣ် အဝဲက့ၤမ့ၢ်တစဲးဖိတမှဲဖိကန့ၣ်လီၤ. ကူသီၣ်ကၢ်ပှၤပျံၤသး တၢ်တဲအီၤ ပှၤတဲလၢအိၣ်ဒီးတၢ်ယိးတၢ်ပျဲဒီးပှၤဆံထိပၠးတနီၤ ပှၤခံန့ၣ်ကွၢ်အၢဒီး ကူသီၣ်ကၢ်တပၤတၢ်ဖျါမၢတံၢ်လီၤနၤဧၢ, ပှၤဘၣ်ဒီးလၢညါန့ၣ် တဲဖိညါကဲတမျးယါတဲဘၣ်ဘၣ် လၢခံဒီးကမၤက့ၤဖဲယါတယါတကၠိၣ်ကၠိၣ်ဧါ, ဒီးခါခါအံၤဒီး ပှၤဒူဖိသဝီဖိတဲဒီးလၢတနီၤတဲဒီးလၢသီခါတပၤအိၣ်ဒီးအယိၤအပျဲ မ့ၢ်ပှၤယိၤပှၤပျဲဖျဲၣ်တဂၤလဲၣ် ပှၤဂ့ၤပှၤဝါဖျဲၣ်တယါတဘၣ်လၢၤနၤဧၢ, ကဲဒီပုၢ်ဒီဝဲၢ်သ့ၣ် ပှၤကနၣ်တၢ်ဖိသ့ၣ်တဖၣ်နၤနီၤ, သုကနၣ်ဝဲတၢ်တဲဖျၢၣ်အပူၤဒံး မ့ၢ်ပှၤဂ့ၤပှဲၤဂၤ ပှၤအၢပှဲၤဂၤလဲၣ် မတၤတဂၤအၢလဲၣ် မတၤတဂၤဂ့ၤလဲၣ် မ့ၢ်သုခါမၤဆ့ဘၣ်ယၤ ပှၤဘျီန့ၣ် မ့ၢ်ဘၣ်ဃးလၢပကတဲမးဖး ညၣ်အုၣ်ဒီးဖးဒီလ့န့ၣ် ဒီးတၢ်တဲအီၤဖုသၣ်တမ့ၢ်ဘၣ် ခဲမုၢ်ဆ့ၣ်မုၢ်မ့ၢ်ဟါလီၤ ကဟဲထီၣ်မံအိၣ်သကိးနၤလၢဖၠၣ်ယဲၢ်တဘျီကသ့ထီၣ်ဒၣ်ယၤ, ကဟဲအိၣ်ကသုၣ်ကသီနီတကၠိၢ်တလီၢ်မး, ဖုသီခါတၢ်တဲအီၤဒီး သုမ့ၢ်ဟဲအိၣ်ကသုၣ်ကကၠိၢ်တလီၢ်တကၠိၢ်တလီၢ်ဒ်သ့လီၤ, ဘၣ်ဆၣ်သနာ်က့ဒီး သုကဘၣ်လီၤသုငါဘါသံၣ်လၢမ့ၢ်ကျၢၤကျၢၤမးဒီးသုဟဲန့ၣ်လီၤ တၢ်တဲအီၤ, မ့ၢ်အီၤဒီးသုအိၣ်ဒီးသးတအဲၣ်ဘၣ် ပှၤဒီး ဖုသီခါဒီး ဝဲဒၣ်ပကဲဒၣ်မိၤဆိဒီး ဘၣ်ဃးလၢတၢ်မၤသံသးသမူခါန့ၣ်ဒီး ပှၤဒီးပဖျးန့ၢ်ယိၣ်လဲၣ် တၢ်ပလုၢ်အသးလၢပဟးဘၣ်ခးအီၣ်တၢ်မံၤလၤယဲၢ်လီၤဒီး တၢ်မၤသံတခါန့ၣ်ဒီး ကိးတစဲးဖိနၤ, မ့မ့ၢ်လၢလ့ဘါသံၣ်လၢလၢခါဃၢၤသ့ၣ်ဒီး မၤလၢပှဲၤခဲလၢာ်လီၤမး သီခါတပၤန့ၣ်ကနၣ်ဃီၤဃဲဃဲ အၢ မ့ၢ်န့ၣ် ဖုသီခါတပၤန့ၣ်ကမူကမူကမူလီၤန့ၣ်, ဒီးတမံၤမံၤတမံၤမံၤဂ့ၤဒီး မ့ၢ်ဘၣ်ဃးလၢ သုမၤမ့ၢ်န့ၢ်လွံၢ်ခါဒီးဒုးဂ့ၤဒိၣ်န့ၣ် ဒ်ယၤတၢ်တဲအီၤ, သုကဲမိၤဆိဒီးဖုသီကနၢ်ပၢၢ်သု တမံၤမံၤတမံၤမံၤဒီး ခဲမုၢ်ဆ့ၣ်မုၢ်ဘၣ်လီၤမးယါ သုမ့ၢ်ဘၣ်သးဟဲမံသကိးသးဒီးဟဲမံသကိးသးတၢ်တဲအီၤ, တဲကတၢၢ်န့ၣ် တဲမ့ၢ်ပက့ၤဆိလီၤပဲာ်ဒီးနီၤတၢ်တဲအီၤ တဲကတၢၢ်လီၤန့ၣ် ခံဂၤန့ၣ် အဝဲဟဲက့ၤလီၤ ဟဲက့ၤလီၤ ဟဲက့ၤလီၤ က့ၤလီၤတုၤလၢသဝီပူၤန့ၣ် ဘၣ်လၢလူၤဆ့မၤဆ့လံ, က့ၤ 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 က့ၤတုၤဖဲသဝီသးပှၢ်ဃီလီၤန့ၣ် သဝီသးပှၢ်ဖိမုၣ်န့ၣ် ဖီအီၣ်တၢ်ဝံၤလံ ဒီးကသူဝဲမနၤဖိ, သဝီသးပှၢ်ဖိမုၣ်န့ၣ် ကးဝဲဒၣ်တၢ်မံၤလၤညၣ်ခါန့ၣ် မၤသးမံမံတုၤမံမံအသွံၣ်န့ၣ်ဖျါဂီၤ ဂီၤဂီၤဂီၤဒ်န့ၣ်, ကဲတၢ်တဲအီၤကွၢ်ဟဲက့ၤတုၤလီၤကဲ အီၣ်မ့ၤအီထံတခီ တၢ်တဲအီၤ, တဘျီန့ၣ်ခံဂၤန့ၣ် က့ၤထီၣ်သ့ဃဲၤဝဲစု က့ၤထီၣ်သ့ဃဲၤဝဲခီၣ်န့ၣ် သဝီသးပှၢ်ဒီးအဖိခွါခံဂၤန့ၣ် ဆ့ၣ်နီၤအီၣ်ဝဲမ့ၤဖိထံဖိဒီးတဘျုးတၢ်ယါအ့ၣ်ဒီးဟံးကၠီၣ်ထံဖိမနၤဖိနၤဧၢ အိၣ်နၤဘျီန့ၣ် လၢန့ၣ်သ့ခံဂၤန့ၣ် သ့ဃဲၤစုန့ၣ် ဆ့ၣ်နီၤအီၣ်ဝဲမ့ၤဃဲဃဲ သဝီသးပှၢ်ဖိမုၣ်န့ၣ် ဟံးန့ၢ်ဝဲတၢ်ညၣ်တလိၣ် ပုၢ်န့ၣ်လၢဖးဒီလ့ၣ်လီၢ်ခီပူၤန့ၣ်, ကဲတၢ်တဲအီၤခွါ, တၢ်ညၣ်တလိၣ်ဒ်မၤသးမံမံတမံမံယဲအံၤ အဟးပှဲၤယဲနအီၣ်ဝံၣ်မး, ပှၢ်တဘျီန့ၣ် အဝဲနီၣ်ဘၣ်လၢအတကိးခွါတၢ်ကတိၤနၤဧၢ, မ့မ့ၢ်လၢပတဲမး ဖးညၣ်အုၣ်ဒုးအီၣ်ဘၣ် ဖးညၣ်အုၣ်န့ၣ်ကွၢ်ဃီၤဘျး, အဝဲနီၣ်ဘၣ်ဖးညၣ်အုၣ်တၢ်ကတိၤဝဲဒၣ် မ့ၢ်ဘၣ်ဃးသဝီသးပှၢ်ဒီးအဖိမုၣ်န့ၣ်ဘၣ်ပလီၢ်သးယဲ, တနီၤနီၤတၢ်ယိၤတၢ်ပျဲန့ၣ် အဝဲတူၢ်ပှဲၤလီၤ တူၢ်ပှဲၤထံလၢကသူဟီၣ်ဘီၣ်ကျါ နအီၣ်ဘၣ်နအိၣ်ဒီးနဝံနၤသ့ၣ်မး အိၣ် တဘျီန့ၣ် တၢ်တဲဝဲဒၣ် အဝဲကၠီၣ်ထံသးဒီး တၢ်တဲအီၤခွါမုၣ်, သးဝဲဒၣ်ဒီး သးအိၣ်ဒီးသးကသံၣ်ကပၢ်အံၤမး တၢ်အီၣ်မံမံတမံမံကဲ သးအီၣ်တန့ၢ်ဘၣ် တၢ်တဲအီၤ, ဒီးကဘၣ်မၤမံမူးမူးနီၢ်နီၢ်မး သးအီၣ်သ့လီၤ. ဒီးတၢ်တဲအီၤခွါ ဝဲဒၣ်ပအိၣ်ဒီးလၢကစၢၢ်ခိၣ်ကလိကျါယဲအံၤဒီး တီသးယဲဒီး မ့ၢ်နကွၢ်တလီၤသးမ့ၢ်သးဖီတၢ်တဝံၣ်ဘၣ်ဟါ, ဖးဒီလ့ၣ်တၢ်တဲအီၤကဲန့ၣ်ဒီး တမ့ၢ်ယဲဘၣ် တၢ်တဲအီၤ တဘျီန့ၣ် တၢ်ပိာ်မုၣ်န့ၣ် ဟံးန့ၢ်တၢ်ညၣ်တလိၣ်န့ၣ်ဂီၤနုာ်ဖဲဖးဒီလ့ၣ်ကိာ်ပူၤန့ၣ် ဖးဒီလ့ၣ်အီၣ်တၢ်ညွဲးညွဲးညွဲး, အတၢ်ဝံၤယဲနၤ, မၤသးဘၣ်ဘ့ၣ်ခံမံမံတမံမံန့ၣ် ပှၤအီၣ်ဝဲဝံၣ်တံၢ်နၤ, တဘျီန့ၣ် မ့မ့ၢ်လၢဖးညၣ်အုၣ်ဒီး တဲအါတဲစှၤဘၣ် ကွၢ်ဃီၤဘျးဘျး တၢ်တဂၤကစၢ်ကျဲတဂၤကစၢ်လဲၤထီၣ်ဝဲဒီး ဘၣ်ခံပူၤခံပူၤတူၢ်လီၤ. ဝဲနၤအီၣ်ယၤတုၤလၢ အီၣ်သကိးဝဲမ့ၤအီၣ်သကိးထံဝံၤတဘျီဒ်န့ၣ် တၢ်တဲမုၢ်ဟါတၢၤ, မုၢ်ဟါတၢၤတဘျီန့ၣ် တၢ်တဲဒၣ် ဝဲ တၢ်တနၤညါဒီး မ့ၢ်ဘၣ်ဃးလၢ တၢ်တဲဒၣ်ဖး အဝဲဒၣ်ဖးဒီလ့ၣ်ဒီးဖးညၣ်အုၣ်န့ၣ် ခံဂၤန့ၣ်ဃုပာ်ဝဲသ့ၣ်မုၢ်ဝၣ်ဘိလၢတနၤဂီၢ်ယီၤယီၤလီၤ. ဝဲ တၢ်တနၤညါမုၢ်ဟါလီၤတၢၤန့ၣ် အဝဲသ့ၣ်သ့ၣ်ခံဂၤန့ၣ် ကအုဒီးမုၢ်ဖးဒိၣ်ဖဲန့ၣ်တပူၤနီၤ, မံဝဲဖဲဟံၣ်ခီၣ်ထံးဖဲတဝီသးပှၢ်ဟံၣ်ဖီလာ်န့ၣ် ဟံၣ်ကပၤထံးန့ၣ် ဖဲန့ၣ်တဘိတယံၤန့ၣ် လၢအဝဲဒၣ်ကတ့ခိၣ်န့ၣ် အဝဲသ့ၣ်ခံဂၤန့ၣ် မံနီၤဒီးသးခဲ ခဲခဲန့ၣ် ကလံၤဟဲကသံၣ်ကသံၣ်ချံချံချံဒီး မ့ၣ်အူကဲၤဖးဒိၣ်ယဲန့ၣ် ကလၢကလၢ မုာ်တလၢ်ပျီၣ်တလၢ်ယံလီၤ. မ့မ့ၢ်တဝီသးပှၢ်ဒီးဖိမုၣ်ဒီးဟံၣ်ဖိဃီဖိဒီးက့ၤထီၣ်မံလၢဟံၣ်ပူၤန့ၣ် ဖဲန့ၣ်မုၢ်ဟါလီၤတၢၤ 7 နၣ်ရံၣ်ဘျဲၣ် 8 နၣ်ရံၣ်လံ. ပှၢ်ခံဂၤန့ၣ် ပကတဲမးန့ၣ် ပှၢ်တၢ်မံထီၣ်ဒီးဖးညါန့ၣ် ကၠီက့ၤမဲာ်ကၠီက့ၤနၢ်တဖးဘၣ် တၢ်တဲဝဲဒၣ်. တဘျီန့ၣ် တၢ်ဆၢကတီၢ်န့ၣ်လဲၤတရံးအသးန့ၣ် တနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်တနၣ်ရံၣ်နၤဧၢ အိၣ်တၢ်ဆၢကတီၢ်လဲၤတရံးအသး နၣ်ရံၣ်ဘၣ်နၣ်ရံၣ် နၣ်ရံၣ်ဘၣ်နၣ်ရံၣ်လီၤန့ၣ် ပှၤပၢၢ်တုၤလၢဂီၤခီဖဲန့ၣ် 2 နၣ်ရံၣ်လီၤန့ၣ် လၢဖးဖီမုၢ်ကွၢ်မုၢ်လၢဂီၤခီ 2 AM န့ၣ်သၢ ဂီၤခီ 2 နၣ်ရံၣ်လီၤန့ၣ် လၢတၢ်ကတီၢ်ထံးန့ၣ် ပှၤဘီသိၣ်ဖးသိတဒု မဲာ်သၣ်ချံအိၣ်မးညါဂီၤဃူနၤ ဖးပျဲၢ်ဟဲကစီၤထီၣ်ကိညီ ကိညီကွၢ်လၢကတ့ခိၣ်န့ၣ် ပှၤမံနီၤဖဲန့ၣ်ခံဂၤနၤဧၢ တၢ်မံတမံၤန့ၣ် ကလဲၤကျးဝံၤလီၤနၤ ဖးပျဲၢ်ဟဲဃီၤကစီၤထီၣ်ကိညီ ကိညီ ကိညီဘူးကဒံန့ၣ် ဖးပျဲၢ်တညိတီဖိဒီးဆ့န့ၣ် ဖးပျဲၢ်ကျးလီၤဖဲသ့ၣ်သ့ၣ်ခံဂၤန့ၣ် အကျါတဂၤနၤဧၢ လၢကျးတၢ်သးညါခရါန့ၣ် အဲၣ် အဲၣ်ဒီးဘီသိၣ်ဒ်န့ၣ် မဲာ်ဘိၣ်ကပီၤနၤ, ဝ့ၢ် ဖးပျဲၢ်တဆ့ခိၣ်နၤ, လၢထုးတဆ့ကယၢ်ဒ်န့ၣ် ထံၣ်အီၤလၢသ့ၣ်ဖူခံကျီနၤ. ပှၤ ထံၣ်ဝဲသ့ၣ်ဖူခံကျီန့ၣ် တကၠိၢ်ပူၤန့ၣ် လၢတဝီသးပှၢ်ဟံၣ်ဖးလၢ် ဟံၣ်ထူၣ်ဖးဒိၣ် ဝဲဒၣ်တတၢၢ်န့ၣ်အချၢန့ၣ်, ပှၤ ဖးဒီလ့ဒီး ဖးညၣ်အုၣ်န့ၣ်ဟဲပၢၢ်လံ, ဖးဒီလ့တၢ်တဲအီၤဒ်န့ၣ်ခွါ, သးတူၢ်ဝဲတၢ်လီၤတိၢ်လီၤဆီယဲၢ် ဂ့ၤကျါဒီးပဒီကအဲၣ်ဒီးတၢ်တဲအီၤသ့ၣ်ဖူမၢ်, တဲကတၢၢ်န့ၣ်ခံဂၤန့ၣ် ကျိပအိၣ်လီၤလံနၤ. ကျိကျိပိၢ်န့ၣ် ပှၤဘီသိၣ်န့ၣ် အဖီၣ်ညါဖဲန့ၣ်တကဒါခံကဒါနၤဧၢ, ပှၤတကဒါခံကဒါန့ၣ် ဘီသိၣ်ဒ်န့ၣ် အပူၤဝံၤလီၤလံန့ၣ် ဘျီန့ၣ် ဘီသိၣ်ဒ်န့ၣ် ဟဲညိတဖိဂီၤလံနၤ, ဟဲညိတဖိအဆၢန့ၣ် ကဟဲကျးဝဲဒၣ်ဘၣ်ဃးလၢ တၢ်တဲဝဲဒၣ် ဖးညၣ်အုၣ်န့ၣ် လိၤလၢဖးညၣ်အုၣ်တပၤဒီး လၢကကျးဖးညၣ်အုၣ်န့ၣ် ဝ့ၢ်ဖးညၣ်အုၣ်န့ၣ် ကပျးကယၤန့ၣ် ဖုမၤစၢၤဖုဒီး ပှၤလၢန့ၣ်ခံဂၤန့ၣ် တံၤလီၤကျိချံဝံၤဒီးတချုးခးဒီး ဘီသိၣ်န့ၣ် ကျးဝဲဖးညၣ်အုၣ်န့ၣ်, ဖးညၣ်န့ၣ် ပဒီထီၣ်ဒီးအကျိန့ၣ် ပှၤတၢ်အံၤညါကျိန့ၣ် သီညါဃ့ဃါဃ့ဃါယံလီၤ. ယၤပူၤန့ၣ် ဟ့ၣ် ယၤပူၤန့ၣ် အဝဲကွၢ်ဒီးအၢအၢဒီးဘီသိၣ်တဒုဖျဲၣ်, အဝဲယါဝဲသးတကိးခွါလံမၢ်, ဟံးန့ၢ်ကျိခိၣ်န့ၣ် ဖးပျဲၢ်ဟဲထံးဒီးကျိခံန့ၣ် ထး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  တီၢ်ညါပ့ၤပိာ်ညါ ပိာ်ပာ်ပိာ်ပာ် တီၢ်ဖျဲၣ်တီၢ်တီၢ်န့ၣ် ဘီသိၣ်တဒုန့ၣ် တၢ်တခဲဝဲနၤဧၢ, အဝဲဂုာ်အ့ၣ်ဆ့ထိလၢဖးညၣ်အုၣ်န့ၣ်, ဖးညၣ်အုၣ်န့ၣ် ပှၤဝဲချၢဃံဘၣ်ထံးဒီးဟံၣ်ထူၣ်န့ၣ် ပှၤလိၤဃ့ယီၢ်ဃဲတကဲလံန့ၣ်နၤဧၢ, ဂ့ၤတအိၣ်ဘၣ်ဒီးလၢဒီးဆီဒီးကျိတခိၣ်န့ၣ်, တၢ်အ့ၣ်လီၤဖဲန့ၣ် ပှၤ ဖးဒီလ့ဒီးကွၢ်နုာ်ညါလၢၤဘၣ်, ဖးဒီလ့န့ၣ် အထုးဝဲဒီးတၢ်အူတၢ်ပီန့ၣ် ရိးတၢ်အူတၢ်ပီနံၤနုၤနုၤန့ၣ် ဟဲဃီၤဖြီဖြီန့ၣ် ဖးပျဲၢ်အတၢ်အၢလီၤဖဲ အစုဒ့ကွၢ်န့ၣ် ဆဲးလီၤဖြိလီၤဖဲဖံဘၣ်ခိၣ်န့ၣ်, ဘီသိၣ်ဒ်န့ၣ် ကိးပသူ ညီလၢတၢ်ကတီၢ်ထံန့ၣ်, ညီလၢတၢ်ကတီၢ်ထံလီၤန့ၣ်, ပှၤတၢ်တွဲအသံလီၤဂီၤဂီၤတဖျၢၣ်ဖိ တၢ်ကွၢ်ကျ့ၣ်ဃီၤဝဲသ့ၣ်သ့ၣ်ခံဂၤန့ၣ်တဘျီ, လီၤဂာ်ဒ်သိးလၢ သ့ၣ်ခံဂၤဒ်သုတီၢ်နီၣ်ဆိဘၣ်စၢၤ လၢခံဒ်သုတဒံးကလီၤတိၢ်ထီၣ်ဃီ ဘၣ်ဒီးကဆိကမိၣ်ယဲန့ၣ်တကၠိၣ်ကၠိၣ်ဧါဒီး အဃိန့ၣ် ဘီသိၣ်ဖးသူမဲာ်သၣ်ချံဂီၤန့ၣ် စုဘၣ်ဒိန့ၣ် ညီလၢတပှီၤကျါတၢ်ခဲကျါလီၤမး, တၢ်ဘှ့ၣ်တၢ်ဘှီၣ်တဖျၢၣ်ဖိလီၤန့ၣ်, တဝီသးပှၢ်ဖိခွါဒီးအဖိမုၣ်န့ၣ်ဟဲလီၤလံ, ဟဲလီၤဖြီဖြီဖြီတၢ်တဲအီၤခွါ, ပျီဒၣ်န့ၣ်, ကျိပာ်အိၣ်ဒီးဘီသိၣ်ကလုၢ်သီၣ်မနုၤသီၣ်ဖျဲၣ် တဘျီန့ၣ် ဖးညၣ်အုၣ်တၢ်တဲအီၤ ပှၤခွါဧၢ တဝဲ ကးက့ၤကးကိၣ်ဒီး ပှၤလၢဘၣ်ဒိလံ မၤတပ့ၢ်လၢၤဘၣ် ပှၤလၢစု လီၤဘှံးမနုၤလီၤဘှံး ပှၤစုချံခီၣ်ချံညါသၢ ဘီသိၣ်ဒုးတဖိဘှံးသးဒ် ပှၤတၢ်တဲကမီၤဘိကလီၤဖိညါသၢဒၣ်န့ၣ်, ပှၤတဝီသးပှၢ်ဖိခွါတၢ်တဲအီၤပျီခွါနၢ်ဘၣ်ဒိဖးနးညါယၤ, ဝါဝဲ ဘၣ်ဒိနးနးနးသ့ၣ်ညါဘၣ်တဝဲဒၣ်, တမံၤတမံၤန့ၣ် ပှၤတဝဲမၤတပ့ၢ်လၢၤဘၣ် တၢ်တမၤတကွဲးဒီး တဘျီန့ၣ် တဝီသးပှၢ်ဖိမုၣ်န့ၣ် တၢ်တဲဝဲဒၣ်က့ၤဟံးန့ၢ်ကသံၣ်ကပၤန့ၣ် ဖူလီၤန့ၢ်ဝဲဒၣ်မၤဝဲဒၣ်မူမူနီၢ်နီၢ်နီၢ်, တဘျီန့ၣ် တၢ်တဲဝဲသ့ၣ်သ့ၣ်ခံဂၤန့ၣ် ကွၢ်လီၤသးမဲာ်သးကလံၤကျါကျါ တဲခူသူၣ်တၢ်ကသွံကဖးဖဲနၢ်ဟူဝဲခံဂၤအံၤလီၤ, ခွါခွါ ခွါဒီးလံ, တဝီသးပှၢ်ဒီးတၢ်ကဲထီၣ်သးဘၢဘၢဒီးတၢ်တဟဲလီၤဖျဲၣ်, မ့ၢ်ကဲဒၣ်ဘီသိၣ်ဝံနၢ်မူတဒုန့ၣ် ကဲတဝီသးပှၢ်ဟီ နဆဲးဘၣ်ဒိန့ၣ် အဝဲတဟဲလီၤတကဲဘၣ်, သ့ၣ်ညါဘၣ်ဒီးတဝဲခွါ ဒီးတဝီသးပှၢ်ဒုးဖိမုၣ်န့ၣ် ကွၢ်ဃီဒီး ဖျီတၢ်တဲအီၤခွါ သုတဲခူသူၣ်ကလံၤမနုၤလဲၣ်, အီ တဲတၢ်ခူသူၣ်ခူလံၤနီတမံၤလဲၣ် တၢ်တဲအီၤခွါမုၣ် ဒီးဖျီတၢ်တဲအီၤ တဝီသးပှၢ်တဟဲလီၤတၢ်ပရၢဘၢဘၢဒီး, သးပၢ်န့ၣ် အတၢ်အိၣ်တဆူၣ်အိၣ်တချ့ဘၣ် တၢ်တဲအီၤတၢ်မံနီၤဖဲဟံၣ်ပူၤန့ၣ် အမၢသးဟဲလီၤလၢသးကၠီမး တၢ်တဲဟဲလီၤကၠီနၢ်ကသံၣ်ကပၤ, အီအီ ကဲန့ၣ်ဟီ, ဒီးတမံၤတမံၤဒီးကဲ မ့ၢ်ဘၣ်ဃးလၢသုမ့ၢ်ဘၣ်ဒိဘၣ်ထံးမး သုမၤလၢကသံၣ်ကပၤဝံၤဒီး က့ၤထီၣ်မံလီၤနီၤ တဲဝဲဒၣ်, တဲကတၢၢ်န့ၣ် တဝီသးပှၢ်ဖိမုၣ်န့ၣ် က့ၤထီၣ်ဝဲဟံၣ်ပူၤန့ၣ်, က့ၤထီၣ်ဝဲဟံၣ်ပူၤဒီး အဝဲဒၣ်အဖိခွါန့ၣ် ဒီးအကၠီန့ၣ်, တဘျီအိၣ်ထီၣ်က့ၤတၢ်ဘှံးမဲာ်ခံဂၤန့ၣ်, ပှၤခံဂၤန့ၣ် ကနၣ်ထီၣ်ဃဲၤဃဲၤဃဲၤနၤ, ပှၤ တဘျီန့ၣ် ဖးဒီလ့ၣ်န့ၣ် ကွၢ်ဝဲခါတၢ်တဲအီၤခွါ ဒ်သိးနတဲလၢအိၣ်တနံၤမုၢ်ဘၣ်လီၤန့ၣ်ဒီး, သးတၢ်ဆိကမိၣ်ထီၣ်လံနၤ, ဘၣ်ဒီးနဟးနၤအီၣ်ကြီက့ၤတၢ်တဘူၣ်လၢၤဘၣ်. တဝီသးပှၢ်ဒီးအဖိမုၣ်သ့ၣ်မ့ၢ်ဒၣ်ပှၤဝံပှၤနါ တဲတဘၣ်ဘၣ်နၤဧၢ တၢ်တဲအီၤခွါ. ဒီးယတဲနၤလံမ့ၢ်ဧါ တနာ်အီၤဘၣ်. အဃိန့ၣ် နကသံလၢအဝဲဒၣ်ခုၣ်လံၣ်ဖီဃိတၢ်တဲအီၤ, ခံမံၤတမံၤန့ၣ်ဒီး ခါခါအံၤ နစိၤစွဲမရၤလီၤ. အဝဲဒၣ်ဖးဒီလ့ၣ်န့ၣ် ဆိကမိၣ်ဒၣ်သးဝဲဒၣ်သးစိၤစွဲဝဲညီလွံၢ်ဂၤတၢ်တဲအီၤ, လွံၢ်ဂၤမးလဲၣ်. တဝီသးပှၢ်တဂၤ, ဖါတံၢ်သရၣ်တၢ်အူတၢ်ပီရၤ, ဖုသ့ၣ်မံရၤ, ဖုသီခါပှၢ်တပၤ, ဖါန့ၣ်ဒုးအိၣ်တၢ်လွံၢ်ဂၤလီၤတၢ်တဲအီၤ. တၢ်လွံၢ်ဂၤကျါဒီး အဝံအနါပှဲၤဂၤပှဲၤဂၤတဲတဘၣ်ဘၣ်, အဂ့ၤပှဲၤဂၤပှဲၤဂၤတဲတဘၣ်ဘၣ်, ဘၣ်စိၤစွဲဆိဘၣ်စၢၤတၢ်လွံၢ်ဂၤအံၤလီၤတၢ်တဲအီၤ. ပှၤတဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် မံက့ၤတန့ၢ်လၢၤနၤ, နဆိကမိၣ်တၢ်ဃဲဃဲ တၢ်ဂ့ၢ်တၢ်ကျိၤဒီးသဝီတဖျၢၣ်ဒ်မ့ၢ်ပှၤအၢပှၤသီပှဲၤဂၤ ပှၤဂ့ၤပှဲၤဂၤ တိၢ်က့ၤတၢ်တဘၣ် ဒွးက့ၤတၢ်တဘၣ်လၢၤနၤ. တဘျီန့ၣ် အိၣ်အိၣ်အိၣ်ပတုၤလၢမုၢ်ဝါထီၣ်ကဒီးတဂီၤန့ၣ်, တဝီသးပှၢ်ဖိမုၣ်န့ၣ် ဂဲၤထၢၣ်ဖီအီၣ်တ့ၤအီၣ်တၢ်တၢ်လံ, ဂဲၤထၢၣ်ဖီအီၣ်တ့ၤအီၣ်တၢ်ဝဲလၢကိးအီၣ်ဒီးအဝဲသ့ၣ်သ့ၣ်ခံဂၤန့ၣ်မံၤလံနၤ, အဝဲသ့ၣ်ခံဂၤန့ၣ် အီၣ်ဝဲမံၤန့ၣ်, အီၣ်ဝဲနၤန့ၣ်ကသ့ၣ်ဂ့ၤပျၢ်ညါပှၢ်, ဖးဒီလ့ၣ်ဒီးတကိးကွၢ်က့ၤန့ၣ် အီၣ်က့ၤစုကၠိစုကၠိ အီၣ်က့ၤဝဲမံၤဝၢ်ဖိမနၤဖိ ဒီးတၢ်အီၣ်တၢ်အီတၢ်ဒိးတၢ်လၣ်တစဲးဖိတမှဲးဖိလီၤ, တအီၣ်ဝဲလီၤ အါအါဂီၢ်ဂီၢ်ဒ်သိးလၢမဟါကီးတဟါဘၣ်. တုၤလၢအီၣ်ဝဲမ့ၤအီၣ်ဝဲထံလီၤန့ၣ် ခံဂၤန့ၣ်ကွဲးထီၣ်သးလံ, ကဲ ပလဲၤထီၣ်လၢသီခါဖၠၣ်တဘျီဝဲယၤတၢ်တဲအီၤ, ပလဲၤဃ့တၢ်ဟ့ၣ်ကူၣ်ဟ့ၣ်ဖးတပဲာ်ဒီး, တဘျီန့ၣ် ခံဂၤန့ၣ်လဲၤထီၣ်လၢသီခါဖၠၣ်န့ၣ်, လဲၤ လဲၤလဲၤလဲၤတုၤလၢသီခါဖၠၣ်န့ၣ် တကိးဝဲဖုသီခါ, ဝဲဖုသီခါ, တၢ်အိၣ်ဘှ့ၣ်ယုၢ်, ဖုသီခါဒီးတအိၣ်မနုၤတအိၣ်, ကိးဝဲဖုသ့မ့ၢ်, ဝဲဖုသ့မ့ၢ်, ဖုသ့မ့ၢ်ဒီးတအိၣ်အိၣ် ဖုသီခါတအိၣ်အိၣ်, ဒီးဖဲလဲၣ်နၤတၢ်တဲအီၤခွါ, ဖုသီခါလီၤမၢ် ဖုသ့မ့ၢ်လီၤမၢ်ဒီး အဝဲသ့ၣ်လဲၤဖဲလဲၣ်, မ့ၢ်ဘၣ်ဃးလၢပကတဲမး အဝဲဒၣ်ဖု အဝဲဒၣ်ဖါညၣ်အုၣ်န့ၣ် တဲဝဲခွါဧၢ, အိၣ်တနံၤသးတဲတကိးဒီး ဖုသ့မ့ၢ်န့ၣ် တဲဒၣ်ဖုသီခါန့ၣ် အတၢ်အိၣ်တဆူၣ်ဒိၣ်ဒိၣ်ဘၣ် ဘၣ်ဒီးကလဲၤဃုကသံၣ်ကပၢ်လၢပှၢ်ပူၤမ့ၢ်, ဖုသ့မ့ၢ်ကလဲၤပျးခ့တကၠီကၠီဒီး, အၢ တမ့ၢ်ဘၣ်, တၢ်တနၤညါအံၤ ဖုသ့မ့ၢ်မၢသးဟဲလၢတၢ်သွၣ်ခိၣ်ယဲ တၢ်တဲအီၤခွါ, ဟါ, လဲၤမၤမနုၤလီၤ, သ့ၣ်ညါဘၣ်တဝဲဒၣ် တၢ်ယိၤတၢ်ပျဲၤအါ တၢ်ဝံတၢ်နါအါကဲ အဝဲကမၤတၢ်အူတၢ်ပီကရိးဒီးကလုၢ်ဒီးတၢ်ပာ်ထီၣ်တၢ်ကဖီၣ်တရံးက့ၤ ကမၤစ့မၤလ့က့ၤ, တၢ်ယိၤတၢ်ပျဲၤပှၤဝံပှၤနါသ့ၣ်တဖၣ်န့ၣ်မး, အကွဲမုာ်သးမ့ၢ်န့ၣ်ကဟဲယၤ တၢ်နၤဘၣ်ကဘူၣ်ဒီးနၤ တၢ်တဲအီၤခွါ, တၢ်ဂ့ၢ်တၢ်ကျိၤတခါအံၤ, ပၢတုၤလၢသီခါမး သီခါလီၤမၢ်ယဲနၤအီၣ်က့ၤတဘူၣ်လီၤက့နၤ, ခံမံၤတမံၤဖုသီခါတပၤ, ဒီးအဝဲဒၣ်, အဝဲဒၣ်ဒီးဖုသ့မ့ၢ်တဂၤ, ဒီးသရၣ်တၢ်အူတၢ်ပီတဂၤ ဒီးတဝီသးပှၢ်တဂၤ ပှၢ်တၢ်လွံၢ်ဂၤအံၤမ့ၢ်ဖဲလဲၣ်တဂၤလဲၣ်နၤ သးနၢ်ကသ့ၣ်သးတယာ်တဘၣ်ဘၣ်တဝဲ ကွၢ်ကွၢ်လၢမုၢ်ဘၣ်လီၤမးတၢ်တဲအီၤ, တဘျီန့ၣ် အဝဲသ့ၣ်န့ၣ် ဟဲက့ၤဟဲက့ၤတုၤဖဲတဝီသးပှၢ်ဟံၣ်ခီၣ်ထံးဘျီန့ၣ် ဖံးအဘိန့ၣ် ဟးလူၤစၢ်ကွၢ်ဒီးဒူ ဟးလူၤစၢ်ကွၢ်ဒီးသဝီန့ၣ်, ဟးလူၤစၢ်ကွၢ်န့ၣ် တထံၣ်လၢတၢ်လီၤတိၢ်လီၤဆီတၢ်ကဲထီၣ်သးတၢ်နီတမံၤအီၤဒီး တဒူသဝီန့ၣ် အိၣ်ဘှ့ၣ်ပြး လီၤဆီဒီးဝဲသဝီလီၢ်လံၤဘၣ်န့ၣ် တဝီသးပှၢ်မဲာ်သၣ်မဲာ်နါဒီးတထံၣ်ဘၣ်နၤဧၢ, ထံၣ်လၢတဝီသးပှၢ်အဖိမုၣ်တဂၤဒီးဖိခွါထံၣ်ပူၤဘျးပူၤဘျး မ့ၢ်မုၢ်ဆါခီဘၣ်ပပဲမ့ၢ်လဲၤဖဲလဲၣ်က့ၤဖဲလဲၣ်တဲာ်က့ၤတဘၣ်လီၤဘၣ်နၤဧၢ, ခံဂၤန့ၣ် အိၣ်ဖဲတဝီသးပှၢ်ဟံၣ်ကျါခံဖးလၢ်ခံဂၤန့ၣ်, အိၣ်ပၢၢ်တုၤလၢမုၢ်ဘၣ်လီၤ ပှၤအီၣ်မ့ၤအီထံလီၤဒီး အဝဲခံဂၤန့ၣ် တအီၣ်မ့ၤတအီထံလၢၤဘၣ် တဲပလဲၤက့ၤသးလၢအဝဲတလီၤဘဲတလီၤဘၣ်ထဲန့ၣ်တဲဘၣ်နၤဧၢ, အိၣ်ဝဲပၢၢ်တုၤလၢမုၢ်ဟါလီၤ 1 6 နၣ်ရံၣ် 7 နၣ်ရံၣ်လီၤန့ၣ် ပှၤတဘျီန့ၣ် တၢ်တဲဖးညၣ်အုၣ်န့ၣ် ကွဲထီၣ်လံတၢ်တဲခွါ, ပလဲၤကွၢ်ကၠူၣ်စၢ်ပျးလၢတၢ်သွၣ်ခိၣ်နီတဘျီဝဲယၤတၢ်တဲအီၤ, ဒီးလဲၤကွၢ်ကၠူၣ်လၢတၢ်သွၣ်ခိၣ်န့ၣ်မ့ၢ်ဝဲဒၣ် ကဲ, ပလဲၤနာ်က့ ပလဲၤလၢဖုသ့မ့ၢ်ခီၣ်ထံးဘူၣ်ဘၣ် ပကွၢ်ကၠူၣ်ထီၣ်သ့ၣ်ခံဝၣ်ခံဝံၤလီၤတၢ်တဲအီၤ, တဲကတၢၢ်န့ၣ် ခံဂၤန့ၣ်ဝံထီၣ်ဝဲထၢၣ်ဖိမနၤဖိလီၤန့ၣ်, ပာ်ပျဲလဲၤ လဲၤလဲၤဘူးကတုၤလၢတၢ်သွၣ်ခိၣ်န့ၣ် နၢ်ဝဲနၢဘၣ်ဒ်သိးလၢ မှ့ဒဲးကၠိမနၤကၠိ အနၢမူပူၤထံၣ်ပူၤထံၣ်ဒီးတၢ်နၢအုၣ်ဒီးပူၤထံၣ်ပူၤထံၣ်ဒ်သိးပှၤသံကၠိမနၤကၠိန့ၣ်, တဘျီန့ၣ် အဝဲလဲၤဃီၤန့ၣ် ကနၣ်ကၠိလၢယနၢ်ဟူဝဲဖုသ့မ့ၢ်န့ၣ် အတၢ်ရိးတၢ်အူတၢ်ပီမ့ၢ်ကလုၢ်ထီၣ်တၢ်ကပာ်ထီၣ်တၢ်တကၠီကၠီဒီးတဲဘၣ်ဘၣ် လဲၤဖဲန့ၣ်တဘူးဒံးအီၤန့ၣ် ထီၣ်ဝဲလၢသ့ၣ်တခိၣ်အခံနၤဧၢ, သ့ၣ်တခိၣ်န့ၣ် တမ့ၢ်လၢဒိၣ်ထဲန့ၣ်တဲယဲဘၣ်တၢ်တဲဝဲဒၣ်, ကဒိၣ်န့ၢ်ဝဲဒၣ်ပှၤကူပှၤကညီတဂၤမ့ၢ်ယဲယဲမလီၤမး တဖိးဃုဒ်တအိၣ်တဝါယဲဘၣ်, ခဲန့ၣ်လဲၤထီၣ်လၢသ့ၣ်ခံန့ၣ် ကွၢ်ကၠိလီၤဒီးမုၢ်တဟၢ ဒီးမုၢ်ကဲဖးဆါကဲတၢ်တနၤန့ၣ် တၢ်တဲဝဲဒၣ်, မူခိၣ်လီၤလဲနၤ တၢ်အၢၣ်ဒုးတၢ်တဲဝဲဒၣ်တခ့ဘၣ်စ့နၤ မူခိၣ်လီၤလဲန့ၣ် ပှၢ်တၢ်တဲကဘၣ်ဒီးလါပှဲၤပှဲၤထူန့ၣ်, နကွၢ်ကၠိတၢ်ဖျါဖးယံၤ, ပှၢ်ခံဂၤန့ၣ်အိၣ်လၢသ့ၣ်ခံန့ၣ် ကွၢ်တၢ်ကလံၤကျါ ကလံၤကျါနၤဧၢ, ယၤဖိန့ၣ် ဖုသ့မ့ၢ်န့ၣ် ရိးတၢ်အူတၢ်ပီန့ၣ် သီၣ်ညါပၢလၢလၢပၢလၢလၢ သီၣ်ညါဖးဒိၣ် သီၣ်လီၤကလၢ ဖဲတၢ်သွၣ်ခိၣ်ပူၤန့ၣ်, တဖျါဖိန့ၣ် တၢ်တုၤလၢရိးတၢ်အူတၢ်ပီန့ၣ် ကတၢၢ်လံ ကတၢၢ်လံ, ဝဲတၢ်သွၣ်ခိၣ်ပှၤပူၤတဆူတဆူန့ၣ် တၢ်တဲပိၢ်ဖးထီၣ်ညါဖဲန့ၣ် ထူ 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 ထူန့ၣ်, ပှၤသံလၢညါပှၤခူၣ်လီၤဝဲသ့ၣ်န့ၣ်, ထၢၣ်တနီၤနီၤဒုး နၢအုၣ်နၢပိာ်တနီၤန့ၣ် လၢထီၣ်မနၤထီၣ်ဒီးအုၣ်ဒီးကျၢ်တကဲလံနၤ, ဘၣ်ဆၣ်သနာ်က့န့ၣ် ပှၤလၢဂဲၤထၢၣ်တၢ်သ့ၣ်တဖၣ်န့ၣ်အကျါန့ၣ် ပၣ်ဃုာ်ဒၣ်လၢဖးမံသွ့နၤဧၢ, ဖးမံသွ့န့ၣ် မဲာ်သၣ်ချံကဲမးလံဟဲကျါနၤ, အိၣ်ညါတပြိညိနၤ, ပှၢ်ဖဲန့ၣ်တဖျါဖိန့ၣ် တၢ်ကတီၢ်ထဲန့ၣ် တထွံၣ်ဖးသူဒီးတဒူၣ်နၤဧၢ, ပှၢ်ထွံၣ်ဖးသူသ့ၣ်တဖၣ်န့ၣ် အိၣ်ညါတစှၤဒုဘၣ်နၤဧၢ, ထွံၣ်ဖးသူသ့ၣ်တဖၣ်န့ၣ် တၢ်တိၢ်ညါပှၢ်ဟဲညါတဖှဲးလၢအကျါန့ၣ် အိၣ်ဒီးဘီသိၣ်ဖးသူတဒုနၤဧၢ, တဘျီန့ၣ် ဖးညၣ်အုၣ်ခွဲးတံၢ်ခွါခွါခွါ ဘီသိၣ်ဖးသူတဒုန့ၣ် လီၤဃာ်တနၤဃီဖဲဟဲလၢပအိၣ်တမံၤဧါတၢ်တဲအီၤ, တဘျီန့ၣ် အဝဲကွၢ်န့ၣ် ပှၢ်ထွံၣ်ဖးသူဒီးဘီသိၣ်ဖးသူသ့ၣ်တဖၣ်န့ၣ် လၢအကျါန့ၣ် အတၢ်ဟဲက့ၤကၠီတဆၣ်ဖိကီၢ်ဖိယဲ, မ့ၢ်ဟဲက့ၤကၠီမ့ၢ်ထိၣ်မံၤဆီမံၤအလံလူၢ်နိးဃဲဒီးယုၢ်ဖိမနၤဖိ ဟဲက့ၤကၠီညါတဂၤတမံၤတဂၤတမံၤတဂၤတမံၤတဂၤတဒုနၤဧၢ, ဟဲက့ၤခါလီၤဝဲဃဲ ဃဲဃဲလီၤန့ၣ်, ပှၢ်ယၤဖိန့ၣ် ဘီသိၣ်ဖးသူတဒုန့ၣ် ကဲထီၣ်လၢသရၣ်တဂၤနၤဧၢ, ဖဲသရၣ်တၢ်အူတၢ်ပီသရၣ်တဂၤန့ၣ် ဝ့ၢ် လၢသ့ၣ်ခံခံဂၤန့ၣ် ကွၢ်လီၤဒ်ကၠီၣ်ထံမၤသးနၤဧၢ, တဘျီန့ၣ် ဖုသ့မံန့ၣ်ကွၢ်လံ ဖဲလဲၣ်တၢ်တဲအီၤဒီပုၢ်ဖိဒိၣ် န့ၣ်နအိၣ်လၢနလီၢ်နကျဲနအိၣ်တမုာ်ဘၣ်နီၤ, တၢ်လီၢ်ဟီၣ်ကဝီၤသ့ၣ်တဖၣ်အံၤ အကဲယတၢ်ပၢ, နအိၣ်လၢနလီၢ်ကျဲမ့ၢ်တမုာ်န့ၣ် နၤဒ်ဘၣ်ဒီး ယကဘၣ်ဆှၢနၤလၢလီၢ်ဂ့ၤလီၢ်ဘၣ်လီၤ တၢ်တဲအီၤနၤအံၤ, ဟ့ တ တၢ်တဲအီၤဒီး ဒိၣ်ဖုဧၢ, တမံၤတမံၤဒ်တမ့ၢ်ဘၣ် တဲဝဲ တမ့ၢ်လၢသးဟဲထီဒုၣ်ထီဒါနၤဘၣ်, သးဟဲကၠီၤဆၢန့ၢ်နတၢ်အီၣ်လီၤ. ကၠီၤဆၢန့ၢ်တၢ်အီၣ်ဂ့ၤ တကၠီၤဆၢန့ၢ်တၢ်အီၣ်တဂ့ၤန့ၣ် တမံၤတမံၤနၤဒ်သးတပျဲက့ၤနၤဘၣ် သးဘၣ်စ့က့ၤနၤဖဲလီၤ. အီ တၢ်တဲဝဲသရၣ်န့ၣ် လၢကစံၣ်ဂီၤန့ၣ် ဖုသးပှၢ်န့ၣ် မ့ၢ်မၤဝဲကဲလီၤမၤဝဲကဲလဲၣ်သ့ၣ်ညါဘၣ်, တၢ်တဂၤန့ၣ်ဃိးက့ၤတန့ၢ်လၢၤဂ့ၤတန့ၢ်လၢၤဘၣ်. ဖုသ့ၣ်မံန့ၣ် ဟဲဃီၤပြီပြီတဝံၤလီၤဝဲ ရူၤရူၤရူၤတွံၢ်လီၤလၢတၢ်ပူၤန့ၣ် တွံၢ်လီၤဝဲသမူဒံးနၤဧၢ, တဘျီဝၤဒီးဟီၣ်ခိၣ်ကမူၣ်ဒီးရိးတၢ်အူတၢ်ပီဖှံလီၤဒီးဖှံလီၤ, ဖှံလီၤဒီးဖှံလီၤနၤဧၢ. ဝဲဒီးဖးညၣ်အုၣ်ဒီးဖးဒီလ့ၣ်န့ၣ် ကွၢ်အၢဒီး ဖုသ့ၣ်မံခူၣ်လီၤသမူဒီးပှၤညီဒီးလံနၤဧၢ. အဝဲဖှံလီၤဝဲဒီးဟီၣ်ခိၣ်ကမူၣ်ဖဲန့ၣ် ခံထံၣ်သၢထံၣ်လီၤန့ၣ် ပှၤတၢ်တဲဝဲဖါတံၢ်ဖဲတၢ်ပူၤတဂၤန့ၣ် ကိးပသူဒီးဖဲညါ, ကိးပသူလီၤဆီဒီးပှၤလူလီၤထံချီယံၤဘၣ် တဖျၢၣ်ဖိန့ၣ် အဖံးဘ့ၣ်အဃံအကွဲန့ၣ် တၢ်တဲဝဲဒၣ်လီၤကဘူၣ်ညါလဲၤကၠီ အိၣ်ဒၣ်က့ၤညါဝါပဲာ်လၢနၤဧၢ. သ့ၣ်ညါမဲာ်လဲၤတက့ၢ် တၢ်တဲဝဲဒၣ် လၢနခံဂၤသ့ၣ်ခံန့ၣ် ကွၢ်ဒ်ကၠီၣ်ထံမၤသးယဲနၤဧၢ. ဖံယၤဖိန့ၣ် မ့ၢ်ဘၣ်ဃးလၢဖုသ့ၣ်မံန့ၣ်တဲတၢ်လံ အိၣ်ဒီးက့ၤလၢတဝီသးပှၢ်တဂၤဒီး တၢ်လံၤလၢန့ၣ်ခံဂၤဒံး, တၢ်ခံဂၤသၢဂၤဒံးဘၣ်ဒီး မ့ၢ်ဘၣ်ဃးလၢသးဒ်သးဖိသ့ၣ်ရၢဒံး ကိးဘၣ်လၢဘျဲဘျဲအီၣ်လီၤ တၢ်တပဲာ်ညါအံၤ. ဝဲတဲကတၢၢ်လီၤဒ်န့ၣ် မ့ၢ်ဘၣ်ဃးလၢတၢ်ကတီၢ်ထံးန့ၣ် တၢ်ကလုၢ်သီၣ်လံ. ကဲ တၢ်တဲအီၤတကးဖုပှၢ်ဧၢ, ပတုာ်မၤတၢ်ဒဲးတိၢ်တၢ်ဒဲးဘးန့ၣ်ပှဲၤလံ. နမၤသံမၤဂီၤတၢ် နအီၣ်တုၤအီၣ်ကျီၤတၢ်ဒီး အရးတလၢာ်လံ, အၢအၢသီသီတၢ်မး, မ့ၢ်သ့မ့ၢ်ဘၣ်န့ၣ် ပတုာ်က့ၤအီၤ တၢ်တဲအီၤ. တဘျီလၢသ့ၣ်ခံခံန့ၣ် ကွၢ်လီၤဒီး ဘၣ်လၢဖုသီခါတပၤနၤဧၢ, အတၢ်ဟဲဃီၤပြီပြီဟဲတုၤလီၤဒီး အဝဲတၢ်တဲသကိးဒီးဖုသ့ၣ်မံန့ၣ်, ဖုသ့ၣ်မံကွၢ်ဒီးနံၤလံနၤ ဖုသီခါ, နတဘၣ်လၢဟီယၤလၢသရၣ်တဂ့ၤ, လၢညါနၤနာ်က့သ့ၣ်န့ၣ် နၤန့ၣ် တၢ်အူတၢ်ပီသရၣ်တမျးခိၣ်ဒီတဂၤညါ, နလိၤကံၢ်ဃ့ပြးလၢတၢ်အူတၢ်ပီအဃိယလီၤ. လၢနဃိန့ၣ် ပှၤသံတဘျီညါလီၤ, နတဘၣ်လၢဟဲတီၢ်စီတီၢ်ဆံနသးတဂ့ၤအီၤ တၢ်တဲအီၤ. တဲကတၢၢ်န့ၣ် ကဲတၢ်တဲအီၤဖိသ့ၣ်လံၤသ့ၣ်, လဲၤအလူၤဖးထီဝဲသီခါတပၤန့ၣ်ဒ်ဝဲ တဲကတၢၢ်န့ၣ် ပှၤတၢ်တဲဘၣ်ဃးလၢထွံၣ်ဖးသူန့ၣ် တစှၤဒုဘၣ်နၤ, လဲၤစံၣ်တဖီလူၤဝဲဖုသီခါန့ၣ် ပှၤ ဖုသီခါဒီးမၤဒီးတၢ်အူတၢ်ပီယဲ, ဘၣ်ဆၣ်သးန့ၣ် ဘၣ်ဒီးတဲအပိာ်ဆၣ်န့ၣ်ဒီး အကၠိတနၢၤဝဲဒၣ်ဖုသ့ၣ်မံဘၣ်နၤ. ဝဲတဘျီန့ၣ် ဖုသီခါတပၤန့ၣ် ခးချ့ဘၣ်ဘၣ်န့ၣ် စံၣ်ညါတၢ်ဘီလဲၤမၤညါဘီဘီဘီ စံၣ်တခွ့ဆူၣ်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 လီၤ မၤလၢတၢ်ခံးကျါတၢ်ခံးကျါနၤ. ဝဲတဘျီန့ၣ် မ့ၢ်ဘၣ်ဃးဖးဒီလ့ၣ်ကွၢ် တၢ်တဲအီၤခွါ မ့ၢ်ဘၣ်ဃးလၢတၢ်ယိၤကၠီၤပၤဒုန့ၣ် ခိၣ်လီၤကတၢၢ်ဒုးဘၣ်တၢ်ဖုသ့ၣ်မံလီၤမၢ်ဒၣ်. ပံယၤဖိဖဲတၢ်ကတီၢ်ထံးန့ၣ် ဝဲတၢ်တဲဖးမံသွံအကၠိတကျီန့ၣ် ပှၤဒီးတၢ်နၤ ကိးကၠိဝဲဒၣ်ဖးညၣ်လ့ၣ်ဒီး ကိးကၠိဝဲဒၣ်ဖးညၣ်အုၣ်ဒီးဖးဒီလ့ၣ်န့ၣ် ခွါညၣ်အုၣ်, ခွါဒီလ့ၣ်, သးဝဲဒၣ်ဒုးသးသံလၢတၢ်ဆူၣ်မဲာ်ကဲၤမဲာ်လီၤ. တမံၤတမံၤန့ၣ် မၤကၣ်က့ၤန့ၢ်သးဖုသ့ၣ်မံတဂၤအံၤထံ, မၤကၣ်က့ၤညါဖုသ့ၣ်မံတဂၤထံ တဲဝဲဒၣ်. နဲၣ်ဃီၤလၢအစုလၢစ့ၣ်ပၤန့ၣ် နဲၣ်ဃီၤလၢဖုသ့ၣ်မံအိၣ်, အစုလၢထွဲပၤန့ၣ် အဝဲနဲၣ်လီၤလၢသ့ၣ်ခံဒီး ပှၤလၢန့ၣ်ခံဂၤန့ၣ် ဖၢမၤစၢၤဖိဒီး လီၤတိာ်သံဒီး တၢ်တဲတဲယိယိဒီး အဝဲနဲၣ်လီၤလၢသ့ၣ်ခံလီၤန့ၣ် ပှၤထံၣ်ဝဲသ့ၣ်ခံဂၤန့ၣ် အိၣ်လၢသ့ၣ်ခံန့ၣ် တဘျီန့ၣ် ပှၤဖုသ့ၣ်မံနံၤမူလံမူလံန့ၣ် တဲထီၣ်အပှၤနသုခံဂၤဒီး တလိၣ်လၢသုဘၣ်သးဘၣ်လဲၤနသုအိၣ်မး သုဟဲဃုတၢ်သံလၢယအိၣ် ပှၤတဘျီန့ၣ် ပှၤလၢဖးညၣ်အုၣ်ဒုးသ့ၣ်ညါသးလံ ဖုသ့ၣ်မံဒၣ်တၢ်လံၣ်အီၤလၢကန့ၢ်ကဲဘၣ်နၤဧၢ, အဃိန့ၣ် တၢ်လီသးမး. တဘျီန့ၣ် ဖဲသ့ၣ်ခီၣ်ထံးန့ၣ် ထွံၣ်ဖးသူညါ အိၣ်ညါတစှၤဒုဘၣ် အိၣ်ညါနွံဒုဃိးဒုညါန့ၣ် ပှၤတဖိန့ၣ် ဟဲတုၤဖဲသ့ၣ်ခီၣ်ထံးန့ၣ် လၢန့ၣ်ခံဂၤန့ၣ် တၢ်တွဲခးတခါ ခးတခါ ခးတကျိခးတဝၣ် ကျိချံမုၢ်ဆ့ၣ်မုၢ်ဂီၤသ့ၣ်ရၢန့ၣ် တၢ်တွဲခးဝဲတၢ်တဘၣ်တၢ်နီတမံၤဘၣ်နၤ, တၢ်သ့ၣ်ခိၣ်န့ၣ် ဟိမးယီယုယီယုကူၣ်လီၤလိၤလိၤတကူၣ်လီၤလိၤလိၤနၤ. တဘျီလီၤန့ၣ် ဖးညၣ်အုၣ်ဒီးပဒိးပဒ့ၣ်န့ၣ် ကွၢ်ဒီးဝဲဒၣ်ဖးဒီလ့ၣ်မ့ၢ်သးန့ၣ် ကဲတၢ်တဲအီၤခွါ မ့ၢ်တပျုၢ်ဝဲနဟဲထီၣ်သ့ၣ်ဒီး နဟဲထီၣ်ဝဲနမၤလၢသ့ၣ်ဖးဒိၣ်တခိၣ် နမၤသ့ၣ်ခိၣ်ဆံးဆံးဖိ အဝဲဟိယီယုကူၣ်လီၤလိၤတကူၣ်လီၤလိၤလိၤဖဲလဲၣ်နၤဧါ, ထီၣ်သ့ၣ်နတကွၢ်ဒီး ဒီးဖးဒီလ့ၣ်တၢ်တဲအီၤနၤနီတသ့ၣ်မး သးထီၣ်သ့ၣ်ဒီး ဘၣ်လီၤဘၣ်ထီၣ်ပၠးသးခံန့ၣ် သ့ၣ်ဒိၣ်သ့ၣ်ဆံးန့ၣ် တတဲတဲလၢခီၣ်ထံးန့ၣ်ဟါ, ပှၤတဲပဒိးပဒ့ၣ်ဒၣ်နံၤနူနံၤနူနၤ, ယၤဖိန့ၣ်တၢ်တဲန့ၣ် လၢတၢ်ကတီၢ်ထံးန့ၣ် ကျိပီၣ်နၤ လၢတၢ်ကတီၢ်ထံးန့ၣ် ကျိပီၣ်ဒ်န့ၣ် ပှၤတၢ်တဲထွံၣ်ဖးသူဖဲန့ၣ် တဒုးရညါပူၤ ဒီးသံဝဲတဘျီဃီနၤ. တဘျီန့ၣ် မ့ၢ်ဘၣ်ဃးလၢတၢ်လၢသ့ၣ်ခံခံန့ၣ် ကွၢ်လီၤဝဲဃဲးဃဲးပာ်ထီၣ်လၢတဝီသးပှၢ်တဂၤနၤ. ဖါတံၢ်တဝီသးပှၢ်မး တဝီသးပှၢ်န့ၣ် ကွၢ်ဝဲဖုသ့ၣ်မံန့ၣ် ကဲ တၢ်တဲအီၤဒိၣ်ဖု ပှဲၤန့ၣ်ဘၣ်လံဧါသၢ နမၤတၢထီၣ်တၢလီၤတၢ်ဖဲဒူပူၤဖဲသဝီပူၤဒီး အတလၢာ်လံ တၢ်တဲအီၤ တမံၤတမံၤဒီး ပတုာ်က့ၤအီၤ ခံမံၤတမံၤန့ၣ် နအိၣ်ဒီးနဝံနနါနာ်က့သ့ၣ် နထံၣ်အီၤန့ၣ်လီၤ တၢ်တဲအီၤ တမ့ၢ်ဒ်သိးပှၤဂုၤပှၤဂၤဘၣ်. ဟဲ တၢ်တဲအီၤဒိၣ်ဖုတဝီသးပှၢ် နတဘၣ်လိၣ်ဆဲးစ့နသးနီတစဲးရ့နီၤ, နၤနာ်က့သ့ၣ် နယိၤနပျဲၤနဝံနနါယလီၤ ဒ်လဲၣ်ဒ်လဲၣ်ဂ့ၤန့ၣ် နအိၣ်လၢနတၢ်လီၢ်တၢ်ကျဲ နအိၣ်မ့ၢ်တမုာ်ဘၣ်. သးဝဲဒၣ်သးအိၣ်လၢသးတၢ်လီၢ်တၢ်ကျဲ သးတၢ်ပၢလၢနမ့ၢ်ဟဲမၤတံာ်တာ်သးဒီး ခီၣ်ထံးခီၣ်ဘိဒီးသးဆိကမိၣ်လၢနတၢ်ဒီး နဃုအီၣ်နကစၢ်ဒ့ကျိၤဒ့ကျး သးန့ၣ်သးကဃုလီၤသးကစၢ်ဒ့ကျိၤဒ့ကျး, တၢ်တနၤညါဒ်သးကဘၣ်ယၤနသုလီၤ တၢ်တဲအီၤ. ပှၤတဲကတၢၢ်လီၤဒ်န့ၣ် မ့ၢ်ဘၣ်ဃးလၢပကတဲမးန့ၣ် တဝီသးပှၢ်န့ၣ်ကွၢ်ထီၣ်တၢ်လၢသုးက့န့ၣ် ကဲတၢ်တဲအီၤဖိဒိၣ်, အအံၤဟံးန့ၢ်ကျိချံတၢ်အူတၢ်ပီတခါအံၤတဲဝဲဒၣ်, အကွဲးမ့ၢ်လီၤန့ၣ် ခါနၤဝါ, ကွံာ်ထီၣ်ဝဲတၢ်ဘိတဘိနၤ, တဘျီန့ၣ် တၢ်တဲဖးဒီလ့န့ၣ် ဖီၣ်ဝဲစၢၤ, တုၤလၢဖီၣ်ဝဲချၢန့ၣ် အဝဲဃဲလီၤကွၢ်ဃဲဃဲဟါ, ဘၣ်လၢကျိချံက့ညၣ်မးနၤ, တၢ်ဃဲသးပာ်ကျိချံမး, ဟ့, ဒီးဖျီၣ်ဖါတံၢ် နလဲၤဟံးကျိချံတၢ်အူတၢ်ပီခါဖျီၣ်, ဟ့, ကျိချံတၢ်အူတၢ်ပီန့ၣ် လိၣ်ကးက့ၣ်ကးကိၣ်ဒံးတဂ့ၤတၢ်တဲအီၤ, တဲကတၢၢ်န့ၣ် တဝီသးပှၢ်န့ၣ် ပှဲၤပျၢ်ပူၤန့ၣ် ကဲထီၣ်ဘီသိၣ်ဖးဒိၣ်ဒုနၤ, ဝ့ၢ်, ကဲထီၣ်ဘီသိၣ်ဖးဒိၣ်ဖးသူဒုဒီးကလဲၣ်နၤ, ဝ့ၢ်ဒီးဘီသိၣ်ဖးဒိၣ်ဒီးအသူအိၣ်, တဒုလၢန့ၣ်တဒုလၢ အိၣ်ဒီးလၢတဒုဒီးဖဲလဲၣ်နၤ ကွၢ်မၤတဘၣ်လၢၤဘၣ်, ဖးဒီလ့န့ၣ် တ့လီၤကျိချံန့ၣ် တ့လီၤကျိချံတၢ်အူတၢ်ပီဝဲန့ၣ် ခွးကွၢ်ဝဲဃဲ, ပှၤပျၢ်န့ၣ် ထွံၣ်ဖးသူသ့ၣ်န့ၣ် လဲၤထံၣ်တဖိကလၤဝဲဒၣ်ဒီးဘီသိၣ်ဖးသူန့ၣ် တဝီသးပှၢ်န့ၣ်, ပှၤတဝီသးပှၢ်ကဲထီၣ်ဘီသိၣ်မၤသးနီၢ်ဒိၣ်န့ၣ် ထွံၣ်ဖးသူသ့ၣ်န့ၣ် ဒီးအဂံၢ်နၢဘါနၢယ့ၣ် တပျုၤန့ၣ် ဒီးအ့ၣ်ဒီးကွၢ်ဒီးကျါဒီးဒဲဖဲန့ၣ် ဘၣ်ဂီၢ်ပြးနၤဧၢ, ဖုသ့ၣ်မံၤန့ၣ် ဆၢထၢၣ်ကွၢ်တၢ်တူၢ်ကျါနၤ, ယဲၢ်ဖိန့ၣ် တၢ်တွဲဒၣ်ပှၤ ဘီသိၣ်ဒီးဂံၢ်ဆူၣ်ဘျဲၣ်ဆူၣ်သ့ၣ် တၢ်တိၢ်ဒၣ်ပှၤလၢန့ၣ် အဒုးအါဘျီဒီး ပှၤလီၤဘှံးလီၤတီၤထီၣ်လံနၤ, ယဲၢ်ဖျၢၣ်န့ၣ် ပှၤပျဲပူဒီးတၢ်တဆဲးဒီးဒ်န့ၣ် ထွံၣ်ဖးသူန့ၣ်အဖျီဒီးတဒုခံဒုနၤ, တဘျီန့ၣ် တဝီသးပှၢ်ကလုၢ်သီၣ်ထီၣ်လံ သီၣ်ဖဲဘီသိၣ်မိၢ်ပှၢ်ပူၤလီၤ. ကဲတၢ်တဲဒိၣ်ဖုဖုသ့ၣ်မံၤ, နပာ်လီၤသးလၢနကဲထီၣ်တၢ်ယိၤတၢ်ပျဲၢ်အခိၣ်ကတၢၢ်တဒုနဖီလီၤ နဟဲလီၤတဘူၣ်န့ၣ်, နပျၢ်လီၤနဒံၣ်ဖိဖိလံယဲလၢအဘီၣ်ဒီးနပျံၤယၤသၢ တၢ်ဖုသ့ၣ်မံၤပဝံၤဒီးလံနၤ, ဘီလီၤသးဘၣ်ပျံၤနၤန့ၣ်ဟါ, ယဘၣ်ပျံၤနၤန့ၣ်အလီၢ်ဝါတဝဲ, ဒၣ်ဝဲတဝဲ ကဲဖိသ့ၣ်လံၤသ့ၣ် စံၣ်ကိးဒဲး သးကလၢာ်လီၤလၢသးလံတဝဲ, ယဲၢ်ပူၤန့ၣ် ဖုသ့ၣ်မံၤန့ၣ် မဲာ်သၣ်ချံအိၣ်ညါဂီၤဃူ ဟဲစံၣ်တခိၣ်နၤတူာ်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 န့ၣ် ဟဲစံၣ်တၢ်ပျၢၤဝဲဒၣ်တဝီသးပှၢ်ဘီသိၣ်ဖးသိတဒုန့ၣ်, ဝဲဒၣ်ဝဲတပျၢၤဒီးတပျၢၤ တပျၢၤဒီးတပျၢၤန့ၣ်, ဝဲဒၣ်တဝီသးပှၢ်န့ၣ် မၤသးဂံၢ်လီၤစၢ်လံ မုၢ်တပျၢၤဒီးထွံၣ်ဖးသူသ့ၣ်တဖၣ်န့ၣ်, ပှၤဖုသ့ၣ်မံၤန့ၣ် ကွဲးဘၣ်လံနၤဧၢ, တပျၢ်ပူၤန့ၣ် တၢ်ယၢ်စုဘၣ်ဘၣ်န့ၣ် ဒီးစုမ့ၢ်ဖးထီတဘျီညါန့ၣ် ကဘၣ်အုးဘီသိၣ်ဟဲဖၢယလီၤဒီး, ပျၢ်ပူၤန့ၣ်လၢသ့ၣ်ခံန့ၣ် ကျိပအိၣ်လီၤလံနၤ လၢကျိပီၢ်န့ၣ် ဘၣ်တပျၢ်လၢ အဝဲဒၣ်ဖုသ့ၣ်မံၤဖံဘၣ်ခိၣ်န့ၣ်, အ့ အ့ ဒီးလီၤတီသံတဝဲ, ပှၤတၢ်သူၣ်အညါရီၤရီၤရီၤနၤ, ဂုာ်မၤလီၢ်ခံညါရီၤနၤ, ဂုာ်လီၢ်ခံရီၤလီၤန့ၣ်, ပှၤတပျၢ်ပူၤလီၤန့ၣ် တဝီသးပှၢ်န့ၣ် တၢ်ထိၣ်လီၤကဲဒၣ်က့ၤသးလၢပှၤညီန့ၣ်, တလီၤကဲသးဖဲလဲၣ်တၢ်တဲအီၤ, ဖးဒီလ့, တၢ်ဘိးဘိးနခးတၢ်နခးတၢ်ဘၣ်မ့ၢ် ဟဲကွံာ်လီၤကျိလံတဝဲဒၣ် ပှၤလၢကဲထီၣ်ပှၤကညီန့ၣ် ပှၤလၢန့ၣ်ကွံာ်လီၤကျိလံ, ကွံာ်လီၤကျိန့ၣ် ပှၤပှၤရၤန့ၣ် ကဲထီၣ်န့ၣ် တမ့ၢ်တဝီသးပှၢ်န့ၣ် ကဲထီၣ်က့ၤလၢဖးဒီလ့အကၠီနၤ, ဟ့, ဖးဒီလ့ဖုမၤဆၢပှဲၤဖျီၣ်တၢ်တဲအီၤကၠီ, ဒီးကဲလၢနၤကၠီသးတဝီသးပှၢ်မ့ၢ်ဧါ, ဟ့ တဝီသးပှၢ်ရ့တဝဲဒၣ်, ကၠီဖိန့ၣ် ဘၣ်ပျဲခးဝဲဒၣ်ဖုသ့ၣ်မံၤန့ၣ် လဲၤညါကျါ, နတဲတ့ၢ်လီၤဘၣ်ကျိဒၣ်တဝဲ, တ့ၢ်လီၤဝဲလၢပီခးမူဂုာ်ဒီးတဝဲဒၣ်, မ့ၢ်န့ၣ်ကွံာ်လီၤဒီးတဝဲ ကွံာ်လီၤန့ၣ် တၢ်တဲပှၤအကၠီန့ၣ် တၢ်တဲတ့ၢ်လီၤဝဲကရီကျိချံန့ၣ် အကၠီန့ၣ် မိၤဆိဖးဒိၣ်တၢ်အူတၢ်ပီဒီတဂၤညါယဲ ဖးဒီလ့န့ၣ်, တ့ၢ်လီၤကရီဝံၤန့ၣ် လၢန့ၣ် ဖုသ့ၣ်မံၤန့ၣ် ပှၤတၢ်တဲလိၤလၢ ကိၢ်ကိၢ်ဖးတပျုာ်လီၤလိၤတပျုာ်လီၤယီၢ်ဖဲန့ၣ် ဘၣ်ဂီၢ်ပြးအံၤလီၤ, ဟ့, တဘျီန့ၣ် ကွၢ်လၢန့ၣ် ရၤကၠီကျိလံမ့ၢ် တမ့ၢ်လၢတဝီသးပှၢ်လၢၤမ့ၢ်ဖျီၣ် နကဲထီၣ်က့ၤလၢ ဖးဒီလ့အရၤကၠီမ့ၢ် တီဖိန့ၣ် ဖုသ့ၣ်မံၤဟဲတဖိဃီလံ လၢတဖိဃီဘိကတုၤန့ၣ် ကျိပာ်အီၤလီၤလံနၤ ကျိပာ်အီၤန့ၣ် တၢ်တဲလီၤလီၤဝဲသးနါပှၢ်ဒီးသးနါပှၢ်န့ၣ် ကိးပသူလံ, ကိးပသူလီၤဃံညါပြူနၤ, ဖံအဖိန့ၣ် ဂဲၤပျုၤ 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 ဖံအဖိဒီးတၢ်သံနၤ သံန့ၣ်လီၤဃံညါပြူ, ဃ့ထးဒ့နၤတပဲာ်ညါ သံသီသီဒီးဃ့ထးဒ့ဒီးဖဲလဲၣ်နၤ, ပှၤ တဘျီန့ၣ် တုၤလၢသံလီၤန့ၣ် ပှၤဖးဒီလ့ဒီးဖးညါဝဲဒီးသူၣ်ဟဲက့ၤကလၢၤထီၣ်သးဟဲက့ၤကလၢၤထီၣ်ကဲးဝဲန့ၣ် ပှၤ ဖုသ့ၣ်မံၤဒ်သံလံ နဖျီတၢ်တဲအီၤကၠီ, ဒီးနတၢ်န့ၣ် နပၢၤလၢမုၢ်နတၢ်ခံဒီး ကဲမုၢ်သးနကဲတဝီသးပှၢ်ဒီးဖျီနတၢ်န့ၣ် နကဲက့ၤလၢသးကၠီစံးလဲၣ်တၢ်တဲအီၤ, တဲက့ၣ်တဲကိၣ်ဒီးတၢ်ဂ့ၢ်တၢ်ကျိၤန့ၣ်ထီတၢ်တဲအီၤ, တဲကတၢၢ်န့ၣ် ပှၤဟဲလၢတၢ်လီၢ်ခံခံအသီၣ်ညါပြီပြီပြီ ပၢၢ်လၢတဝီသးပှၢ်ဖိမုၣ်ဒီးတဝီသးပှၢ်ဖိခွါနၤဧၢ, ပှၤတဝီသးပှၢ်ဖိမုၣ်န့ၣ် ဟဲဃီၤနံၤကမူၣ်ကမူၣ် ဟဲဘူးတုၤဖဲဖးဒီလ့ကၠီခီၣ်ထံးန့ၣ် ပှၤသံတံၢ်ဒီးဖးဒီလ့ကၠီစုဃဲနၤ, ဖးဒီလ့ဒီးဖးညါအုကွၢ်ကၠီထံသးနၤဧၢ, ခံန့ၣ်ဟဲက့ၤကံအီၤသ့ၣ်ခီၣ်ထံးကြဲးကြဲးဖျီနၤ တဲဘၣ်ဘၣ်လီၤ ခွါမုၣ်ကၠီလီၤ ဖးဒီလ့အကၠီတၢ်တဲအီၤဖဲလဲၣ်, နထံၣ်ဒီးနနီၢ်ဒီး တဆၢဂ့ၤဆၢဝါနီတစဲးလဲၣ်, နကွၢ်ဒၣ်မ့ၢ်နထံၣ်တဲပျူၤတဲပြၢမ့ၢ်သၣ်ချံကျိၣ်ကိးပူၤအီၣ်မ့ၢ်ဝဲလဲၣ်, ဒီးကွၢ်လၢအနီၢ်အဝဲဒၣ် တဝီသးပှၢ်ဖိမုၣ်ကိးဘိလိၤန့ၣ် အိၣ်ဒီးဝဲဒၣ်ပကၠီဖဲန့ၣ်တဘိနၤဧၢ, ဒီးတၢ်ဂ့ၢ်တၢ်ကျိၤကၠီလီၤတၢ်တဲအီၤ, အါ ဆိသးသးကတဲပၠးနၤ တၢ်တဲအီၤပုၢ်ဒ့ တဝီသးပှၢ်ဖိမုၣ်အကဲဒၣ်သးမါလီၤတၢ်တဲအီၤ, အပှၤဖးဒီလ့ဒဲးလီၤခီၣ်ထံးညါဖး ပှၤကဖျဲမုၢ်နီၤရၤဘၣ်ဒီးလၢကၠီမါဒီးထံထွံသံနၤ, ဖးညါအုနံၤဆဲးလံဘၣ်လီၤန့ၣ်, နမီၤစဲးညါန့ၣ် ခုလံဖီ မၤကဒံမၤဒါဘၣ်က့ၤလၢနီၢ်နီၢ်မး, ဖျီၣ်တၢ်န့ၣ်ဒီး ဘျီန့ၣ် ပ ပှၤ နံၤဝဲန့ၣ်ဘျဲလီၤဒီး ဖးဒီလ့ၣ်ဒီး ဖးညီကွၢ်ဒီး တၢ်ဂ့ၢ်တၢ်ကျိၤဖျိဒီး ကမ့ၢ်သးတဝီသးပှၢ်ကၠီတၢ်ဂ့ၢ်တၢ်ကျိၤယလီၤ. လၢနထံၣ်ကၠီန့ၣ်တၢတၢတနၤန့ၣ်လံ, သးဟဲထီၣ်နချၢဃံဒီးကျိန့ၣ် အကဲဒၣ်သးလီၤ တၢ်တဲအီၤ. တမ့ၢ်လၢတဝီသးပှၢ်ကစၢ်ဘၣ်, တဝီသးပှၢ်န့ၣ် ခါခါန့ၣ် လဲၤအိၣ်လၢသးတဝီသီလၢန့ၣ် အကစၢ်န့ၣ်မၤသးညၣ်ပှၢ်ဒီး မၤသးအိၣ်တဆူၣ်အိၣ်တချ့ဘၣ်. ဒီးပှၤဒူဖိသဝီဖိန့ၣ် လဲၤစံၣ်အိၣ်ကဒုမ့ၢ်န့ၣ် တဘျုးဂၤညါ ခါခါန့ၣ် သးမၤကဒါဝဲဒၣ်ပှၤမဲာ်သၣ်န့ၣ် ပှၤထံၣ်သးလၢတဝီသးပှၢ်လီၤ. အအံၤန့ၣ်သးယီၤဖး တၢ်တဂၤအံၤသးမါတဲဝဲဒၣ် လၢအိၣ်တနၤန့ၣ် သးတမၢသုဟဲထီၣ်မံလၢဟံၣ်ပူၤန့ၣ် ဘၣ်သ့ၣ်သ့ၣ်ဒီး နထံၣ်နနီဒီး နကစုၣ်တလၢခီၣ်တလၢပှဲၤနၤအံၤ ဘၣ်ဒီးနးနးတဘူၣ်ယံၤဘၣ်တၢ်ဒီး မ့ၢ်တပဲာ်ညါဒီး တၢ်ခဲလၢာ်ခဲဆ့ဒီးဝံၤလံစ့လံ. မ့ၢ်ဒူဖိသဝီဖိဖျၢၣ်ဒီး ဘၣ်မၤဂ့ၤမၤဝါက့ၤလီၤ တၢ်တဲအီၤ. ဝဲဖးဒီလ့ၣ်မဲာ်စးဟီၣ်ကးတက့ၢ် နကဖျဲမုၣ်နီၤတၢ်ဘၣ်ဒီးလၢယီၤဖးမုၣ်ဒီးဒ်န့ၣ် အထွံၣ်သံ တဘျီဒီးမၤတဘၣ်လၢၤဘၣ် တၢ်ဂ့ၢ်တၢ်ကျိၤတကဲထီၣ်သးကဲလံဒီး တဘျီန့ၣ်ပၢၢ်တုၤလၢမုၢ်ဝါထီၣ်ကဒီးတဂီၤန့ၣ် အဝဲသ့ၣ်န့ၣ်က့ၤဒၣ်လၢသဝီသီတဖျၢၣ်န့ၣ် က့ၤတဲကျဲဒူဖိသဝီဖိလၢဟဲက့ၤစံၣ်အိၣ်ကဒုဆိပာ်ဝဲန့ၣ် ကွၢ်တၢ်ဂ့ၢ်တၢ်ကျိၤလၢဝံၤလံစ့လံ. တဘျီန့ၣ် တဝီသးပှၢ်ဒီးဟဲက့ၤ ပှၤဒူဖိသဝီဖိဒီးဟဲက့ၤဒီဒူၣ်ညါ ဟဲက့ၤတုၤက့ၤလၢတဂၤကစၢ်ယွၤဒီးကစၢ်ဃီန့ၣ် ထိၣ်ဖိလံၣ်ဖိကျီၢ်ဖိပနၢ်ဖိဒီးဟဲက့ၤကွဲဒီးအိၣ်တနီၤက့ၤလၢအဝဲဒၣ် အတၢ်ပူၤဖျဲးလၢက့ၤကွဲဘၣ်ဝဲသ့ၣ်ရဲၣ်န့ၣ် လၢအိၣ်တီၢ်သ့ၣ်န့ၣ် တၢ်ယိၤတၢ်ပျဲၤအီၣ်တၢ်ဟဲ တဘျီညါအံၤန့ၣ် မ့ၢ်ဘၣ်ဃးလၢအကၠီန့ၣ် တၢ်ကဲဒၣ်တၢ်အူတၢ်ပီသရၣ်ဖးဒိၣ်ဒီတဂၤညါက့ၤ ဒီးအဝဲဒၣ်တဝီသးပှၢ်န့ၣ် အဝဲသ့ၣ်န့ၣ် မၤဂ့ၤမၤဝါက့ၤဝဲအဒူအသဝီ အဃိန့ၣ် မ့ၢ်ဘၣ်ဃးလၢအဝဲသ့ၣ်သ့ၣ်ခံဂၤန့ၣ် အိၣ်ဘှံးအိၣ်သါထီၣ်ဖဲအကၠီဒူသဝီဖဲန့ၣ်တနွံ မုၢ်ဆ့ၣ်ထီၣ်တၢ်ဟဲက့ၤလၢကစၢ်ဒူကစၢ်သဝီန့ၣ် မ့ၢ်ဘၣ်ဃးလၢဖးမံသွ့အသံအဂ့ၢ်အကျိၤ ဟဲက့ၤတဲကျၢၤဒီးပှၤဒူဖိသဝီဖိ ပှၤတပာ်ဒ့ၣ်ပာ်ကမၣ်တသ့ယဲၢ် တဘျီန့ၣ် မ့ၢ်ဘၣ်ဃးလၢတဝီသးပှၢ်ပကတဲမး အမၤဝဲဒၣ်ဖးဒီလ့ၣ်အကၠီန့ၣ် အအိၣ်ဒၣ်ဒီးဟံၣ်ဖိဃီဖိလံ တဘျီညါန့ၣ် ဒူပူၤသဝီပူၤန့ၣ် တၢ်အၢတၢ်သီတၢ်ကီတၢ်ခဲတမံၤမးတဘျီ အဝဲသ့ၣ်န့ၣ် အိၣ်ဃုာ်ဆၢဃုာ်ပှဲၤဒီးတၢ်မုာ်တၢ်ခုၣ်ဒီး ကတၢၢ်ဝဲဒၣ်ဖဲအံၤန့ၣ်လီၤ. နနီၤ ကဲနီၤ ဒီပုၢ်ဒီဝဲၢ်သု ဘၣ်ဃးလၢသဝီလီၤပျံၤ သဝီလီၤပျံၤတၢ်တဲဖိတဖျၢၣ်ဒီး သုကနၣ်လၢတၢ်ဘၢၣ်စၢၤအံၤနီၤ ပှၤသုဆိကမိၣ်တမံၤမတၤ ကဲပှၤအၢပှၤသီပှၤဝံပှၤနါဒီး သုကဆိကမိၣ်ကမၣ်ဒီးတဘျုးပဲာ်ညါက့ တၢ်ယကနၣ်သီသီမးဒီး ဆိကမိၣ်ကမၣ်ယနၤနီၤ အဃိဒီးတဲမ့ၢ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါ စီၤဘူၣ်စီၤခါ ဖိဒိၣ်ကၢ်လံၤ ဖိဒံဖိသၣ် ဖီခိၣ်မ့ၢ်ဒီးဝံသးစူၤ တၢ်မ့ၢ်ဒ်သိးတဲပာ်န့ၢ်သုအသိးန့ၣ်နီၤ ဒီပုၢ်ဒီဝဲၢ်အဖိဒိၣ်ကၢ်လံၤဧါ အဃိဒီးမ့ၢ်ဘၣ်ဃးလၢပာ်လီၤတၢ်လၢပျၢၤသ့ၣ်တဖၣ်န့ၣ်ဒီး ဝံသးစူၤ ပတုာ်မ့ၢ်သ့ဒီးပတုာ် မ့ၢ်ပာ်လီၤတကုာ်တကျီဒ်သိးပှၤတယိၣ်စီၤသ့ၣ်တဖၣ်န့ၣ်ဒီး တၢ်ဂ့ၢ်ကီတအိၣ်ဘၣ် ပာ်လီၤဒီဖျၢၣ်လံတက့ၢ်ယဲန့ၣ်တပ့ၢ်ယဘၣ်မးနီၤနီၤ ဘၣ်မနုၤတမံၤတမံၤဂ့ၤဒီး သုမ့ၢ်ဂဲၤဆၢထၢၣ်လၢသုကစၢ်ခီဒီးဂ့ၤလီၤ တဲဝံၤတဲက့ၤလီၤ မ့ၢ်တဲဒီးသုကဖျါတဝဲကတဲဒၣ်လၢမ့ၢ်သုဒိၣ်မနုၤဒိၣ်တမ့ၢ်ဘၣ်နီၤနီၤ အဃိန့ၣ်ဒီး တဂၤလၢကစၢ်တၢ်ဖံးတၢ်မၤ တဂၤလၢကစၢ်ဖံးတၢ်မၤ ပကဂုာ်ကျဲးစၢးနီၤနီၤ အဃိန့ၣ်အံၤဒ်ပတၢ်ဆၢကတီၢ်ဒ်လၢာ်လံ ပကမၤပတုာ်ဆိယဲပှဲၤပှဲၤလီၤ မ်သုကမၤန့ၢ်အီၤကဲ ပူၤဒုၣ်ပူၤဒါမူယွၤဆိန့ၣ်သုကိးဂၤဒဲးလီၤ တၢ်ဘျုးလီၤ.